ကဲဂီၤနံၤဟါနၤလၢအဂ့ၤ, တနံၤညါတိၢ်နီၣ်သးပဖုထံလၢ်ဘၣ် Karen Story လၢသီဘျီလံ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်, တနံၤညါအံၤန့ၣ် အဲၣ်ဒိးတဲနီၣ်သုဘၣ်ဃးလၢတၢ်နီၢ်ကီၢ်တၢ်လီၤပျံၤတယုၢ်မ့ၢ်နီၤ. တၢ်နီၢ်ကီၢ်တၢ်လီၤပျံၤတယုၢ်အခိၣ်တီန့ၣ် တၢ်အူတၢ်ပီသရၣ်နါဒီးနဲၣ်ဖိလၢအဃုတၢ်ဂ့ၤနီၤ. ဘၣ်ဃးလၢ တၢ်အူတၢ်ပီသရၣ်နါအံၤနီၤ အဂ့ၢ်ကျိၤကမၤသးဒ်လဲၣ်, ဘၣ်ထွဲလိာ်သးဒီးနဲၣ်ဖိလၢအဃုတၢ်ဂ့ၤဒ်လဲၣ်န့ၣ် ပကတဲဝဲအဂ့ၢ်အကျိၤတတီၤ ဘၣ်တတီၤတဆီဘၣ်တဆီမ့ၢ်နီၤ ဒီပုၢ်ဒီဝဲၢ်. အဃိန့ၣ်တချုးလၢတၢ်တဲဒီးခါန့ၣ်နီၤ အဲၣ်ဒိးဒုးသ့ၣ်ညါဘၣ်ယပရံသးဒိကနၣ်တၢ်ဖိကိးနံၣ်နီၢ်ဂၤဒဲးလီၤနီၤ. ဘၣ်ဃးလၢဖံဒီးကးဒီးအလံၤခွါဖါကျၢၢ်သၣ်န့ၣ် ပှၤဆှၢန့ၢ်ယၤဒုးတုၤတဘၣ် ဒီပုၢ်ဒီဝဲၢ်နီၤ. ဘၣ်မနုၤအဃိလဲၣ်နီၤ ဃ့ဝံသးစူၤယပရံသးကိးနံၣ်နီၢ်ဂၤဒဲးလီၤ ဒ်သိးညီနုၢ်အသိးလီၤမ့ၢ်နီၤ. တၢ်တဲအိၣ်ဒီးစဲးသ့ၣ်တဖၣ်န့ၣ် မုၢ်ဂၤတဂၤန့ၣ် တၢ်တသီခံသီဒီးအကစၢ်ဒီးမၤတပ့ၢ်တဒိၣ်ဘၣ် ဒီပုၢ်ဒီဝဲၢ်နီၤ, အိၣ်တဆူၣ်တဒိၣ်ဘၣ်ဒီး ပှၤသူၣ်က့သးပှၢ်သ့ၣ်ညါတၢ်လီၤ. အဃိန့ၣ်နီၤ တၢ်တအိၣ်လီၢ်ကလဲၤကနၣ်ဝဲဘျးဖိ ဘၣ်ဃးလၢတၢ်အူတၢ်ပီသရၣ်နါ ဒီးပကတဲမးနီၤ နဲၣ်ဖိအဃုတၢ်ဂ့ၤအံၤ အဂ့ၢ်အကျိၤကမၤသးဒ်လဲၣ်နီၤ, ကလဲၤကနၣ်ဝဲလၢတၢ်တဲတဘျးဖိ. ပှၤတၢ်တဲဝဲတဘျီနီၤ တဝီဖးဒိၣ်အိၣ်သူၣ်လီၤသးလၢထံကျိနံၤတဖျၢၣ်လီၤနီၤ. တဝီဖးဒိၣ်တဖျၢၣ်န့ၣ်နီၤ ပှၤဟံၣ်ခိၣ်ဒုးကအိၣ်ဖဲ အဖျၢၣ် 80 ဘျဲၣ်ဘျဲၣ်နီၤ ဘူးထီၣ်လၢ 90 ယ့ၣ်တဲဝဲ. ဆၢကတီၢ်ဖဲန့ၣ်နီၤ ဟံၣ်ခိၣ်မ့ၢ်အိၣ်လၢ 80 ဘျဲၣ်ဘျဲၣ် 90 နီၤ တၢ်တကွ့ၢ်တကွီၢ်န့ၣ် ပှၤပာ်လၢတဝီဒိၣ်လီၤန့ၣ်တဲဝဲ. ဘၣ်မနုၤအဃိလဲၣ်နီၤ ဆၢကတီၢ်ဖဲန့ၣ် သံဒိၣ်ကျိၤသွါအါဒီးပှၤကညီတအါဒံးဘၣ်မ့ၢ်နီၤ. ဖဲတဝီဖးဒိၣ်ဖျၢၣ်န့ၣ်ပူၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် အိၣ်ဒီးဖၠၣ်နီၤ မူးမူးနီၢ်နီၢ်လီၤတဲဝဲ. အိၣ်ဒီးလ့ၣ်ပှၤထူအီၣ်စံထူအီၣ်ပှဲၤနီၤ ပှၤမၤအီၣ်မုၢ်မၤအီၣ်ဝဲၢ်တဲဝဲ. ပှၤမၤအီၣ်သံၣ်မၤအီၣ်ဃုာ် ပှၤမၤအီၣ်ကျီၤနီၤ ပှၤဒူဖိတဝီဖိသ့ၣ်တဖၣ်နီၤ အါတက့ၢ်လၢပှၤကညီလုၢ်အီၣ်သးသမူဒ်န့ၣ်လီၤတဲဝဲ. နာ်က့န့ၣ်နီၤ လီၤဆီတၢ်တၢ်နီၤ အိၣ်ဒီးမုၢ်ဂၤမုၣ်ကမဲတဂၤနီၤ. မုၢ်ဂၤမုၣ်ကမဲတဂၤန့ၣ်နီၤ အဖိခွါန့ၣ်ကိးဝဲလၢကၠီၤကု ကၠီၤကုတဲဝဲ. ဆၢကတီၢ်ဖဲန့ၣ် ကၠီၤကုတဂၤန့ၣ်နီၤ ကန့ၢ်ဖဲ 11 နံၣ် 12 နံၣ် တၢ်တကွ့ၢ်တကွီၢ်လီၤတဲဝဲ. တယံာ်တမီၢ်ဘျီန့ၣ်နီၤ ပှၤဘၣ်လၢပကတဲမးနီၤ တၢ်ပှၤသူၣ်က့သးပှၢ်အိၣ်ဒီးသွံၣ်အိၣ်ဒီးထံမ့ၢ်အိၣ်မၤတဘၣ်နီၤယ့ၢ်ဘၣ်တဲဝဲ. တၢ်နံၤန့ၣ်ကၠီၤကုန့ၣ်နီၤ လဲၤဃုအီၣ်ဃုအီၣ်ဂုာ်အမိၢ်ဒ့ၣ်ဖိညၣ်ဖိလၢထံကျိန့ၣ်တဲဝဲ. ဟးက့ၤထီၣ်န့ၣ်မုၢ်ဘၣ်နီၤယ့ၢ်တဲဝဲ. ဟးက့ၤထီၣ်န့ၣ်နီၤ ကွၢ်ဃီၤဝဲလၢအဟံၣ်န့ၣ်နီၤ လဲၤဃုအီၣ်ဃုအီၣ်နီၤ မ့ၢ်လဲၤဖံးလဲၤမၤတမံၤဂ့ၤတမံၤဂ့ၤ ကၠီၤကုန့ၣ်မ့ၢ်ဟးက့ၤန့ၣ်တဲဝဲ. အမိၢ်န့ၣ်နီၤ ခိးကွၢ်လီၤအခိၣ်မးမးလီၤနီၤ အပၢ်န့ၣ်ပာ်တ့ၢ်အီၤလၢနီၢ်ဆံးခါလံတဲဝဲ. တၢ်တဲဝဲအပၢ်န့ၣ်လီၤအုးသံမးနီၤ ဃုအီၣ်ညၣ်န့ၣ် ကၠီၤကုန့ၣ် ဟဲက့ၤတုၤဝဲဒၣ်ဖဲဟံၣ်န့ၣ်နီၤ ကွၢ်ဃီၤဝဲလၢတဘိးတယံၤန့ၣ် အ့ၣ်ဟံၣ်နီၤ သးဟံၣ်လၢနံၤညါအိၣ်မးဘှ့ၣ်ယုၢ်ထံယၤတဘၣ်လဲၣ်နၤ. မ့ၢ်သးမိၢ်တဂၤလဲၤအိၣ်တကိးတမူတကိးဧါဒီး ခဲန့ၣ်ဟးက့ၤနီၤ ခီၣ်ဖံးတပၣ်မတၤတပၣ်နီၤ ပှ့ၤဒၢးခီၣ်ဖံးန့ၣ်ဒီးယ့ၢ်ဘၣ်ဆၢကတီၢ်ဖဲန့ၣ် တၢ်ဃံတၢ်ကၤဒီးတဲဝဲ. ဟးက့ၤဝဲဘူးဒီးဘူးဒီး ဧၢမိၢ် ဧၢမိၢ်နီၤ တၢ်အိၣ်မးဘှ့ၣ်ယုၢ်နီၤ တၢ်တမံၤမးသီၣ်ဘၣ်တဲဝဲ. နာ်က့ကွၢ်ကၠိဃီၤဝဲလၢပှၤဖီတံၢ်အီၣ်တၢ်ဖးကပူၤန့ၣ်နီၤ မ့ၣ်အူဖးဆါက့ၤထီၣ်မူးမးနီၢ်လီၤ. သနာ်က့မ့ၣ်အူလီၤကယၤအီၤလံ. လီၤဂာ်ဒ်သိးအိၣ်တ့ၢ်က့ၤမ့ၣ်အူအ့ၣ်နီၤ လၢပှၤဖီတၢ်ဝံၤဒီးပှၤပာ်တ့ၢ်က့ၤဝဲမ့ၣ်အူလီၤကယၤထီၣ်ကယီကယီဒ်န့ၣ်တဲဝဲ. က့ၤထီၣ်ဝဲလၢဃီန့ၣ်နၤ ကြီကြဲးကြီကြဲးက့ၤထီၣ်ပာ်လီၤဝဲကုလီၤန့ၣ် ဧၢမိၢ် ဧၢမိၢ် ကွၢ်ဝဲလၢဒၢးကိန့ၣ်နီၤ ဆိကမိၣ်သးမိၢ်တအိၣ်လၢဒၢးကိဘၣ် တဲတဘၣ်ဘၣ်ဒီး မ့ၢ်တအိၣ်ဒၢးကိဘၣ်ဒီးကလဲၤ အိၣ်တကိးဒိၣ်မုၢ်ပှၢ်ဒိၣ်ဖုပှၢ်ဖဲဟံၣ်ခိၣ်ဟံၣ်ဃၢၤဘူးဖဲလီၤတဲဝဲ. က့ၤကွၢ်ဝဲလၢဒၢးပူၤန့ၣ်နီၤ အမိၢ်တဂၤန့ၣ် တဲဝဲဒၣ်လုးထီၣ်ဒီးယၣ်ထါဝါတဘ့ၣ်နီၤ. လုးထီၣ်ဒီးယၣ်ထါဝါတဘ့ၣ်လီၤန့ၣ်နၤ ဝ့ၢ် ကၠီၤကုန့ၣ်သးလဲၤမၤချံကၠၢကလီၤနၤ အ့ၣ်ဟ့ၣ် တၢ်ဂၤထံၣ်ယၤတဘၣ်လဲၣ်နၤ. မ့ၢ်သးမိၢ်တဂၤနၤဧၢ ဒ်လဲၣ်ခီလဲၣ်. အဝဲက့ၤတရူးဝဲမိၢ်န့ၣ်နၤ မိၢ် မိၢ်နၤ ဖီၣ်ဝဲမိၢ်ခီၣ်နၢကၠီၤန့ၣ်နၤ အမိၢ်ခီၣ်နၢကၠီၤမၤချံပံၤတဲဝဲ. အ့ၣ်ဟ့ၣ် သးမိၢ်ဂၤဒ်လဲၣ်ခီလဲၣ်နၤ. တရူးဝဲယဲၢ်ခီယဲၢ်ခီလီၤန့ၣ်နီၤ နီၣ်ဝဲက့ၤလၢအမိၢ်တဲတ့ၢ်အီၤနီၤ. ဖိခွါဧၢနီၤ ပှၤသးပှၢ်လၢညါဒီးနီၤ ဘၣ်ဒီးကက့ၤနာ်က့သ့ၣ်သ့ၣ်ညါလိာ်သးယၤဒီးတဲတဘၣ်ဘၣ်. တၢ်န့ၣ်အမိၢ်န့ၣ်နီၢ်ကီၢ်န့ၣ်သံလံနီၤ. တၢ်ဖီတ့ၢ်အီၣ်န့ၢ်အမံၤထံဖိမူးမူးနီၢ်နီၢ်နီၤ. နာ်က့န့ၣ် တဲဝဲဒၣ်နီၤ ပှၤနီၣ်ဝဲအမိၢ်လၢအမိၢ်တဲတ့ၢ်အီၤနီၤ ယၣ်ဝါသးမ့ၢ်လုးအီၣ်ယၣ်ဝါန့ၣ်နီၤ နဘၣ်သ့ၣ်ညါသးပာ်တ့ၢ်ဒီးသး သးပာ်တ့ၢ်နၤသးက့ၤလံနီၤ. သးက့ၤပိာ်ကၠိၣ်က့ၤနပၢ်မး တဲဝဲဒ်န့ၣ်တဲဝဲ. ဝ့ၢ်ကၠီၤကုတဂၤန့ၣ်နီၤ ဖီၣ်ဝဲအမိၢ် နၤဒံခံနီၤ တရူးဝဲအမိၢ်န့ၣ် တၢ်တဟိးတသီၣ်တသဲလၢၤဘၣ်နီၤ. သ့ၣ်ညါဝဲတဘျီညါဒုးသးမိၢ်ပာ်တ့ၢ်သးလံနီၤ. ကၠီၤကုန့ၣ်နီၤ ဟီၣ်ဝဲဖးဒိၣ်လီၤ. ဖဲဟံၣ်န့ၣ်နၤ ဟီၣ်ဝဲဧၢနီၤ သူၣ်ဘၣ်ဒိသးဘၣ်ဒိနၤ. တဘျီညါပၢ်တအိၣ်လၢၤမိၢ်တအိၣ်လၢၤနီၤ က့ၤထီၣ်က့ၤဖိၣ်ဃဲလံနၤ. ခဲန့ၣ်ဘျီန့ၣ်နီၤ မုၢ်ဂၤအိၣ်တဂၤခံဂၤဒီးယ့နီၤ ဟံၣ်ခိၣ်ဟံၣ်ဃၢၤဖဲဘူးလီၤန့ၣ်နၤ အ့ၣ်ဟ့ၣ် ဒီးကၠီၤကုတဂၤယဲလဲၣ် ဒီးမုၢ်ဟါလီၤလံဒီးဟီၣ်မးသီၣ်ဖးဒိၣ်ဖးဒိၣ်နီၤ မ့ၢ်တၢ်က့ၤအီၣ်သးဒီးမံၤမံၤဒီး ကဲ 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 ဒိၣ်ဖုပှၢ်လဲၤကွၢ်ကွၢ်တဘျီဖိ ဖိဒိၣ်ခွါကၠီၤကုတဂၤဟီၣ်လဲၤလိၤထဲအတဘၣ်လဲၣ်. ကိးထီၣ်သးဘၣ်နၢ်ဘၣ်နၢ်နီၤ ပှၤမုၢ်လံၤမုၢ်ပှၢ်ဖုလံၤဖုပှၢ်နီၤ အိၣ်ခံဂၤသၢဂၤယဲတဲဝဲ. ဟဲဝဲဘူးဒီးဘူးဒီး အု ဖိဒိၣ်ဒီးဘၣ်လီၤ နဟီၣ်ကိးပသူမးတဘၢဘၢအံၤနီၤ. တဲတဘၣ်လၢၤဘၣ် မုၢ်ဂၤဖါတံၢ်ဧၢ, ဟဲထီၣ်ကွၢ်ကွၢ်တဘျီနီၤ သးမိၢ်တဂၤဒ်လဲၣ်ဃီလဲၣ် တဲတဘၣ်ဘၣ်နၤ, တကသါလၢၤဘၣ်နီၤ လိၤအီၤဒီးယၣ်ထါတဘ့ၣ်နီၤ တဲတ့ၢ်သးလၢ မ့ၢ်လိၤထီၣ်ယၣ်ထါဒုး တဲဝဲသးပာ်တ့ၢ်ယၤလံနီၤ, တကသါလၢၤဘၣ် မုၢ်ဂၤဧၢ, ခွံတလၢ်နၤ ကမ့ၢ်ဟးဒီးဖိဒိၣ်, ဒီးမ့ၢ်ယၤတမ့ၢ်ယၤန့ၣ် ထီၣ်ကွၢ်ကွၢ်တဘျီဖိမး မုၢ်ဂၤဖါတံၢ်သ့ၣ်နီၤ, ဒီးဟီၣ်ဒီးယၢၤ ကၠီၤကုတဂၤန့ၣ်တဲဝဲ ခဲန့ၣ်ဘျီမုၢ်ဂၤဖါတံၢ်တဖၣ်လဲၤထီၣ်ဝဲတုၤဖဲဟံၣ်ပူၤလီၤန့ၣ်နၤ, ခဲန့ၣ်နီၤ ဖီကွၢ်ဝဲတရူးကွၢ်လီၤန့ၣ်နီၤ ဖိဒိၣ် မၤတဘၣ်ဘၣ်နီၤ, နမိၢ်တဂၤဒုး အသးသမူတအိၣ်လၢၤဘၣ်နီၤ ပာ်တ့ၢ်နၤနီၢ်ကီၢ်လံ မၤတဘၣ်ဘၣ်, ကဲ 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 ကဲ, ဒိၣ်ဖုပှၢ်နီၤ မၤတဘၣ်ဘၣ် သနာ်က့ဒီးလဲၤကိးကွၢ်တဝီသူၣ်က့သးပှၢ်ဒ်နီၤ ခဲန့ၣ်ပှၤကံၣ်လီၤကိးဝဲတဝီသူၣ်က့သးပှၢ်ဘျီန့ၣ်နီၤ တဝီသူၣ်က့သးပှၢ်န့ၣ် ဟဲနီၤယ့ၢ်လီၤနီၤ တဝီသူၣ်က့သးပှၢ်န့ၣ် ဟဲတုၤဝဲကၠီၤကုဟံၣ်လီၤန့ၣ်နၤ ပှၤသူၣ်ဘၣ်ဒိသးဘၣ်ဒိလီၤယ့ၢ်နီၤ, တဲထီၣ်ဝဲကၠီၤကုန့ၣ် ပှၤမၤတဘၣ်ဘၣ် ဖိဒိၣ်ခွါဒီးတံၢ်တဲ ဒီးပှၤကညီဒီးတၢ်ဂၢၢ်တၢ်ကျၢၤတအိၣ်နီတမံၤဘၣ်, ဆၢကတီၢ်ကဘၣ်တကဘၣ် က့ၤလီၤပာ်သးမုာ်မုာ်အီၤနီၤ, နအိၣ်ဖဲဒူပူၤတဝီဝံၤဒီး ပကတဲမးနီၤ တမူတကိးနၤ မုၢ်ဂၤဖါတံၢ်နာ်က့သ့ၣ်အိၣ်ဒီဒူၣ်လီၤ ပာ်သးမ့ၢ်ဆူၣ်, နာ်က့ဒီးမၤတဘၣ်ဘၣ်နီၤ ဖါတံၢ်တဲ, ဘၣ်ဃးလၢဘူၣ်ပှဲၤတဘျီညါအံၤနီၤ ပကမၤဂ့ၤမၤဝါတမိၢ်ဒုဒီး ပကထၢဝဲသးယ့နၤယ့နီၤ, ဟံၣ်တဖျၢၣ်ဘၣ်တဖျၢၣ်နီၤ ကနၣ်လၢစံးသနာ်ဒီး ပကတဲမးမၤဘူၣ်ထီၣ်နမိၢ်ဒု, ပကတဲမးနီၤ တၢ်ကီတၢ်ခဲတဘျီညါအံၤတအိၣ်နီတမံၤဘၣ်နီၤ. ကၠီၤကုန့ၣ် တုၤလၢတဝီသးပှၢ်န့ၣ် တဲထီၣ်ဝဲဒ်န့ၣ်လီၤန့ၣ်နီၤ အကစၢ်နီၤ မၤသးသးဆူၣ်ထီၣ်တစဲးဝဲယ့ၢ်တဲဝဲ တုၤလၢမုၢ်ဝါလီၤဒီး မ့ၢ်ဘၣ်တဲန့ၣ်နီၤ, ပှၤလူၤထၢဝဲသးယ့နၤယ့နီၤ ပှၤပာ်ဝဲခံနၤယါ ကၠီၤကုမိၢ်န့ၣ်တဲဝဲ, တုၤလၢပကတဲမးနီၤ တဘျီန့ၣ် ဘူးထီၣ်လၢပှၤကမၤဂ့ၤမၤဝါလီၤဒီး ပှၤလဲၤဖံးထီၣ်ဝဲသီဘူၣ်သီခါလၢဖံယါန့ၣ်နီၤ, တၢ်တနံၤဒီး ပှၤဆှၢထီၣ်က့ၤဝဲဒၣ်ကၠီၤကုအမိၢ်န့ၣ်လၢတၢ်သွၣ်ခိၣ်န့ၣ်နီၤ ပှၤမၤဂ့ၤမၤဝါအီၤ ဒီးပှၤနဲၣ်ကျဲမတၤဝံၤလၢာ်လီၤန့ၣ် တၢ်တနံၤန့ၣ် ကၠီၤကုန့ၣ် ကဘၣ်အိၣ်လီၤတဲာ်တ့ၢ်က့ၤဝဲဖိၣ်ဃဲအဟံၣ်ဖိတဖျၢၣ်န့ၣ်လီၤ. တနံၤဘၣ်တနံၤ တသီဘၣ်တသီနီၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ, သီခါအီၣ်ဖၠၣ်တပၤန့ၣ်နီၤ ကနၣ်တၢ်ယၢ်ခီယၢ်ခီ, တၢ်အံၤဒုး ယကဲဝဲဒၣ်သီခါတပၤဖဲအံၤနီၤ တၢ်သ့တၢ်ဘၣ်တအိၣ်မူနီၢ်လီၤ တမၤဖျါစုမ့ၢ်ဘၣ်နီၤ, သနာ်က့ဒုးသးပှၢ်ဒုးပှၢ်ထီၣ်လံဧဲနီၤ သနာ်က့ဒုး ပှၤလၢအဝဲကြၢးဝဲဘၣ်ဝဲဒီးတၢ်သ့တၢ်ဘၣ်သ့ၣ်တဖၣ်ဒုး ကဘၣ်မ့ၢ်ပှၤကညီလၢသးစူၤသူၣ်ဂ့ၤသးဝါနီၤ ပှၤကညီလၢသးကညီၤတၢ်သ့, တၢ်သ့တၢ်ဘၣ်သ့ၣ်တဖၣ်အံၤ, မ့မ့ၢ်လၢပှၤတသူၣ်စူၤသးတစူၤဘၣ်နီၤ ပှၤကညီလၢပကတဲမးသူၣ်ဒိၣ်သးဖျိးသ့ၣ်တဖၣ်ဒုး ပှၤတကြၢးဝဲဒီးသးတၢ်သ့တၢ်ဘၣ်ဘၣ်နၤ ခဲန့ၣ်ဖဲပကတဲမးနီၤ သီခါဖးဒိၣ်တပၤန့ၣ် ဆိကမိၣ်ဒၣ်ယၢ်ခီယၢ်ခီနၤ ပှၤနီၣ်ဝဲလၢကၠီၤကုနၤ, တကၣ်ဖိကၠီၤကုတဂၤန့ၣ်နီၤ အမိၢ်အပၢ်တအိၣ်လၢၤဘၣ်နီၤ ကဲဒၣ်ဖိၣ်ဃဲလီၤနၤ, စးထီၣ်ဖဲသးအီၣ်ဖၠၣ်ဖဲဒူပူၤတဝီအံၤနီၤ ဖိသၣ်တဂၤနၤ သးထံၣ်စိလီၤခိၣ်မၤအီၣ်မၤအီဝဲယိယိလဲၤယိယိဟးက့ၤယိယိလီၤနီၤ, မ့ၢ်ဖိသၣ်တဂၤလၢသူၣ်ဂ့ၤသးဝါဖိသၣ်န့ၣ်နၢ်လူၤမး သနာ်က့ဒီးကလဲၤတဲပျးကွၢ်ဒီး တဝီသူၣ်က့သးပှၢ်ဒ်ဧဲနီၤ, သီခါဖးဒိၣ်န့ၣ် ကနၣ်တၢ်ယၢ်ခီယၢ်ခီယၢ်ခီလီၤန့ၣ်နီၤ စံၣ်လီၤဒီးလဲၤအိၣ်တကိးဝဲတဝီသးပှၢ်လီၤတဲဝဲ, လဲၤတုၤဖဲတဝီသးပှၢ်ဟံၣ်န့ၣ် တဝီသးပှၢ်ကွၢ်လီၤအ့ဟ့ ဒီးကစၢ်ဧၢ ဟဲကထီၣ်ကညးလၢဟံၣ်ပူၤအံၤနၤ, ပှၢ်ကၠိတဝီသးပှၢ်န့ၣ်နၤ ပာ်လီၤဝဲဒီးချီၣ်ဖိမတၤဖိနီၤ ဒီးထံချီမတၤ ကၠီၣ်တကၣ်မတၤမူးမူးနီၢ်နီၢ်နီၤ, ခဲန့ၣ်သီခါတပၤန့ၣ်ဒၣ် ကူးဘၣ်ထီၣ်က့ၤဝဲနီၤ သီခါဖးဒိၣ်တပၤန့ၣ်တဲဝဲ ကူးဘၣ်ထီၣ်က့ၤဝဲတၢ်ဘီမူးမူးနီၢ်နီၢ်န့ၣ်နီၤ, ဆ့ၣ်နီၤဝၤကံၣ်လီၤဝဲဃဲနီၤ သနာ်က့ဒုးသးဟဲအိၣ်တကိးနၤဒုးတဝီသးပှၢ်တကၢ်ကံဧၢနီၤ တၢ်လိၣ်အိၣ်တမံၤနီၤ, သနာ်က့ဒုးသးဒုးဘၣ်ဃးလၢတၢ်လိၣ်အိၣ်မ့ၢ်ဂ့ၤ တၢ်တဲအိၣ်မ့ၢ်ဂ့ၤ, ကဘၣ်တၢပီၣ်တၢပီၣ်လီၤနီၤ သနာ်က့ဒီးမၤတဘၣ်ဘၣ်. အဝဲအံၤန့ၣ်နီၤ သးကွၢ်ဝဲတကၣ်ဖိ ပကတဲမးနီၤ, ဖဲအမိၢ်သံဝဲမးဟါကၢၤတဟါကၢၤ တကၣ်ဖိကၠီၤကုတဂၤန့ၣ်ဝဲ နာ်က့ဒီးနဆိကမိၣ်ကွၢ်နီၤ ဒုးကၤကွၢ်ပကတဲမးနီၤ တပှဲၤဒံးဘၣ်လဲၣ် ဒုးကၤတပှဲၤမ့ၢ်ဝံၤဒီးအိၣ်ဒၣ်ဝဲဖဲသံဖဲဖံယါန့ၣ်တဲဝဲ, နီၤ သနာ်က့ဒီးထီၣ်ကၠိတထီၣ်ကီၢ်နီၤ တလီၤဂာ်ပှၤကူပှၤကညီနီၤယ့ၢ်ဝဲ, အိၣ်ဒၣ်ဝဲဖဲသံဖဲဖံယါန့ၣ်ဘၣ်လဲၣ် သနာ်က့ဒီးမိၢ်ပၢ်တအိၣ်လီၤနီၤ. တဝီသးပှၢ်န့ၣ် ကနၣ်တၢ်ယၢ်ခီယၢ်ခီနီၤ တဝီသးပှၢ်န့ၣ် မ့ၢ်ပှၤသူၣ်က့ၤသးဝါလီၤ, တဲထီၣ်က့ၤဝဲဒၣ်မီၤနဲၣ်တပၤန့ၣ်နီၤ မၤတဘၣ်ဘၣ်ကစၢ်ဧၢ တဲဝဲဒၣ် သနာ်က့ဒီး ကွၢ်လၢနၤန့ၣ်မ့ၢ်နီၤ သနာ်က့ဒီး နမ့ၢ်သူၣ်အိၣ်သးအိၣ်ဝဲလၢကၤတပှဲၤဒီးဒုးကၤအီၤန့ၣ်တဲဝဲ သနာ်က့ဒီး မ့ၢ်ဟဲက့ၤတၢ်မၤခဲမဟါကဒီးသးကတဲကျၢၤဘၣ်အီၤတဲဝဲ, ဒ်န့ၣ်လီၤ နတဝီသးပှၢ်တကၢ်ကံတဲဝဲ, ခဲန့ၣ်သီခါဖးဒိၣ်တပၤန့ၣ်နီၤ တဲတကိးတၢ်ဒီးနီၤ တဝီသးပှၢ်ယၢ်ခီ ယၢ်ခီယၢ်ခီနီၤ, အီထံအီနိမတၤဝံၤလီၤဒီး သီခါဖးဒိၣ်တပၤန့ၣ် တချုးက့ၤနီၤန့ၣ် တဲတ့ၢ်ဝဲ တဝီသးပှၢ်န့ၣ် ကဲတကၢ်ကံ သးပ့ၤနီၣ်တဂ့ၤအီၤ တမံၤတမံၤဒီးသးက့ၤထီၣ်ပာ်စၢၤလၢဖံယါလီၤနီၤ, အဝဲဒီးဘူးထီၣ်လၢ ဘူးထီၣ်ဘူးလီၤလၢကဘၣ်ဘါဃိဘါဝၣ်လံတဲဝဲ သီခါတပၤန့ၣ်နီၤ ကူးဘၣ်ထီၣ်က့ၤဝဲတၢ်ဘီမူးမူးနီၢ်နီၢ်လီၤန့ၣ်နီၤ ထိလီၤခိၣ်လီၤန့ၣ်တဲဝဲ က့ၤဝဲဒၣ်လၢအဖံယါန့ၣ်လီၤနီၤ. တကၠိဘျီဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ တဝီသးပှၢ်န့ၣ် ကွၢ်ကၠိဃီၤဝဲလၢကၠီၤကုဟံၣ်န့ၣ်နီၤ ကၠီၤကုန့ၣ်ဟဲက့ၤလံနီၤ. လူၤထံလူၤနိဒၣ်ဝံၤနီၤ ခဲန့ၣ်ဒုးအီၣ်ဖီတံၢ်အီၣ်တဂၤလီၤနီၤ လီၤဂာ်ပှၤသူၣ်တမုာ်သးတမုာ်နီၤ. လီၤဂာ်ဒ်သိးပှၤသူၣ်တဖှံသးတဖှံဘၣ် ကၠီၤကုတဂၤန့ၣ်ဝဲ အိၣ်ဝဲဒ်န့ၣ်လီၤ. တဝီသးပှၢ်န့ၣ်တဲဝဲ သနာ်က့နမၤတဘၣ်ဘၣ်နီၤ တၢ်လၢဖိဒိၣ်ခွါကၠီၤကုတဂၤဒုး မ့ၢ်ကးတပှဲၤဒုးဂ့ၤတမံၤယဲၢ်မးနီၤ အမိၢ်အပၢ်တအိၣ်လီၤဝဲဒ်န့ၣ်ဒီး အိၣ်ဒၣ်ဝဲဖဲသံၣ်ဖဲဖၠၣ်န့ၣ်နၤ. ခဲန့ၣ်တဝီသးပှၢ်န့ၣ် စံၣ်လီၤဝဲကိညီကိညီနီၤ လဲၤဃီၤဝဲလၢကၠီၤကုဟံၣ်နၤ. ဒီးဖျီၣ်ဖိဒိၣ်ဟဲက့ၤတုၤလံမုၢ်တံၤဒဲး ဟဲက့ၤတုၤလံတံၤဖါတံၢ်တဲဝဲတုၤခါအံၤလီၤ. ဖီအီၣ်တံၤအီၣ်ဒီး နအိၣ်တကိးယၤဘၣ်မံၤမံၤဧါဒီး သနာ်က့ဒုး အဲၣ်ဒိးတဲတကိးနၤစၢၤဖိနၤဖိဒိၣ်တဲဝဲ. ဟဲထီၣ်ဟံၣ်ပူၤသၢဖါတံၢ်တဲဝဲ. တဝီသးပှၢ်န့ၣ်ထီၣ်လၢဟံၣ်ပူၤဃဲနီၤ. အဝဲဒုးတမ့ၢ်ဒ်တၢ်ဂၤဘၣ်နၤ ဖိဒိၣ်နဆိကမိၣ်ဆိကမးဒ်လဲၣ်နီၤ သနာ်က့ဒီးသီခါဖးဒိၣ်တပၤဒီးမၢသးဟဲတဲကျၢၤဘၣ်နၤတဲဝဲ. ဘၣ်မံၤမံၤဧါဒီး နမၢသီခါဖးဒိၣ်တပၤတဲကျၢၤဘၣ်နၤမတၤလဲၣ်ဖါတံၢ်. သီခါဖးဒိၣ်တပၤတဲဝဲဒၣ်လၢ ဒီးနအိၣ်ဒီးတဂၤလီၤနီၤ နမိၢ်နပၢ်တအိၣ်လၢၤဘၣ် သနာ်က့ဒီးလဲၤထီၣ်အိၣ်ကွၢ်လၢသံၣ်လၢဖၠၣ်န့ၣ်ဘၣ်လဲၣ်. မၢကးတပှဲၤလူၤဂ့ၤ ခိၣ်ကးထီၣ်တပှဲၤဒ်န့ၣ်တဲဝဲ. ခဲန့ၣ်ဘျီန့ၣ်နီၤ ပှၤကၠီၤကုန့ၣ်နီၤ သနာ်က့နၤ တၢ်မၤသးဒ်လဲၣ်နီၤ အဝဲအၢၣ်လီၤဝဲတဝီသးပှၢ်လၢကကးတပှဲၤဘၣ်မနုၤဃိလဲၣ်. အဝဲအိၣ်ဝဲသဝီပူၤန့ၣ်နီၤ စးထီၣ်လၢပှၤမၤတပှဲၤ ပှၤမၤနဲၣ်ပှၤဖိပှၤလံၤသ့ၣ်တဖၣ်န့ၣ်နီၤ ကၠီၤကုန့ၣ် တဲဝဲတကးဘၣ်တပှဲၤနီတဘျီဒံးဘၣ်နီၤ. အမိၢ်ဒီးပကတဲမးဒုးထီၣ်တပှဲၤတန့ၢ်ဒီးယုၢ်ဘၣ်နီၤ တၢ်လီၤတူၢ်လီၤကာ်ဒ်န့ၣ်. တဘျီညါနၢ်ဟူထီၣ်ဝဲလၢတဝီသးပှၢ်ဟဲတဲအီၤဒ်န့ၣ်လီၤန့ၣ်နၤ ပှၤတဲဝဲအၢဒီးဖါတံၢ် မ့မ့ၢ်ဒ်န့ၣ်သးကအိၣ်ညီလၢသံလၢဖၠၣ်လီၤတဲဝဲ. အၢၣ်လီၤအီလီၤဝဲတဝီသးပှၢ်လီၤန့ၣ်နီၤ တုၤလၢမုၢ်ဆ့ၣ်ဝီနံၤလီၤဒီးတဝီသးပှၢ်န့ၣ် ကိးထီၣ်လၢဖၠၣ်န့ၣ်တဲဝဲ. တနံၤဃီဃီန့ၣ် ကၠီၤကုန့ၣ်နီၤ ပှၤလူၤန့ၢ်အခိၣ်ဒီးပှၤဒုးကးထီၣ်က့ၤဝဲတပှဲၤဖဲဖၠၣ်န့ၣ်လီၤနီၤ. ကၠီၤကုဟံၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ အါက့ၤဝဲတဝီသးပှၢ်လၢပျီတဲဝဲ. ခဲန့ၣ်အိၣ်ဝဲဖဲဖၠၣ်လီၤနီၤ တနံၤဘၣ်တနံၤ တသီဘၣ်တသီနီၤ ပှၤယံာ်ထီၣ်ယံာ်လီၤန့ၣ်နီၤ ကၠီၤကုန့ၣ်တဲဝဲ ပှၤတဘျုးနံၣ်ညါနီၤ ပှၤတဝီဒီးဒိၣ်ထီၣ်လံတဲဝဲ. ဆၢကတီၢ်ဖဲန့ၣ် ဟံၣ်ခိၣ်ကိးလၢဖျၢၣ်တကယၤဘျဲၣ်ဘျဲၣ်လံနၤတဲဝဲ ပှၤတဝီဒိၣ်ထီၣ်နီၤ ပှၤစံာ်လီၢ်နၤလီၢ်နီၤ လီၤပျီထီၣ်နီၤ ပှၤအါထီၣ်ဒီးယ့ၣ်တဲဝဲ. ကၠီၤကုန့ၣ်နီၤ ပှဲၤထီၣ်ဝဲအနံၣ် 20 တဲဝဲ ပှဲၤအနံၣ် 20 လီၤန့ၣ်နီၤ ထီၣ်ဝဲဒၣ်နဲၣ်န့ၣ်လီၤနီၤ. သီခါဖးဒိၣ်ဒုးထီၣ်နဲၣ်လီၤန့ၣ် သီခါဖးဒိၣ်တပၤန့ၣ် ပျိၣ်တကိးဟးဒီးဘီနီၣ်ထီၣ်လံနၤ. ကၠီၤဖု ကၠီၤဖု ကၠီၤဖုနီၤ ပှၤကွၢ်ဃီၤဝဲဒၣ် ပကတဲမးနီၤ မိၢ်နဲၣ်ကၠီၤကုန့ၣ် တဲထီၣ်ဝဲဒ်လဲၣ်. ကဲ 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 မိၢ်နဲၣ်ဧၢ, အဝဲဒုးနီၤ မ့မ့ၢ်လၢဖုသီခါဒုးကဘၣ်ဒီးမူဒုး စံးစ့မီၢ်လၢဒုးတဲတဘၣ်ဘၣ်နီၤ. အဝဲမၤတဘၣ်ဘၣ် တချုးလၢက့ၤဒံးဘၣ်ခါဒီး အဲၣ်ဒိးပာ်တ့ၢ်တၢ်သ့တၢ်ဘၣ်ဒီးဒဲးနၤက့ၤ သးကွၢ်နၤတဂၤအံၤဒုး သးမ့ၢ်ဟ့ၣ်နၤတၢ်သ့တၢ်ဘၣ်နီၤ လၢအိၣ်ဒီးသးသ့ၣ်တဖၣ်အံၤန့ၣ် သးသူၣ်တုၤလီၤသးတုၤလီၤလီၤနီၤ. သးကွၢ်နၤအံၤ နတလီၤဂာ်တပှဲၤဖိနဲၣ်ဖိအဂၤဘၣ်. နအိၣ်ဒၣ်ယိယိမးယိယိနီၤ ဘၣ်ခါမံဘၣ်ဆၢဘၣ်ကတီၢ်နီၤ. နပကတဲမးဂဲၤထၢၣ်နာ်က့သ့ၣ်ဘၣ်ဆၢဘၣ်ကတီၢ်လီၤ. နအိၣ်ထီၣ်အိၣ်လီၤနာ်က့သ့ၣ်န့ၣ်နီၤ ဘၣ်ဆၢဘၣ်ကတီၢ်လီၤနီၤ. သီခါဖးဒိၣ်တဲထီၣ်ဝဲဒ်န့ၣ်တဲဝဲ. ခဲန့ၣ်ဘျီဒီး ကၠီၤကုန့ၣ်တဲထီၣ်အၢ ဒီးကစၢ်တဲဝဲ သးအိၣ်မုာ်ဒ်အံၤလီၤမုၢ်တဲဝဲ. သနာ်က့န့ၣ် အဝဲအံၤသးကမၤလိနၤဘၣ်ဃးလၢတၢ်သ့တၢ်ဘၣ်နီၤ. တၢ်သ့တၢ်ဘၣ်သ့ၣ်တဖၣ်အံၤ နအိၣ်လၢတၢ်ဘီပူၤန့ၣ် မ့ၢ်သံဘၣ်မးန့ၣ် ရီၣ်တဂ့ၤ, ကးလိာ်ကးဃီၤတၢ်ဘီတုၤလၢနယူၤတစုန့ၣ် အၢၣ်လီၤအီလီၤဝဲသီခါဖးဒိၣ်တပၤန့ၣ်ဝံၤလီၤန့ၣ်နီၤ. ခဲန့ၣ်မိၢ်နဲၣ်ကၠီၤကုန့ၣ်နီၤ သီခါဖးဒိၣ်လံာ်န့ၣ်အိၣ်လီၢ်လံၤဖီဃာ်လၢာ်လံတဲဝဲ. လံာ်တအိၣ်န့ၣ်နီၤ ဘၣ်ဃးနၤပှၤဘၣ်ဃးလၢဘ့ၣ်ဒ့ၣ်နီၤ တၢ်တွၤတၢ်ကၤဒီးပာ်ထီၣ်ယံၤတဲဝဲ တၢ်အူတၢ်ပီဒီးပာ်ထီၣ်ယံၤနီၤ. ဘၣ်ဃးလၢလံာ်တဘ့ၣ်န့ၣ်နီၤ ဘၣ်ဃးတၢ်သ့တၢ်ဘၣ်ဒုးအိၣ်ဟဲလဲၤလဲၤလီၤတဲဝဲ. လံာ်မိၢ်ပှၢ်ဖးဒိၣ်တအိၣ်ညါတဲဝဲ. နာ်က့ကၠီၤကုန့ၣ်နီၤ အိၣ်ဝဲဖဲယါန့ၣ် ယံာ်ထီၣ်မိၢ်နဲၣ်ကၠီၤကုန့ၣ်နီၤ တၢ်စးထီၣ်လၢဝဲကးတပှဲၤန့ၣ်ဒၣ် တၢ်တဘျုးနံၣ်ယံာ်နီၤ မၤလိလံာ်မတၤမၤလိလဲၣ်ဒီးကစၢ်ဒီးသံထီၣ်ဝဲဖးဒိၣ်ညါတဲဝဲ. စးထီၣ်ဖဲန့ၣ်နီၤ ပှၤတုၤလၢပကတဲမးတပှဲၤဖိနဲၣ်ဖိသ့ၣ်တဖၣ်နီၤ အီၣ်ဆိမတၤမ့ၢ်ဝံၤနီၤန့ၣ်နီၤ တဂၤလၢကစၢ်လီၢ်ကစၢ်ကျဲဒီးနီၤ ဖးလံာ်ဖးလဲၢ်မၤလိလံာ်မၤလိလဲၢ်တဲဝဲ. နဲၣ်ဖိသ့ၣ်တဖၣ်န့ၣ် မၤလိဝဲတပှဲၤဖိနဲၣ်အိၣ်ဒီးယံၤနီၤ မၤလိဝဲနဲၣ်ဖိသ့ၣ်မၤလိဝဲတဝီဖၠၣ်လံာ်အိၣ်ဒီးယံၤတဲဝဲ. သီခါဖးဒိၣ်တပၤန့ၣ်နီၤ ပှၤမၤလိဝဲဒၣ် ပကတဲမးနီၤ မိၢ်နဲၣ်ကၠီၤကုတၢ်သ့တၢ်ဘၣ်နီၤ ပှၤမဲာ်ကၠီန့ၣ် တဲဝဲလၢမၤလိဝဲကၠီၤကုလံာ်န့ၣ်လီၤနီၤ. မိၢ်နဲၣ်ကၠီၤကုလံာ်လီၤတဲဝဲ သိၣ်လိဝဲဒ်န့ၣ် ပှၤတနံၤဘၣ်တနံၤ တသီဘၣ်တသီနီၤ ပှၤပှဲၤထီၣ် 5 နံၣ်န့ၣ်တဲဝဲ. 5 နံၣ်ပၢပၢလီၤန့ၣ် ပှၤတၢ်လၢကၠီၤကု မိၢ်နဲၣ်ကၠီၤကုတဂၤန့ၣ်နီၤ ပှၤကဲထီၣ်က့ၤဝဲနဲၣ်ဖးဒိၣ်တပၤလံနီၤ. မ့ၢ်အီၣ်ဖၠၣ်န့ၣ်န့ၢ်လံမ့ၢ်နီၤ သီခါကၠီထံးဝဲန့ၣ် အီၣ်ဖၠၣ်န့ၢ်လံတဲဝဲ. သနာ်က့ပှၤကိးလၢမိၢ်နဲၣ်ကၠီၤကု မိၢ်နဲၣ်ကၠီၤကုလီၤတဲဝဲ. သနာ်က့အနီၢ်ကီၢ်ဒ်သိးပှၤကးတၢ်ဘီဒုးအမံၤတအိၣ်လီၤမ့ၢ်နီၤ သနာ်က့တၢ်တကိးပၠးဝဲက့ဘၣ်နီၤ. သနာ်က့ဒီးပှၤကိးဝဲလၢမိၢ်နဲၣ်ကၠီၤကုလီၤ တၢ်တဲဝဲနီၤ. ခဲန့ၣ်မိၢ်နဲၣ်ကၠီၤကုန့ၣ်နီၤ ပှၤတယံာ်တမီၢ်န့ၣ်နီၤ သီခါတပၤန့ၣ် ဟ့ၣ်အီၤတၢ်သ့တၢ်ဘၣ်မတၤဝံၤလၢာ်လီၤန့ၣ် သီခါတပၤန့ၣ်တဲဝဲဒ်လဲၣ်နီၤ. ကဲမိၢ်နဲၣ်ကၠီၤကုဧၢနီၤ မၤတဘၣ်ဘၣ် အဝဲဒီး အဝဲဒၣ်ကစၢ်ဒုးပှၢ်ထီၣ်လံမ့ၢ်နီၤ သနာ်က့တယံာ်တမီၢ်ဒုးကဘၣ်ဒိးမူၤလီၤ တဲဘၣ်ဝဲနၤ. ကိးယၤခဲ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  တၢ်သးပှၢ်ဖးဒိၣ်လံမ့ၢ်နီၤ. ကိးလၢနံၣ် 80 80 ဘျဲၣ်ဘျဲၣ်နီၤ တၢ်တကွ့ၢ်တကွီၢ်ဒုးပှၢ်ဖးဒိၣ်လံ ပှၤကညီနံၣ် 80 ဘျဲၣ်ဘျဲၣ်သ့ၣ်တဖၣ်န့ၣ်မ့ၢ်နီၤ. တယံာ်တမီၢ်လီၤန့ၣ်နီၤ ဘၣ်လၢဟါလီၤခီ, တဲဝဲဟါလီၤခီန့ၣ် ပှၤဘါထီၣ်လီၤန့ၣ်နီၤ ပှၤထံၣ်သီခါဖးဒိၣ်ဘါထီၣ်လီၤတဲဝဲ. ပှၤတထံၣ်သီခါဖးဒိၣ်ဘါထီၣ်လီၤန့ၣ်နီၤ ပှၤကၠီမီၤနဲၣ်ကၠီကုၢ်န့ၣ်နၤ သးလဲၤမၤတယၢၤ, တယၢၤသးလဲၤမၤချံစၢၤနၤအံၤ တၢ်လၢပကတဲမးနီၤ သီခါဖးဒိၣ်တပၤအံၤ ဆိန့ၢ်တပှဲၤဖိနဲၣ်ဖိတဂီၤဖၠၣ်ဖိဒံး, သူၣ်က့ၤသးပှၢ်နာ်က့သ့ၣ်နီၤ, ဘၣ်အခါန့ၣ် ကတဲာ်ကတီၤထီၣ်သးန့ၣ် ပှၤဘါထီၣ်န့ၣ် ဆိကတၢၢ်လီၤတဲဝဲ. ခဲန့ၣ်ဘျီန့ၣ်နၤ မီၤနဲၣ်ကၠီကုၢ်န့ၣ်နၤ တဲဝဲအိၣ်ခိးနီၤ တပှဲၤဖိနဲၣ်ဖိ တဂီၤဖၠၣ်ကိးနံၤနီတဂၤဒဲးနီၤ သးကလဲၤကွၢ်ကွၢ်သီခါဖးဒိၣ်တဘျးဖိတဲဝဲ. သနာ်က့ပှၤဒိကနၣ်ဝဲမီၤနဲၣ်ကၠီကုၢ်လီၤနီၤ သီခါဖးဒိၣ်ပာ်အီၤဒ်သိးပကတဲမးနီၤ အကစၢ်မီၤနဲၣ်တဂၤလီၤတဲဝဲ မီၤနဲၣ်ကၠီကုၢ်န့ၣ် လဲၤကိးဝဲသီခါဖးဒိၣ်လီၤန့ၣ်နီၤ သီခါဖးဒိၣ်တပၤန့ၣ်နၤ ပှၤဂ့ၤလၢမီၤနဲၣ်ကၠီကုၢ်ထံၣ်ကျိၤဝဲလီၤတဲဝဲ. အဝဲဒွဲၣ်ပနဲန့ၣ် ပနဲလၢာ်ပူၤတဲဝဲ ပနဲလၢာ်ပူၤနီၤ ပနဲတဘိန့ၣ် ဝဲဘူးဒီးလံာ်တၢ်အူတၢ်ပီတဘ့ၣ်နီၤ လံာ်တၢ်သ့တၢ်ဘၣ်တဘ့ၣ်န့ၣ်ဝဲ. ပှၤမၤသးဘူၣ်ကူအီၣ်နီၤ မီၤနဲၣ်ကၠီကုၢ်န့ၣ် ထုးဝဲမၤလီၤပ့ၤဝဲပနဲတဘိန့ၣ် မီၤနဲၣ်ကၠီကုၢ်န့ၣ် စုတနီၤကီၢ်တနီၤသးလဲၤမၤချံစၢၤနီၤ ကိးဃီၤဝဲတပှဲၤဖိနဲၣ်ဖိတဂီၤဖၠၣ်သ့ၣ်တဖၣ်န့ၣ် ဟဲကွၢ်ကွၢ်နီၤ သီခါဖးဒိၣ်တဘျးနီၤ ဘၣ်သ့ၣ်သီခါဖးဒိၣ်တပၤအံၤဒုးယူၤလံဧါ တဲတဘၣ်ဘၣ်ဒီးနီၤ ပှၤတကၠိတုၤလၢတပှဲၤဖိနဲၣ်ဖိနီၤ တဂီၤဖၠၣ်သ့ၣ်တဖၣ်နၢ်ဟူထီၣ်ဝဲဒ်န့ၣ် က့ၤစံၣ်ဝဲန့ၣ်နၤ က့ၤစံၣ်ဝဲနၤဧၢ နၤလဲၤကွၢ်ယၤလဲၤကွၢ်တပှဲၤဖိနဲၣ်ဖိဒွဲၣ်ထီၣ်ဝဲပနဲမတၤနီၤ သီခါဖးဒိၣ်တပၤအံၤ ပီဒီးပျၢ်ဒီမုၢ်ဝဲန့ၣ်လီၤနီၤ ယူၤလံ မ့ၢ်ဘၣ်တဲနီၤ န့ၢ်တၢ်ဂ့ၤတၢ်ဝါဒ်န့ၣ်မးနီၤ ပှၤက့ၤလီၤန့ၣ်နၤ လၢသီခါဖးဒိၣ်ခီၣ်ထံးန့ၣ်နီၤ ခံဂၤတဂၤအိၣ်ဒီးယ့ၣ်နီၤ တၢ်သီခါဖးဒိၣ်ခီၣ်ထံးန့ၣ် သၢဂၤတဂၤန့ၣ် မ့ၢ်ဝဲဒၣ်မီၤနဲၣ်ကၠီကုၢ်တဲဝဲ နာ်က့သ့ၣ်န့ၣ် အဝဲသီခါဖးဒိၣ်ခီၣ်ထံးနီၤ နဲၣ်တပၤန့ၣ် တဲထီၣ်ဝဲမီၤနဲၣ်ကၠီကုၢ်န့ၣ်နီၤ လဲၤလီၤလၢအဝဲဒၣ်တဝီသးပှၢ်အိၣ်န့ၣ်နီၤ လဲၤတဲကျၢၤဘၣ်ပှၤဒူဖိတဝီဖိနီၤ အဝဲတကးမုၢ်တကးခွါကိးနံၤနီတဂၤဒဲးနီၤ မ့ၢ်ဟဲထီၣ်ကွၢ်ကွၢ်အဝဲသီခါဖးဒိၣ်တပၤတဲကျၢၤဘၣ်န့ၣ်မးနီၤ ယူၤလံနီၤ ပျၢ်ဒီမုၢ်ဒ်န့ၣ်မး မီၤနဲၣ်ကၠီကုၢ်န့ၣ် လဲၤလီၤဝဲဖဲတဝီပူၤန့ၣ်နီၤ ဒုးသ့ၣ်ညါဝဲတဝီသးပှၢ်ပှၤဒူဖိတဝီလီၤန့ၣ် နပှၤဟဲထီၣ်ဒီဒူၣ်လီၤတဲဝဲဖဲဖၠၣ်န့ၣ် ဟဲထီၣ်တၢ်ဖၠၣ်ဖးဒိၣ်ယဲနီၤ တၢ်တဝီဒီးဒိၣ်လီၤယဲလံတဲဝဲ ဟဲထီၣ်တုၤဝဲဖၠၣ်လီၤန့ၣ်နီၤ ပှၤတုၤလၢပှၤဒူဖိတဝီသ့ၣ်ညါဝဲဒီတဝီလီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤပာ်ဝဲသၢသီတဲဝဲ ပှၤပာ်ဝဲသၢသီန့ၣ် မ့ၢ်ကၢဂဲၤကလံၣ်ဧါ, နမ့ၢ်ပှၤဂဲၤကလံၣ်ပၢ်ကဝဲၤနၤ ပှၤတပုၢ်သီၣ်နီၤ နၢ်သမံနၢ်သါနၤ ပှၤဂဲၤကလံၣ်ဘံဘူပာ်နၤတဲဝဲ. သၢနံၤသၢနၤပှဲၤထီၣ်လီၤန့ၣ်နီၤ ပှၤမၤန့ၢ်ဝဲပနဲနၢမူဘှ့ဒဲးနီၤ. ခဲန့ၣ်လီၤန့ၣ်နီၤ ပှၤကဒွဲၣ်ထီၣ်က့ၤဝဲသီခါယူၤတပၤန့ၣ်မ့ၢ်နီၤ. ခဲန့ၣ်ပှၤစးထီၣ်ဒွဲၣ်သီခါယူၤတပၤလီၤန့ၣ်နီၤ တၢ်အၢထီၣ်လံ, တဲဝဲတၢ်အၢထီၣ်လီၤန့ၣ် ပှၤတၢ်လၢမီၤနဲၣ်ကၠီၤကုန့ၣ်နီၤ သ့ၣ်ညါဝဲ သီခါဖးဒိၣ်တပၤန့ၣ်တဲအီၤဒ်လဲၣ်နီၤ ပှၤမ့ၢ်ဒွဲၣ်သးတနံၤန့ၣ်နီၤ တၢ်မ့ၢ်အၢထီၣ်န့ၣ်နီၤ ဘၣ်ဃးလၢသးတၢ်ဘီကံတကံန့ၣ်နီၤ သနာ်က့ဟံးန့ၢ်မ့ၢ်နီၤ. တၢ်လၢပှၤဒွဲၣ်သီခါဒီးပှၤစၢၤထီၣ်ဝဲတၢ်ဘီကံတကံတဲဝဲ. ခဲန့ၣ်မီၤနဲၣ်ကၠီၤကုန့ၣ် လဲၤတဲကျၢၤဆိပာ်စၢၤဝဲဒၣ်မီၤနဲၣ်လၢတၢ်ဒိၣ်န့ၢ်အီၤတပၤန့ၣ်မ့ၢ်နီၤ. ဒီးတဝီသးပှၢ်န့ၣ်နီၤ တဲဝဲသီခါဖးဒိၣ်တပၤန့ၣ် တဲတ့ၢ်သးမ့ၢ်နီၤ တၢ်ဘီတဘ့ၣ်န့ၣ်နီၤ သနာ်က့န့ၣ် တုၤလၢဒွဲၣ်အီၤမဲာ်လၢာ်န့ၣ်နီၤ တၢ်ဘီတကံန့ၣ် မ့ၢ်ဟ့ၣ်လီၤယၤဒ်န့ၣ်တဲဝဲ. တဝီသးပှၢ်ဒီး ပကတဲမ့ၢ်နီၤ ဒီးနဲၣ်ဒိၣ်န့ၢ်အီၤတပၤအီၤဒီး ဘၣ်တဲနီၤ တၢ်အၢလီၤလီၤတဲဝဲ. ပှၤကုၢ်ဝဲသီခါန့ၣ်နၤ သးပှၢ်ဒ်န့ၣ်ဒီးသ့ၣ်မုၣ်ခံအါလီၤဒီးလၢာ်ချ့ထီၣ်ယဲတဲဝဲ. တၢ်အၢဒုးတၢ်အၢဒီဒီနံၤတဲဝဲ သနာ်က့တၢ်တစူၤဘၣ်မ့ၢ်နီၤ. ခဲန့ၣ်နၤ တၢ်ဘီတဘ့ၣ် ဖဲပှၤစၢၤထီၣ်ဝဲနီၤ သီခါဖးဒိၣ်ပၠးဒီးမူဝဲဖီခိၣ်န့ၣ် မီၤနဲၣ်ကၠီၤကုန့ၣ်နီၤ ဟံးဃာ်ဝဲန့ၣ်လီၤ. အိၣ်က့ၤဝဲဖဲဖၠၣ်လီၤတဲဝဲ တနံၤဘၣ်တနံၤ တသီဘၣ်တသီနီၤ လၢခံဒီးပှၤတီၢ်ထီၣ်က့ၤဝဲ သီခါအီၣ်ဖၠၣ်နီၤ တီၢ်ထီၣ်က့ၤဝဲလၢအဒိၣ်န့ၢ်ဝဲဒၣ်မီၤနဲၣ်ကၠီၤကုတပၤန့ၣ်တဲဝဲ ကဘၣ်ကၠီထံးအီၣ်ဖၠၣ်ဖဲန့ၣ်တဲဝဲ. တယံာ်တမီၢ်ဘျီန့ၣ်နီၤ ပှၤကၠီၤကုန့ၣ်ကနၣ်ဝဲ မီၤနဲၣ်ကၠီၤကုန့ၣ်ကနၣ်ယၢ်ခီယၢ်ခီ အဝဲဒုးဒ်သိးသီခါဖးဒိၣ်တဲတ့ၢ်ယၤအသိးလီၤနီၤ. တၢ်သ့တၢ်ဘၣ်ဘၣ်ဃးလၢတၢ်ဂ့ၤတၢ်ဝါဒီးကဘၣ်ဃုအီၤလၢသံၣ်ပူၤပှၢ်ပူၤလီၤနီၤ. ခံမံၤတမံၤန့ၣ်နီၤ အိၣ်လၢဒူအိၣ်လၢတဝီဒီးမၤသး တၢ်ဂ့ၤတၢ်ဝါဒီးအိၣ်အိၣ်လီၤမ့ၢ်နီၤ. သနာ်က့ဒ်သိးလၢပှၢ်လၢ်ကျါမ့ၢ်နီၤ ပှၢ်လၢ်ကျါန့ၣ် သူၣ်ကဆံးသးကဆှီနီၤ. ဘၣ်ဃးလၢကလံၤဆံးဖိသ့ၣ်အါနီၤ ဘၣ်ဃးလၢတၢ်ဂ့ၤတၢ်ဝါသ့ၣ်တဖၣ်န့ၣ် နမ့ၢ်ဃုအီၤနဘၣ်ဃုလၢပှၢ်ပူၤတဲဝဲ. ခဲန့ၣ်ဘျီန့ၣ် မီၤနဲၣ်ကၠီၤကုန့ၣ်နီၤ တဲကျၢၤဘၣ်က့ၤဝဲနဲၣ်အီၣ်ဖၠၣ်တပၤန့ၣ်နီၤ ကဲထီၣ်က့ၤသီခါဖးဒိၣ်ဘၣ်တဲနီၤ တဲကျၢၤဘၣ်က့ၤသီခါဖးဒိၣ်လီၤန့ၣ်နီၤ သီခါဖးဒိၣ်ဒီးတဂ့ၤလိာ်အီၤဒီးယ့ၢ်ဘၣ်တဲဝဲ. မီၤနဲၣ်ကၠီၤကုန့ၣ်နီၤ ဝံထီၣ်ဝဲကၠီၤထီၣ်ဝဲဒီးထၢၣ်ဖိမီၤဖိနီၤ ဒီးခိၣ်မီၤမတၤနီၤဒီးသီခါတၢ်ဘီတကံဒီးလံာ်တၢ်အူတၢ်ပီဖးဒိၣ်တဘ့ၣ်န့ၣ်တဲဝဲ. ဆူလီၤဖဲထၢၣ်ပူၤလီၤန့ၣ်နီၤ ကွၢ်ဖဲခိၣ်ကတိၤနါကနၢလီၤန့ၣ် ခီၣ်ဖံးတပၣ်ဘၣ်နီၤ တဘျီတဒၢးခီၣ်ဖံးလၢၤဘၣ်တဲဝဲ. ထီၣ်ဖဲမုၢ်ထီၣ်တခီကလံၤထံးန့ၣ်လီၤနီၤ. ထီၣ်လီၤ တဲဝဲထီၣ်ထီၣ်နၤ ပှၤတနံၤဘၣ်တနံၤ တသီဘၣ်တသီနီၤ ဟးဃုဝဲတၢ်ဂ့ၤတၢ်ဝါလၢသံၣ်ပူၤပှၢ်ပူၤန့ၣ်နီၤ ပှၤသူၣ်ကဆံးသးကဆှီဂ့ၤမး နဲၣ်ဖိကၠီၤကုန့ၣ်တဲဝဲ. ကွၢ်တၢ်သ့ၣ်ခုခုဖိနီၤ မ့ၢ်နဲၣ်တပၤလၢသူၣ်ဂ့ၤသးဝါနီၤ အိၣ်ဒီးတၢ်အဲၣ်တၢ်ကွံတၢ်ဖိတၢ်လံၤနီၤ အီၣ်ဝဲသဲးသးလိၣ်လီၤတဲဝဲ. ပှၤဘၣ်တနံၤနီၤ ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ဟဲထီၣ်မးအိၣ်သၢဂၤလွံၢ်ဂၤဒီးယံၤတဲဝဲ, ဒီးတီပျိၢ်ဒီးပာ်လီၤယံၤနီၤ ခံမံၤတမံၤန့ၣ် ပကတဲမးနီၤ ဝံၤဒီးကုဒီး ပှၤကစၢၢ်ဂိၢ်မးနီၤ မ့ၢ်ပှၤကစၢၢ်ဂိၢ် မ့ၢ်ပှၤပၢၤဒုးတဲတဘၣ်ဘၣ်တဲဝဲ. ဟဲထီၣ်ဘျီန့ၣ်နီၤ ဘၣ်လၢမီၤနဲၣ်ကၠီၤကုန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲလၢတလးအီၣ်ဖးဒိၣ်တခိၣ်န့ၣ်ခီၣ်ထံးနီၤ, တၢ်ကိၢ်တၢ်ဂဲၤအံၤ တၢ်ကလဲၤတၢ်န့ၣ်နီၤ တၢ်န့ၣ်ကွၢ်ဝဲကလဲၤဝဲဆူညါပှၢ်မ့ၢ်အိၣ်တဘ့ၣ်ဒီး ကဆါလီၤလီၢ်ဆါလီၤကျဲဒီးကဃုတၢ်ဂ့ၤတၢ်ဝါမဲာ်နီၤတဲဝဲ. ဝံကသူၣ်သးယၢ်ကီ ယၢ်ကီ ယၢ်ကီလီၤန့ၣ်နီၤ ပှၤကညီသ့ၣ်တဖၣ်န့ၣ် ဟဲထီၣ်ဝဲဘူးဒီးဘူးဒီးနၤ ပှၤထံၣ်လၢမီၤနဲၣ်ကၠီၤကုဆ့ၣ်နီၤအိၣ်ဘှံးဝဲတၢ်လူၢ်ဒီခိၣ်လီၤန့ၣ် အဝဲသ့ၣ်န့ၣ်ပတုာ်မၤကရူၢ်နၤ ကွၢ်လိာ်သးယၢ်ကီ ယၢ်ကီအံၤဟံးလၢသံၣ်ဘိပှၢ်အိၣ်ဒီးထံၣ်လၢသီခါတပၤဒီးထံၣ်ယၤတဘၣ်လဲၣ်နၤ. မီၤနဲၣ်ကၠီၤကုန့ၣ် ကွၢ်ဝဲတၢ်နံၤဒီး ဘၣ်ဝဲသ့ၣ်ကမူၣ်ကမူၣ်ဒ်န့ၣ်လီၤတဲဝဲ. ဟဲထီၣ်ဝဲဘူးဒီး ဘူးဒီး ဘူးဒီး ဒီးဖျီၣ်ကစၢ်မီၤနဲၣ်တဲဝဲ, ဒီးကလဲၤဖျီၣ်ဒၣ်အံၤ သးဒုးသးဃုဝဲတၢ်ဂ့ၤတၢ်ဝါနီၤ ဖဲသံၣ်ဘိပှၢ်အိၣ်ကွၢ် ဖဲခိၣ်ကတိၤနၢ်ကနၢလီၤနီၤ. ဒီးသုဒၣ်မ့ၢ်သုတဝီအိၣ်ဘူးလီၤသုနီၤ ထံၣ်သုလ့ၣ်လိၤကျဲဖဲအံၤ ပတဝီဒုးကဘၣ်က့ၤဒုးမုၢ်ဟါတဲဝဲ. နာ်က့တမ့ၢ်ဘၣ် နပဒူပတဝီပူၤကွံာ်လၢညါန့ၣ်နီၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ. စးထီၣ်ဝဲဖုသးပှၢ်တဂၤအံၤနီၤ နုာ်လီၤဖဲတဝီပူၤအံၤနီၤ ပှၤဒူဖိတဝီဖိသ့ၣ်တဖၣ်န့ၣ် နတူၢ်ဘၣ်တၢ်နီၤ ဒ်သိးထံၣ်ဝဲ မ့ၢ်တၢ်ဝံတၢ်ကလၤတဲပြူၤတဲပြဲၢ်နီၤ မ့ၢ်ထံၣ်ဝဲဒ်သိးတၢ်တဂ့ၤတဝါသ့ၣ်တဖၣ်အိၣ်လၢတဝီဃၢၤနီၤ ပှၤဒူဖိတဝီသ့ၣ်တဖၣ်န့ၣ် ပျံၤတၢ်ဒီတဝီလီၤတဲဝဲ. ဘၣ်နီၤနီၤအိၣ်တဝီတဘူၣ်လီၤကပျီလီၤလီၤနီၤ သနာ်က့ဒီးပဟးဃုဝဲတရူးသရၣ်သ့ၣ်တဖၣ်နီၤ လၢသရၣ်ဒိၣ်ထီၣ်ဒိၣ်ထီၣ်န့ၣ်တဲဝဲ. သနာ်က့ဖုသးပှၢ်တဂၤန့ၣ်နီၤ စးထီၣ်ဟဲနုာ်ဝဲတဝီပူၤန့ၣ်နီၤ နာ်က့န့ၣ် တၢ်အၢတၢ်သီတအိၣ်ထီၣ်မးမးလီၤ. နာ်က့ပှၤန့ၣ်နီၤ ပှၤဒူဖိတဝီအါကိးအါထါအီၤဘၣ်ဃးလၢလုၢ်ဖိနဲၣ်ဖိ ထံအူထံပီသ့ၣ်တဖၣ်န့ၣ်နီၤ မၤန့ၢ်ပှၤညီမူးမူးနီၢ်နီၢ်နီၤယံာ်လီၤနီၤ. သနာ်က့န့ၣ် ပဆိကမိၣ်သးပဃုန့ၢ်သရၣ်နီတဂၤဒီးနီၤ သနာ်က့ဒီးမ့ၢ်ဟဲလီၤအိၣ်ကွၢ်ဖဲပဒူပတဝီဒံး သနာ်က့ဒီးကွၢ်ဝဲဒံးဒီး ဘၣ်မနုၤဃိတၢ်အၢတၢ်သီသ့ၣ်တဖၣ်အိၣ်ဖဲဒီးပတဝီပူၤလဲၣ်နီၤ. တၢ်န့ၣ်မ့ၢ်ဒၣ်တဝီသးပှၢ်လီၤ တဲတၢ်တဂၤန့ၣ်ဝဲ. မိၢ်နဲၣ်ကၠီၤကုန့ၣ် ကနၣ်ယၢ်ခီ ယၢ်ခီ မ့မ့ၢ်ဒ်န့ၣ်ဒီးသးကလဲၤကညးတံၢ်ဖဲသုတဝီနီတနၤခံနၤ တသီဖိခံသီဖိနီၤ. နသုဘၣ်ကအဲၣ်ဧါ နသုမ့ၢ်အဲၣ်ဒီးသးကနီၣ်စံၣ်က့ၤဝဲဘၣ်ဃးလၢတၢ်တဂ့ၤတဝါသ့ၣ်တဖၣ်န့ၣ်နီၤ. ဒ်သိးပကတဲဘၣ်နီၤ ကစၢ်ကျီကလုၢ်ကထါအိၣ်ဘၣ်ဒီး ပကနီၣ်စံၣ်ဝဲတၢ်ဂ့ၤတၢ်ဝါ ပကနဲၣ်က့ၤကျဲဒ်န့ၣ်မးနီၤ. ခဲန့ၣ် တဝီသူၣ်က့သးပှၢ်သ့ၣ်တဖၣ်န့ၣ်နီၤ ဒီးပကတဲမးနီၤ ပှၤဒူဖိတဝီပိာ်ဝဲတဝီသးပှၢ်ခံသ့ၣ်တဖၣ်န့ၣ် ကနၣ်တပာ်ဝဲယံၤနီၤ. သနာ်က့ဒီးကွၢ်ဒီး ပကတဲမးသီခါတပၤညၣ်ဘီဘီဖိလီၤနီၤ. နာ်က့ဒီးမ့ၢ်နာ်အီၣ်ကဘူးဧါနီၤ ဆိကမိၣ်ဝဲန့ၣ် မၤသးသူၣ်တတုၤလီၤသးတတုၤလီၤဒိၣ်ဒိၣ်ဘၣ်တဲဝဲ. မိၢ်နဲၣ်ကၠီၤကုန့ၣ်တဲထီၣ်ဝဲနီၤ ဘၣ်ကိၢ်ဘၣ်ဂီၤတဂ့ၤ တကးကံကီးနံၤနီတဂၤဒဲးနီၤ သနာ်က့ဒီးသးကလဲၤကညးတံၢ်ဝဲဖဲနသုတဝီန့ၣ်တဲဝဲ. အတဘၣ်နီတမံၤဘၣ်နီၤ. မ့မ့ၢ်ဒ်ဒီးမၤတဘၣ်ဘၣ်နီၤ တဲထီၣ်သးဘၣ်နၢ်ဘၣ်နၢ်လီၤဒ်နီၤ အၢၣ်လီၤအီလီၤဝဲန့ၣ်လီၤ တဲဝဲ. ဖျီလီၤ တဲဝဲ ဖျီဖျီဖျီက့ၤပိာ်ဝဲတကးကံသ့ၣ်တဖၣ်န့ၣ်အခံန့ၣ်နီၤ မိၢ်နဲၣ်ကၠီၤကုန့ၣ်ဝဲ က့ၤဒီးမုၢ်ဟါလီၤက့ၤတဲဝဲ တုၤဝဲတဝီန့ၣ်နီၤ တဝီတဝီဖိဒီးယံာ်လီၤနီၤ ဟံၣ်အိၣ်ဖဲဖျၢၣ် 20 ဘျဲၣ်ဘျဲၣ် 30 အကတၢၢ်ဒီးယံာ်လီၤတဲဝဲ. က့ၤခီလီၤဖဲတဝီဘျီန့ၣ်နီၤ ပှၤမ့ၢ်ဘၣ်တဲလၢအဖုန့ၣ်ဒီး မိၢ်နဲၣ်ကၠီၤကုန့ၣ် သ့ၣ်ညါဝဲလံ. ပှၤဂဲၤဝဲတၢ်အူတၢ်ပီအိၣ်ဖဲတဝီဖျၢၣ်တဂၤမုၢ် လၢဃၢၤဝဲတၢ်အၢတၢ်သီအိၣ်ထီၣ်ဝဲယၤနီၤ အကစၢ်န့ၣ်ကနၣ်ထံတၢ်နီၤ တတဲတၢ်ဘၣ်အိၣ်လၢသးပူၤဒ်န့ၣ်လီၤ. သ့ၣ်ညါဝဲတဘျီဃီလီၤ တဲဝဲယီၢ်လီၤဝဲဖဲတဝီဖျၢၣ်န့ၣ်ကတီၢ်ထံးန့ၣ် လဲၤလီၤ တသီၣ်တသဲဘၣ်နီၤ ကူၣ်ဘၣ်ထီၣ်ဝဲတၢ်ဘီမုၢ်နီၢ်လီၤန့ၣ် က့ၤလၢတဝီသးပှၢ်ဟံၣ်န့ၣ်ဝဲ. က့ၤတုၤဖဲတဝီသးပှၢ်ဟံၣ်လီၤန့ၣ်နီၤ တဝီသးပှၢ်န့ၣ် ဒါလီၤချီၣ်ဒါလီၤမတၤမူးမူးနီၢ်နီၢ်နီၤ ခဲန့ၣ် ဘူၣ်ထီၣ်ဘါထီၣ်ဝဲ အဝဲမိၢ်နဲၣ်ကၠီၤကုန့ၣ် တဲထီၣ်ဝဲ ဒီးကစၢ်တဲဝဲ တမံၤတမံၤဒီးမၤတဘၣ်ဘၣ်နီၤ အဝဲဒီးကွၢ်ဖဲနကအိၣ်ဘှံးကညးတံၢ်နီၤ တသီၣ်ဧါခံသီၣ်ဧါ တနွံဧါခံနွံဧါနီၤ တၢ်ကီတၢ်ခဲတအိၣ်နီတမံၤဘၣ်တဲဝဲ. မ့ၢ်သ့မ့ၢ်ဘၣ်ဒီးနအိၣ်လူၤအိၣ်ဃီၤခဲဒီးဘၣ်နီတမံၤဘၣ်တဲဝဲ. သနာ်က့သးဒုးသးတၢ်လဲၤထီၣ်မးနီၤ ကွၢ်ဖဲသးခိၣ်ကတိၤနၤကနၢလီၤ နာ်က့ဒီးသးကအိၣ်ကညးတံၢ်ဖဲနီၢ်တသီခံသီနီၤ. ခဲန့ၣ်မ့ၢ်ဘၣ်တဲလၢအဖုန့ၣ်နီၤ ပှၤဘၣ်တနၤနီၤ ဘၣ်တနၤန့ၣ် တဲဝဲတၢ်ကိးပသူသီတဲဝဲ. တၢ်ကိးပသူသီန့ၣ် န့ၢ်ကဒါလၢမုၢ်ထီၣ်တခီဒီး ကိးပသူညါန့ၣ် ပှၤဒူဖိတဝီဖိပျံၤတၢ်ဖုးတၢ်န့ၣ်တဲဝဲ. ဒီတဝီန့ၣ်နၤ အ့ၣ်မနုၤလဲၣ် နကနၣ်ကလုၢ်တလီၤဂာ်ကဆီယံၤဒီး နကနၣ်မူနီၢ်နီၢ်တလီၤဂာ်ကဆီဒိၣ်ဒိၣ်ဒီးယံၤဘၣ်တဲဝဲ. မိၢ်နဲၣ်ကၠီၤကုန့ၣ်နီၤ ဂဲၤထၢၣ်ဝဲကယီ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 နီၤ. ခဲန့ၣ်လီၤန့ၣ်နၤ ကိးဃီၤဝဲတဝီသးပှၢ်တဲဝဲ. တကးကံ တကးကံ နနၢ်ဟူဧါတဲဝဲ. ဝံတဝီသးပှၢ်လီၤဂာ်ပျံၤတၢ် ကလူၤကွၢ်တၢ်ယၢ်ခီယၢ်ခီနၤဧၢ နတၢ်အိၣ်မၤဘှ့ၣ်ယုာ်နီၤ ထွံၣ်မီထီဖုကယၢ်နၤဧၢတဲဝဲ. တဝီသးပှၢ်န့ၣ် ဟဲထီၣ်ဝဲကိညီကိညီ နၢ်ဟူမုၢ်မိၢ်နဲၣ်တဲဝဲ. နမ့ၢ်နၢ်ဟူန့ၣ် အဝဲအံၤ နအဲၣ်ဒိးထံၣ်ကစၢ်ဧါတဲဝဲ. ဒီးနကမၤကသ့ဧါ နမၤမ့ၢ်သ့ဒီးမၤကွၢ်ယၤတဲဝဲ. သနာ်က့န့ၣ် အိၣ်ခိးဆိပာ်စၢၤနီၤ သနာ်က့န့ၣ် ကိးန့ၢ်ပှၤကညီလၢပကတဲမးပှၤသူၣ်က့သးပှၢ်လၢအဂံၢ်ဂ့ၤဘါဂ့ၤန့ၣ် နီတဂၤခံဂၤတဲဝဲ. ခဲန့ၣ်ဘျီန့ၣ်နီၤ တဝီသးပှၢ်န့ၣ် နၤနာ်ဝဲမိၢ်နဲၣ်ကၠီၤကုဒီးယံာ်လီၤနီၤ ကွၢ်ဝဲန့ၣ် တဲဒၣ်န့ၣ်အိၣ်ဒီးဟ့ၣ်နီၤ, တဲဒၣ်န့ၣ်ပာ်ဝဲမဲာ်အနါန့ၣ်လီၤဂာ်တယုာ်သပှၢ်လီၤတဲဝဲ. တကၠိၢ်ဒီးတဝီသးပှၢ်စံၣ်လီၤလီၤမၢ်ဖၠါဝဲယ့ၣ် တဲဝဲ ပျံၤတၢ်ဒုးပျံၤတၢ်ဒိၣ်ဒိၣ်လီၤနီၤ. တကၠိၢ်ဝဲဟဲသၢဂၤလွံၢ်ဂၤဒီးယ့ၣ်တဲဝဲ ပှၤနီၣ်ဖးဒိၣ်ဖးထီနၤတဲဝဲ. ခဲန့ၣ်နၤ ဟဲဆ့ၣ်နီၤဝဲဖဲ မီၤနဲၣ်ကၠီကူအမဲာ်ညါန့ၣ်ဃဲနီၤ, တဲထီၣ်ဝဲကဲ, ခဲအံၤဒုးဝံၤလံနၤ လဲၤကၠိၣ်န့ၢ်ပှၤညီနီၤ, ဒ်သိးနလိၣ်ဘၣ်န့ၣ် မီၤနဲၣ်တဲဝဲ. အဝဲမၤတဘၣ်ဘၣ်နီၤ. မီၤနဲၣ်ကၠီကူန့ၣ် ထုးထီၣ်ဝဲလၢပနဲလၢအထၢၣ်ပူၤန့ၣ်သၢဘိနီၤ, ဒွဲၣ်ထီၣ်ဝဲဘျီန့ၣ်နၤ, ခဲန့ၣ်ဘူၣ်ထီၣ်ဘါထီၣ်န့ၣ် ဝၤကံၣ်လီၤဘျီန့ၣ် တဲထီၣ်ဝဲသီၣ်သဲတဂ့ၤအီၤ, အဝဲသုကထံၣ်ဘၣ်တၢ်လီၤတူာ်လီၤဆီလီၤနီၤ, သုကထံၣ်ဘၣ်တၢ်လီၤတူာ်လီၤဆီလီၤတဲဝဲ. ခဲန့ၣ်နၤ ဝၤကံၣ်လီၤဝဲမူနီၢ်နီၢ်လီၤန့ၣ်နၤ ရိးထီၣ်ဝဲလံနၤ, ရိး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  ဖၠါဝဲယံၤနၤ တမီၢ်ဘၣ်တဲဝဲ. ပှၤတကၠိဖိလီၤနၤဧၢနီၤ, လၢဖုသးပှၢ်ဟဲအီၤလီၤအိၣ်ဝဲတဝီပူၤတဂၤန့ၣ် ပၢထီၣ်လံနၤ, ဝ့ၢ်ကိးဖုရူနၢ်ဖးရါနၤဧၢ, ဟဲမၤသူသူသူနၤ ဝ့ၢ်တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ်နၤ, ဆိးမၤလီၢ်ခံရီနၤ, တဲထီၣ်ဝဲဒၣ်မီၤနဲၣ်ကၠီကူန့ၣ်နၤ, မီၤနဲၣ်ဧၢ, ပၢထီၣ်လံလၢန့ၣ် ခိၣ်ဖုရူနၢ်ဖးရါနၤတဲဝဲ. တဝီသးပှၢ်န့ၣ် မ့ၢ်ကဘၣ်စံၣ်ဧါ မ့ၢ်ကဘၣ်အိၣ်ဟံၣ်ပူၤဧါ တယၤတဘၣ်ဘၣ်တဲဝဲ. တကၠိနၤ မီၤနဲၣ်ကၠီကူန့ၣ် ကၠီထီၣ်ဝဲမဲာ်ကယီကယီကယီနီၤ, စံၣ်တဂ့ၤနီၤ, ပျံၤတၢ်ဖုးတၢ်တဂ့ၤ, သးကသံကွၢ်သံဒိးကွၢ်အီၤဒံးနီၤ. ပှၤဟဲန့ၣ် ပှၤတထီၣ်ဟံၣ်ပူၤဧါတဲဝဲ, ကွၢ်ထီၣ်ကၠိတၢ်လၢဟံၣ်ပူၤန့ၣ်နီၤ. အ့ဟ့ နၤနၤတဂၤအံၤ နကဲလၢသီဘူၣ်သီခါနီၤ, နကးတၢ်ဘီဒီး နကဘၣ်မၤတၢ်ဂ့ၤတၢ်ဝါနီၤ, နကဘၣ်အိၣ်လၢသံၣ်ပူၤပှၢ်ပူၤမ့ၢ်ဂ့ၤနီၤ, နဟဲအိၣ်လၢပှၤဟံၣ်မ့ၢ်ဂ့ၤနီၤ, ဘၣ်မနုၤဃိနီၤ, နဘၣ်ဆဲးဒီးယၤ နတၢ်ဂ့ၢ်တၢ်ကျိၤအိၣ်မနုၤလဲၣ်နၤ, နတဲပျးကွၢ်ယၤတဘျီဘိ. ပှၤမီၤနဲၣ်ကၠီကူန့ၣ် ကွၢ်လီၤဃဲနီၤ, ကဲ ကဲ ကၢ်ကၠံဧၢနီၤ, တၢ်တဲန့ၣ်ပှၤတဲဝဲဒ်န့ၣ်ဘၣ်, ဟဲထီၣ်ဆ့ၣ်နီၤ ဟဲထီၣ်ဆ့ၣ်နီၤအိၣ်ဘှံးအိၣ်သါလၢတဝီသးပှၢ်ဟံၣ်ပူၤနၤ, သးလဲၤထီၣ်တကဲဘၣ်နၤ, သးတၢ်ဖံးတၢ်မၤန့ၣ် သးကစၢ်လီၤ တဘၣ်ဆူးတဘၣ်ဆဲးနၤနၤဘၣ်နၤတဲဝဲ. ခဲန့ၣ်ဘျီန့ၣ်နီၤ မီၤနဲၣ်ကၠီကူန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, ပှၤတဝီသးပှၢ်န့ၣ် ကွၢ်လီၤဒီးတဝီသးပှၢ်န့ၣ်တဲထီၣ်ဒီးနၤ, ပှၤတမ့ၢ်ဘၣ် နဒိၣ်ဖုနၤတဂၤဒီး နဟဲအိၣ်ဝဲဒူတဝီဒီး ပှၤတူၢ်လိာ်နၤဒ်သိးပှၤဒူဖိတဝီဖိတဂၤအသိးလီၤဒီး, အဝဲဒီးမီၤနဲၣ်နီၤ ကၠီကူကိးနၤဒီးနီၤ နဟဲထီၣ်ကွၢ်မးနီၤ, အိၣ်ဘှံးအိၣ်သါတဲတကိးဝဲတၢ်မး, သံဝဲလဲၣ် သံဝဲလဲၣ် တဝီသးပှၢ်နီၤ, အဝဲခဲမုၢ်ဆ့ၣ်န့ၣ် မၢနဲၣ်ဖိတပၤ စံၣ်ထီၣ်က့ၤဖဲတဝီဖျၢၣ်အံၤနီၤ, အိၣ်ဖဲတဝီဖျၢၣ်တဂ့ၤ, မ့ၢ်အိၣ်ဖဲတဝီဖျၢၣ်အံၤန့ၣ်နီၤ, အဝဲဒုး နၤဒီးယၤဒုးကတိၢ်နီၣ်သးလီၤ တဝီသးပှၢ်တဲဝဲ, ထိလီၤခိၣ်န့ၣ်က့ၤလီၤတဲဝဲ. ထိလီၤခိၣ်န့ၣ်က့ၤလီၤနီၤ, ပှၤဝဲက့ၤဝဲတကုာ်န့ၣ်နီၤ လီၤဂာ်တၢ်ဘၣ်အီၤတမုာ်ဘၣ်တဲဝဲ, တၢ်ဘၣ်အီၤတမုာ်ဘၣ် လီၤဂာ်ဘူၣ်သးဟဲဒီးနၤ, ပှၤဝဲဘျံးခိၣ်န့ၣ် ဝဲဟးက့ၤလီၤတဲဝဲ. အဝဲဟဲဒီးဖဲတဝီသးပှၢ်ဟံၣ်ဒီး ဝံၣ်တဝီသးပှၢ်န့ၣ်နၤ ပျံၤတၢ်ဒိၣ်ထီၣ်လီၤနီၤ, ကွၢ်ဃီၤဝဲမီၤနဲၣ်ကၠီကူန့ၣ် မီၤနဲၣ်ဧၢ မၤစၢၤ ဝဲဒုးမၤကယၤလဲၣ်တဲတဘၣ်ဘၣ်နၤ, ဘၣ်ကိၢ်ဘၣ်ဂီၤတဂ့ၤနီၤ, ဟဲဝဲဘူးထီၣ် ဘူးထီၣ် ဘူးထီၣ်န့ၣ်နီၤ ကွၢ်ဃီၤဝဲလၢမီၤနဲၣ်တပၤန့ၣ်နၤ, ကဲမီၤနဲၣ် အဝဲအံၤန့ၣ် သးကတဲနၤလိၤလိၤလီၤနီၤ, မ့ၢ်တၢ်သ့တၢ်ဘၣ်အိၣ်ထဲလဲၣ်နီၤ, မ့ၢ်နတၢ်ဂ့ၤတၢ်ဝါအိၣ်ဖဲလဲၣ်နီၤ, အဝဲန့ၣ်အဲၣ်ဒိးစါပၠးတၢ်သ့တၢ်ဘၣ်ဒီးယၤဒုးသ့သးသ့ၣ်ညါလီၤနီၤ. တကးကံဧၢနီၤ သးအဲၣ်ဒိးစါပၠးတၢ်သ့တၢ်ဘၣ်ဒ်အံၤဒုးတမ့ၢ်ဘၣ်နီၤ, သးဒုးသးကးဝဲတၢ်ဘီသးမၤတၢ်ဂ့ၤတၢ်ဝါလီၤ. သနာ်က့ဖဲဒူပူၤတဝီဝံၤန့ၣ်နီၤ တၢ်အၢတၢ်သီအိၣ်ထီၣ်န့ၣ်နီၤ ပှၤဒူဖိတဝီဘၣ်ကီဘၣ်ခဲ ပှၤဒူဖိတဝီပျံၤတၢ်နီၤ. ယံာ်ယံာ်မးန့ၣ် တဝီသးပှၢ်တဲတ့ၢ်ယၤလၢပှၤဒူဖိတဝီန့ၣ် အိၣ်တဝီတဘူၣ်လၢၤဘၣ်နီၤ. သနာ်က့န့ၣ် သးကဲဝဲ ဒ်သိးနဲၣ်တပၤအသိးန့ၣ်နီၤ မ့ၢ်ဘၣ်သဂၢၢ်တၢ်အၢတၢ်သီနီၤ, မ့ၢ်ဘၣ်သဂၢၢ်တၢ်တဂ့ၤတဝါဒုး ကဘၣ်နီၢ်စံၣ်က့ၤနဲၣ်က့ၤအကျဲနီၤ, အိၣ်ဒၣ်လၢကစၢ်လီၢ်ကစၢ်ကျဲတမ့ၢ်ယၤနၤ. ပှၤဝဲပှ့ၤလီၤနၤဧၢ, ပှၤဝဲပှ့ၤလီၤဝဲက့ၤလၢဟံၣ်လီၤတဲဝဲ. အဝဲက့ၤလၢဟံၣ်လီၤန့ၣ်နီၤ ပှၤဝဲရိးတၢ်အူတၢ်ပီဧါ, တဲတဘၣ်ဘၣ်နၤ, ပှၤတကၠိဝဲကလံၤန့ၣ်ဟဲလံနၤဧၢတဲဝဲ. ကလံၤန့ၣ်ဟဲမး အိ အိ နၤ ပှၤမီၤနဲၣ်ကၠီကူန့ၣ် တဲထီၣ်ဝဲဒ်လဲၣ်, ကဲတဝီသးပှၢ်ဧၢ ဘၣ်ယိၣ်ဘၣ်ဘှီတၢ်နီတဂၤတဂ့ၤနီၤ, ပျံၤတၢ်ဖုးတၢ်နီတဂၤတဂ့ၤနီၤ, ပာ်သးဂၢၢ်ဂၢၢ်အိၣ်ကျၢၤမုၢ်စုနီၤ. မီၤနဲၣ်ကၠီကူန့ၣ် ဝၤကံၣ်လီၤဝဲနီၤ, ပာ်ထီၣ်ဝဲစုညါသးလၢပကတဲဘၣ်နီၤ ခီၣ်ကံၣ်ဒုၣ်ဖီခိၣ်န့ၣ် ဒ်သိးပှၤအါထိးစံးတယါန့ၣ်တဲဝဲ. ရိးရိးမနုၤလဲၣ်တဲဘၣ်တဲဝဲ. ရိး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 တဖျါဖိလီၤနၤ, ပှ့ၤတဲဝဲဒၣ်လၢအယံၤန့ၣ်နီၤ မ့ၢ်မနုၤလဲၣ်တဲတဘၣ်ဘၣ်တဲဝဲ. သူပာ်န့ၣ်နီၤ ဘၣ်နီၤနီၤဃိသၣ်ဃံတအိၣ်ဘၣ်တဲဝဲ, ဘၣ်နီၤနီၤန့ၣ် အိၣ်ယီၢ်ဒ့တကုာ်လီၤတဲဝဲ. ဘၣ်နီၤနီၤန့ၣ် နကွၢ်ဒီး ဟဲဘျိၣ်ဝဲန့ၣ် အယီၢ်ဒ့တအိၣ်ဘၣ်တဲဝဲ, အိၣ်ဝဲအစုဒီးဃိသၣ်ဃံလီၤနီၤ. ဟဲညါန့ၣ် ဘူးထီၣ်ဘူးထီၣ်ဘူးထီၣ်နၤဧၢ, မဲာ်သၣ်ချံအိၣ်မးဂီၤအူလီၤပျံၤလီၤဖုးရၣ်တဲဝဲ. ပှၤဒူဖိတဝီဖိသ့ၣ်တဖၣ်န့ၣ် တဂၤမးတသီၣ်တသဲဘၣ်နီၤ, ဘၣ်နီၤနီၤကွၢ်စုၣ်လီၤတၢ်တဘူၣ်ဘၣ်နီၤ, ကွၢ်စုၣ်လီၤတၢ်န့ၣ် ဘၣ်နီၤနီၤတၢ်ဆါထီအိၣ်တနီၤတဲဝဲ. ခဲန့ၣ်မီၤနဲၣ်ကၠီကူန့ၣ် ဝၤကံၣ်လီၤတဖျါဖိယ့ၣ်တဲဝဲ. တကၠိလီၤန့ၣ်နၤ လီၤဂာ်ဒ်သိးတၢ်ဟဲသ့ၣ်တဖၣ်န့ၣ်နီၤ မ့ၢ်တၢ်ဝံတၢ်နါ မ့ၢ်တၢ်ယိးတၢ်ပျဲၤဧါ, မ့ၢ်တၢ်ကလူးတၢ်ကလၤဒုးတဲတဘၣ်ဘၣ်တဲဝဲ. တကၠိလီၤန့ၣ်နီၤ မီၤနဲၣ်ပကတဲမးနီၤ အဝဲဒၣ်ကၠီကူန့ၣ် အူသူၣ်လီၤဝဲဒ်သိးဝဲအူမ့ၤကိၢ်ဘီန့ၣ်နီၤ, သိးဝဲဃိဝဲမ့ၤကိၢ်ဘီဝဲအူဝဲန့ၣ်တဲဝဲ. အူဝဲစွံကျါလီၤန့ၣ်ဒၣ်ဝံၤ တၢ်ယိၤတၢ်ပျဲၤတၢ်ဝံတၢ်နါသ့ၣ်တဖၣ်န့ၣ်နီၤ, လၢကဟဲဝဲတဝီသးပှၢ်ဟံၣ်န့ၣ် နမ့ၣ်အူအီၣ်လံနၤဧၢ, ဝံမ့ၣ်အူလၢက့ၤနီၤန့ၣ် ပှၤထံၣ်ဝဲကိးဂၤဒဲးန့ၣ်ဝဲ ပှၤထံၣ်ဝဲတဝီဒီဖျၢၣ်လီၤနီၤ က့ၤတပျီဒ်န့ၣ်, ဝ့ၢ်ဘ့ၣ်လီၤဘျုးကူလီၤဘျုးကိးပသူကိးပတီၤနီၤ ဟဲဝဲတဘူၣ်လၢၤဘၣ် တဲဝဲ, ဟဲဝဲတဘူၣ်အလီၢ်န့ၣ် တဲဝဲဒၣ်နီၤလၢပကတဲမးနီၤ, တၢ်အူတၢ်ပီသရၣ်န့ၣ်ဟံၣ်န့ၣ် တၢ်အူတၢ်ပီသရၣ်န့ၣ် ကိးပသူလံ, ကိးပသူဒီးကိးပသူ ကိးပသူဒီးကိးပသူနၤ တၢ်အူတၢ်ပီသရၣ်ဒီးကိးပသူလဲၤလိၤလီၤနီၤ မ့မ့ၢ်လၢပကတဲမးနီၤ အဝဲပျၢ်လီၤဝဲတၢ်တဂ့ၤတဝါသ့ၣ်တဖၣ်န့ၣ်နီၤ ကိးပသူလဲၤလိၤလီၤတဲဝဲ, ကိးပသူညါပှၤတမီၢ်ဘၣ် တကၠိနီၤ ဘၣ်ဃးလၢတၢ်ဝံတၢ်ကျါတၢ်ယိၤတၢ်ပျဲၤသ့ၣ်တဖၣ်လီၤမၢ်ပျီၢ်တဲဝဲ, တကၠိလီၤန့ၣ်နၤ တၢ်အူတၢ်ပီသရၣ်န့ၣ် ကိးပသူလီၤမၢ်ဒီးယ့ၢ်လီၤ, ခဲန့ၣ်လီၤနၤ မိၢ်နဲၣ်ကၠီၤကုၢ်န့ၣ် ကၠီထီၣ်ဝဲမဲာ်ကယီကယီကယီအၢ အဝဲဘၣ်ဃးလၢအဝဲအိၣ်ဆိးတံၢ်ဃာ်နီၤ ပှၤဝံပှၤကလၤလၢပှၤက့ၤတဘၣ်အီၤသ့ၣ်တဖၣ်အံၤနီၤ, ဟဲဝဲသ့ၣ်တဖၣ်န့ၣ် မ့ၢ်ဝဲပှၤဝံပှၤကလၤလၢက့ၤကျဲတဘၣ်ဘၣ်လီၤနီၤ, သးနဲၣ်က့ၤအကျဲနီၤ သးနီၣ်က့ၤကဒီးဝံၤလံတဲဝဲ, အဝဲလဲၤကွၢ်ကွၢ်လၢပကတဲမးနီၤ ဖုသးပှၢ်ဟဲမ့ၢ်ကီးတဂၤန့ၣ်တဘျီ, တကးကၠံဟဲမ့ၢ်ကီးတဂၤန့ၣ် တဝီသးပှၢ်တဲဝဲ, နာ်က့န့ၣ်နီၤ ကလီၤတူၢ်လီၤဆီဘၣ်နၤလီၤ တဲဝဲ ခဲန့ၣ်လီၤန့ၣ်နၤ တဝီသးပှၢ်န့ၣ်နၤ ကွၢ်ဃီၤက့ၤဝဲမိၢ်နဲၣ်ကၠီၤကုၢ်န့ၣ် လဲၤကဘူးဧါမိၢ်န့ၣ်တဲဝဲ, လဲၤဘူးလဲၤဘူး ကိးသးပှၤဒူဖိတဝီဖိန့ၣ် တၢ်အိၣ်မးဘှ့ၣ်ယုၢ်လံ တဘၣ်နီတမံၤဘၣ်, လဲၤမ့ၢ်တဘူၣ်ဘၣ်န့ၣ် သးကလဲၤဃုာ်နၤနီၤ အဟံၣ်ဒုးသးထံၣ်လီၤတဲဝဲ ခဲန့ၣ်လီၤန့ၣ်နီၤ တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ် မၤသးကနီနီကစုစုနၤဧၢနီၤ ပှၤခိၣ်တိခါဒီး တဝီသးပှၢ်န့ၣ် ဆိကမိၣ်ဝဲလၢ ကိးအဝဲမိၢ်နဲၣ်ကၠီၤကုၢ်ကိးန့ၢ်ဝဲ ပှၤကညီလၢဂံၢ်ဂ့ၤဘါဂ့ၤနီၤ ဆိကမိၣ်သးလၢကဖီၣ်ဝဲနီၤ, အနီၢ်ကီၢ်န့ၣ် မိၢ်နဲၣ်ကၠီၤကုၢ်န့ၣ် မၢပှၤဖီၣ်နီၤ သနာ်က့န့ၣ် ခီဖျိလၢအဝဲတထီၣ်ဟံၣ်ပူၤဂၤလီၤဒီး ပှၤဖီၣ်တသ့ဒီးယံၤမးနီၤ ပှၤပျံၤပှၤပျံၤအီၤကယီကယီယံၤတဲဝဲ ခဲန့ၣ်ဘျီဒီး မိၢ်နဲၣ်ကၠီၤကုၢ်န့ၣ် ပိာ်ထီၣ်ဝဲကျဲလီၤန့ၣ် တဝီသးပှၢ်ပှၤဒူဖိတဝီန့ၣ် ပှၤတကၠိပၢလၢပၢ်လၢပၢလၢပၢ်လၢနၤဧၢ, ထံၣ်ဝဲလၢမိၢ်နဲၣ်ကၠီၤကုၢ်နီၤ လဲၤဝဲ ဖုသးပှၢ်တဂၤဟံၣ်လီၤန့ၣ်နီၤ ပိာ်ထီၣ်ဝဲမိၢ်နဲၣ်ကၠီၤကုၢ်ခံဒီတဝီန့ၣ်ဝဲ, တဖိဒံဖိသၣ်မိၢ်ဒံမိၢ်ဒၢနီၤ သူၣ်က့ၤသးပှၢ်ဒီးအူဒီးထၢန့ၣ်တဲဝဲ လဲၤဝဲဘူးထီၣ် ဘူးထီၣ်ဘူးထီၣ်န့ၣ် ဖုသးပှၢ်န့ၣ်ကအုမၤဧၢ ကအုလီၤဂာ်တၢ်ဆူးတၢ်ဆါဘၣ်အီၤနီၤ ကိးဝဲတကဲဘၣ် လီၤဂာ်ဘၣ်ကသံခါခါအံၤလီၤနီၤ, မိၢ်နဲၣ်ကၠီၤကုၢ်န့ၣ်နီၤ ကွၢ်ဃီၤဝဲလၢပကတဲမးနီၤ ဖုသးပှၢ်တကးကၠံအဟံၣ်န့ၣ် တဲထီၣ်ဝဲဒ်လဲၣ်နီၤ, အဝဲမၤတဘၣ်ဘၣ် တကးကၠံဧၢနီၤ နတၢ်ဒဲးဒိးတၢ်ဒဲးဘး နကစၢ်ဒီးက့ၤဘၣ်က့ၤနၤလံနီၤ, ခီဖျိလၢနမၤတၢ်အၢတၢ်သီအံၤဒုးအါမး သနာ်က့န့ၣ် မ့ၢ်နက့ၤကျဲတဘၣ်တဘၣ်ဒုးတဲတဘၣ်ဘၣ်နီၤ အဝဲအံၤဒီး မ့ၢ်ဒ်သိးခီလဲၣ်ဒုးတဲတဘၣ်ဘၣ် အဝဲခီဖျိလၢနမၤတ့ၢ်ဒၣ်အဝဲသ့ၣ်တဖၣ်ဒီး နကဘၣ်ဒိးန့ၢ်ဝဲအဘိးလဲအံၤလီၤနီၤ, တဝီသးပှၢ်န့ၣ် လဲၤထီၣ်ကွၢ်ကွၢ်တဘျီနီၤ အဝဲတဘၣ်နီတမံၤလၢၤဘၣ်နီၤ မိၢ်နဲၣ်ကၠီၤကုၢ်န့ၣ် လဲၤထီၣ်ဆိလၢတၢ်မဲာ်ညါတဲဝဲ, မိၢ်နဲၣ်ကၠီၤကုၢ်န့ၣ် ကွၢ်လီၤလီၤန့ၣ်နီၤ ဆ့ၣ်နီၤဝးကံၣ်လီၤဖၠါဘျီနီၤ တကွၢ်ဝဲလၢၤဘၣ်တဲဝဲ, တဲထီၣ်ဝဲတဝီသးပှၢ်န့ၣ် ကဲ တဝီသးပှၢ်ဧၢ သးက့ၤပာ်စၢၤလၢနဟံၣ်လီၤနီၤ သးက့ၤကညးဖဲလီၤတဲဝဲ, သနာ်က့န့ၣ် သုထီၣ်ကွၢ်ကျဲၤက့ၤမးနီၤ သးသမူတအိၣ်လၢၤဘၣ်တဲဝဲ ခဲန့ၣ်ဘျီအဝဲကအုလီၤလီၤမၢ်လီၤယံၤနီၤ တုၤလၢမိၢ်နဲၣ်ကၠီၤကုၢ်တဲထီၣ်ဝဲဒ်န့ၣ်နီၤ ခဲန့ၣ်ဘျီန့ၣ်နၤ ပှၤတဝီသူၣ်က့သးပှၢ်ပှၤဒူဖိတဝီလဲၤထီၣ်ကွၢ်လီၤဝဲဒ်န့ၣ် တဂၤဂၤကိးပူၤအီ ခံဂၤဂၤကိးပူၤအီ တဲဝဲ, ကိးပူၤအီမတၤလဲၣ်န့ၣ် တဲဝဲ တၢ်အူတၢ်ပီသရၣ်ဖးဒိၣ်တဂၤန့ၣ် ဘ့ၣ်လီၤဘျိကုလီၤဘျိ တဲဝဲ, ဖျါတုၤလၢအဃံန့ၣ် နမဲာ်သၣ်အိၣ်မး လံဟဲကဲအယိၤဆူၣ်န့ၣ်တဲဝဲ, ဘ့ၣ်လီၤဘျိကုလီၤဘျိသွံၣ်လီၤပှီၤယုၢ် နလီၤဂာ်မ့ၣ်အူအီၣ်ပှၤညီနီၤ ဒ်သိးဝၤဃိဝဲတၢ်ဖိတၢ်လံၤတမံၤမံၤတမံၤမံၤဒ်န့ၣ်တဲဝဲ ဝ့ၢ်လီၤပျံၤလီၤဖုးဝဲဒ်န့ၣ် တဲဝဲ, အနီၢ်ကီၢ်န့ၣ်နီၤ တၢ်စိတၢ်ကမီၤလၢအဝဲသူဝဲသ့ၣ်တဖၣ်န့ၣ် တၢ်က့ၤဘၣ်က့ၤအကစၢ်မးနီၤ, အဝဲမၤဝဲတၢ်အၢတၢ်သီအါလၢလီၤဒီးတၢ်ဒဲးဘးကအီၣ်ယၤသ့နီၤ မ့ၢ်ဘၣ်တဲန့ၣ်နၤ, ခဲန့ၣ်လီၤန့ၣ် မိၢ်နဲၣ်ကၠီၤကုၢ်န့ၣ်နီၤ က့ၤတုၤဖဲ ပကတဲမးနီၤ အဝဲဒၣ် တဝီသးပှၢ်ဟံၣ်လီၤန့ၣ်နီၤ ဝၤကံၣ်လီၤနီၤ, နဲၣ်ကၠိဝဲပကတဲမးဖုသးပှၢ်န့ၣ် အဝံကလၤလၢ ပကတဲမးနီၤ ကစၢ်ကျီကလုၢ်ကထါနီၤ နဲၣ်ဝဲကျဲဒီးထုကဖၣ်သၣ်ကမဲာ်လၢအဂ့ၤဝါဒ်န့ၣ်အသိး နာ်က့နမၤတဘၣ်ဘၣ်နီၤ တကၠိဒီးတဝီသးပှၢ်န့ၣ် နတဲထီၣ်က့ၤဝဲဒူသဝီနီၤ ကဲဝဲမၤတဘၣ်ဘၣ်နီၤ ပာ်ယါတသ့ဘၣ်, ပကဘၣ်လဲၤထီၣ်ခူၣ်လီၤက့ၤလၢ ပကတဲမးနီၤ အဝဲဒၣ်တၢ်သွၣ်ခိၣ်တဘျီဃီလီၤနီၤ, ပှၤဘိထီၣ်က့ၤဝဲလၢချီၣ်ထူပူၤန့ၣ်နီၤ တၢ်ပှၤမၤညီအီၣ်ညီလီၤဆၢကတီၢ်ဖဲန့ၣ်နီၤ, ပှၤယီၤထီၣ်တၢ်သွၣ်ခိၣ်လီၤန့ၣ် ပှၤလဲၤထီၣ်ဒီဒူၣ်ဒီး ပှၤခူၣ်ဘၢလီၤဖုသးပှၢ်တဂၤန့ၣ်ဝံၤလီၤန့ၣ်နီၤ, ပှၤဒူဖိတဝီဖိန့ၣ် တဲဝဲသးခုမးဒီတဝီလီၤနီၤ, ဘၣ်မနုၤဃိလဲၣ် ဘၣ်နီၤတဲထီၣ်ဝဲတဝီသးပှၢ် တဝီသးပှၢ်နၤ နသီခါနနဲၣ်ဖိတပၢ်န့ၣ်ဒုးနီၤ ပှ့ၤဒီးတၢ်သ့တၢ်ဘၣ်ဒုးတၢ်စိတၢ်ကမီၤဘၣ်ဒီး တမံဖိသၣ်တၢ်ဂ့ၤလိာ်ကွဲဘၣ်နၤ ဘၣ်ဒီးပှၤ သီခါတပၢ်န့ၣ်ကမူနီၢ်နီၤ ပှၢ်ပှၤတပတြၢၤဝဲနီၤ, နဲၣ်ဖိပကတဲမးနီၤ ကၠီၤကုၢ်န့ၣ်ဒီတဝီန့ၣ်လီၤ တဲဝဲနီၤ, ပှၤတုၤလၢဖုသးပှၢ်တဂၤအံၤနီၤ တၢ်ကဲထီၣ်သးဒီးအဝံၤအလီၢ်ခံန့ၣ်တဲဝဲ, ဘၣ်ဃးလၢပှၤထံၣ်တဲပြဲၢ်တၢ်ဝံတၢ်ကလၤနီၤ တၢ်ယူၤတၢ်ပျဲတၢ်လီၤပျံၤလီၤဖုးဒီးတၢ်မၤတၢ်ပှၤညီနီၤ ပှၤထံၣ်ဝဲတၢ်လီၤတူၢ်လီၤဆီန့ၣ် တဲဝဲ တနံၤဘၣ်တနံၤတသီဘၣ်တသီလီၤန့ၣ် တဲဝဲဒၣ် တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်နီၤ. ပှၤဘၣ်နီၤနီၤန့ၣ်နီၤ ဒီးမုၢ်နၤဒီးမုၢ်ဆါတဲဝဲ လဲၤဝဲအိၣ်သကိးဝဲဒၣ် မိၢ်နဲၣ်ကၠီၤကုဖဲတဝီသးပှၢ်ဟံၣ်န့ၣ်နီၤ. သနာ်က့ မိၢ်နဲၣ်ကၠီၤကုန့ၣ်တဲထီၣ်ကဲ အဝဲဒုးမၤတဘၣ်ဘၣ် တဝီသးပှၢ်နီၤ သးတၢ်လဲၤတၢ်က့ၤအိၣ်ဒံးနီၤ သးကျဲတကတၢၢ်တကတၢၢ်ဒံးဘၣ်နီၤ သးဒုးကွၢ်ဖဲခိၣ်ကတိၤနါကနၢလီၤနီၤ. သနာ်က့မၤတဘၣ်ဘၣ် သနာ်က့ဒီးမၤစၢၤတ့ၢ်ဘၣ်လၢသုပှဲၤလံဒီး သနာ်က့ကနၣ်ဒုးသုအိၣ်မုာ်ဆၢပှဲၤက့ၤလီၤ သုတဝီဖျၢၣ်တဲဝဲ. ဘၣ်ဃးလၢသးကွၢ်ဝဲတဝီခိၣ်ဃၢၤဝးဝးန့ၣ်နီၤ ဘၣ်ဃးလၢ တၢ်အၢတၢ်သီတၢ်တဂ့ၤတဝါဒုးတအိၣ်နီတမံၤလၢၤဘၣ်နီၤ. ခဲန့ၣ်တဝီသးပှၢ်န့ၣ် ဘၣ်တဲလၢဖုၣ်န့ၣ်နီၤ စံးဘျုးစံးဖှိၣ်ဝဲမိၢ်နဲၣ်ကၠီၤကုန့ၣ်လၢသူၣ်ဒီဖျၢၣ်သးဘျီတဖျၢၣ်လီၤနီၤ. အနီၢ်ကီၢ်န့ၣ် တဝီဒီတဖျၢၣ်နီၤ ဒီးတဝီသးပှၢ်န့ၣ် မၢဝဲမိၢ်နဲၣ်ကၠီၤကုန့ၣ် အိၣ်ဖဲန့ၣ်လီၤမ့ၢ်နီၤ ကသူၣ်ထီၣ်န့ၢ်ဝဲဒီးဖံးအဖၠၣ်မူးမ့ၢ်နီၤနီၤ. သနာ်က့မိၢ်နဲၣ်ကၠီၤကုန့ၣ် တဲဒၣ်ဝဲအဆၢကတီၢ်တဘၣ်ဒံးဘၣ်မ့ၢ်နီၤ အဆၢကတီၢ်မ့ၢ်ဘၣ်န့ၣ်နီၤ သုထံၣ်လၢသးအိၣ်ဂၢၢ်စူၤကျၢၤလီၤ. အခါအံၤန့ၣ် သးတၢ်လဲၤအိၣ်ဖးထီဒံးနီၤ. မိၢ်နဲၣ်ကၠီၤကုန့ၣ် အိၣ်ကညးတ့ၢ်ဝဲဖဲတနၤ တဲဝဲတုၤလၢမုၢ်ဝါထီၣ်နီၤ အီၣ်စိမတၤဂီၤခီဝံၤလီၤန့ၣ် ဝံၤထီၣ်ဝဲထၢၣ်မီၤလီၤန့ၣ်နီၤ. ခဲန့ၣ် ဖျိးဝဲဒၣ်လၢအကစၢ်ကျိၤကစၢ်ကျါန့ၣ်လီၤနီၤ. မိၢ်နဲၣ်ကၠီၤကုန့ၣ် ဖျိးလီၤတဲဝဲ ထီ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 နၤ ပှၤကွၢ်ကၠိဃီနၤ ထံၣ်ဝဲပှၢ်ဖးဒိၣ်တဘ့ၣ်နီၤ ပှၢ်ဖးဒိၣ်တဘ့ၣ်ဒုး သ့ၣ်ဒိၣ်ကျိၤသွါလီၤဟုကညီၢ်မးယလီၤတဲဝဲ. ဝဲလီၤဟုကညီၢ်ဒီးကွၢ်ဒုး တလၢမဲာ်နၤ ပှၢ်ဖးဒိၣ်နၤတဲဝဲ. ပှၤက့ၤဒီးမိၢ်နဲၣ်ကၠီၤကုန့ၣ်လဲၤလီၤဝဲနီၤ. မိၢ်နဲၣ်ကၠီၤကုန့ၣ်လဲၤလီၤဝဲဘူးထီၣ် ဘူးထီၣ်ဘူးထီၣ်ဖဲပှၢ်တဘ့ၣ်န့ၣ် ကဒီၣ်ထံးလီၤန့ၣ် ဝဲဖဲပှၢ်တဘ့ၣ်န့ၣ် ညါပူၤန့ၣ်နီၤ လူၤဃုန့ၢ်အလီၢ်ကျဲနီၤ. လူၤဃုန့ၢ်အလီၢ်ကျဲလၢ လၢၢ်ဘ့ၣ်ပၢ်တဘ့ၣ်န့ၣ်ခိၣ်တဲဝဲ လၢၢ်ဘ့ၣ်ပၢ်တဘ့ၣ်န့ၣ်ခိၣ်န့ၣ်နီၤ လီၤဂာ်လၢၢ်ဘ့ၣ်ပၢ်တဘ့ၣ်န့ၣ်ခိၣ်န့ၣ်နီၤ. အဝဲတၢ်လီၢ်ဖးမုာ်ညါတဲဝဲ အိၣ်ဒီးထံယွၤလီၤကဲရဲကဲရဲနီၤ တၢ်တီၤန့ၣ်သ့ၣ်ဒိၣ်ကျိၤသွါသ့ၣ်ဂံၢ်ဝၣ်ဘိအါမးတဲဝဲ. တနၤညါသးကဘၣ်အါထိးစံးယၤဒီးဃုဝဲတၢ်ဂ့ၤတၢ်ဝါဖဲအံၤလီၤနီၤ. မိၢ်နဲၣ်ကၠီၤကုန့ၣ်နီၤ လူၤစၢ်တၢ်ခဲန့ၣ်ဖၠးနီၤ မၤပျီန့ၢ်ဝဲလီၢ်ကျဲမနုၤလီၤန့ၣ်နီၤ ဒွဲၣ်ထီၣ်ဝဲပနဲတဘိဝးကံၢ်လီၤလီၤန့ၣ်နီၤ အါထိးစံးဝဲတယါန့ၣ်လီၤ. တၢ်မုၢ်ဘၣ်လီၤန့ၢ်အီၤလံနီၤ သံၣ်ဘိပှၢ်ပူၤနီၤ ဆိကမိၣ်ဝဲကအါထိးစံးတယါတပာ်ဝဲဒီး မ့ၢ်ဘၣ်မံန့ၣ်မံလီၤဒ်န့ၣ်တဲဝဲ. ကပၢဝဲထံ ကပၢဝဲနိမတၤဝံၤလီၤန့ၣ်နီၤ ကဲန့ၣ်ဝးကံၢ်လီၤလီၤန့ၣ်နီၤ စံးဝဲတယါန့ၣ်လီၤနီၤ. စံးဝဲတယါတဖၠးဖိနၤ ပှၤတမီၢ်ဧါတဲဝဲ ပှၤပဖီမုၢ်ဒီးတတုၤဝဲဒံးဘၣ်တဲဝဲ. ဆ့ၣ်နီၤဂၢၢ်တ့ၢ်နီၤ ပနဲလၣ်န့ၣ်က့ၤဝဲဂၢၢ်မးနီၤ. ဖဲပနဲလၣ်က့ၤဝဲဂၢၢ် အဝဲဆ့ၣ်နီၤစံးဝဲ အါထိးစံးတယါဂၢၢ်တပၢၢ်ကဆၢကတီၢ်န့ၣ်နီၤ တၢ်အိၣ်မးဘှ့ၣ်ယုၢ်နီၤ လီၤဂာ်တၢ်တမံၤမးတသီၣ်တသဲမးတဲဝဲ. ဖဲတၢ်အိၣ်ဘှ့ၣ်ယုၢ်ဆၢကတီၢ်န့ၣ် တဲဝဲဒၣ်နီၤ ပှၤလီၤဂာ်လၢသ့ၣ်ဖးဒိၣ်တခိၣ်န့ၣ်ချၢဃံန့ၣ် တဲဝဲလီၤဂာ်တၢ်ခီၣ်လီၢ်ဟဲသီၣ်တခါနီၤ. တၢ်ခီၣ်လီၢ်ဟဲသီၣ်မး ပြီပြီပြီနၤ ဘူးထီၣ်ဘူးထီၣ်ဘူးထီၣ်နၤ ပှၤမၤသးနၢဆံကယီကယီနၤဧၢတဲဝဲ. လီၤဂာ်ဒ်သိးပှၤမိၢ်နဲၣ်ကၠီၤကုန့ၣ် ခါတံၢ်တံၢ်လီၤတဲဝဲ ပှၤတသီၣ်တသဲဘၣ်နၤ. ပှၤတကၠိနၤဧၢ, တၢ်န့ၣ်နၤမတၤဒုဒုလဲၣ် တဲတဘၣ်အီၤတဲဝဲ. ဟဲဝဲဘူးထီၣ်ဘူးထီၣ်ဘူးထီၣ်န့ၣ်နီၤ တၢ်န့ၣ်ကဖီၣ်ကွၢ်ဝဲမိၢ်နဲၣ်ကၠီၤကုဒ်န့ၣ်တဲဝဲ. လၢကဖီၣ်ကွၢ်ဝဲမိၢ်နဲၣ်ကၠီၤကုလီၤန့ၣ်နီၤ ပှၤမ့ၣ်အူကဲၤထီၣ်ဝဲဖးဟူလၢ ဝဲဝဲဆိးမးလီၢ်ခံရီၤနၤ. အဝဲဆိးမးလီၢ်ခံရီၤလီၤန့ၣ်နီၤ အဝဲတဲဝဲဒၣ်န့ၣ် ကလုၢ်သီၣ်ခံကထၢ ခံကထၢတဲဝဲ. နတဲဝဲယၤထံၣ်နၤ နမ့ၢ်မတဂၤလဲၣ်. ယအိၣ်လၢတၢ်လီၢ်တၢ်ကျဲဒီးအံၤနီၤ ပှၤကညီဒုးပှၤကညီတဘျုးကၠိလံ သးအိၣ်ဖဲအံၤလီၤ. တၢ်လီၢ်တၢ်ကျဲဝဲအံၤ မ့ၢ်ဝဲသးတၢ်လီၢ်တၢ်ကျဲနီၤ မ့ၢ်ဝဲသးဟီၣ်ခိၣ်ကပ့ၤ မ့ၢ်ဝဲသးသ့ၣ်ဒိၣ်ဝၣ်ပှၢ်လီၤနီၤ ပှၤဟဲတတုၤက့ၤတုၤနီတဂၤဘၣ် လၢနၤတဂၤဒီးနကူတၢ်ကၤတၢ်တလီၤဂာ်ပှၤကညီပှၤကညီလဲၣ်. ကၠီလီၤဒီးပနဲဒီးဝၤကံၣ်လီၤမးဂၢၢ်တပၢၢ်နီၤ ဖီၣ်နၤဒီးပစုကဲၤထီၣ်မ့ၣ်အူအီၣ်သးဒ်ပှၤထံးယၤတဘၣ်လဲၣ်နၤတဂၤအံၤ. ပှၤမိၢ်နဲၣ်ကၠီၤကုန့ၣ်တုၤလၢနၢ်ဟူထီၣ်ဝဲဒ်န့ၣ်လီၤန့ၣ်နီၤ ကၠီထီၣ်ဝဲမဲာ်ကယီကယီကယီနီၤ ဝ့ၢ်ပှၤတဂၤလီၤပျံၤလီၤဖုးရၣ်နၤ ခိၣ်ဖုရူနၢ်ဖးရၣ်နီၣ်ဖးဒိၣ်ဖးထီတဲဝဲ. ပှၤနကွၢ်ဒုးမဲာ်သီၣ်မးမၢယုၢ်နၤ ပှၤမ့ၢ်ကယူၤမ့ၢ်ဝဲတဲမးတၢ်နါဖုပှၢ်ဝဲတဲတဘၣ်ဘၣ်တဲဝဲ. ဝံဒီးထၢၣ်တဖျၢၣ်ဒီးတီပျိတခိၣ်နီၤ ပှၤခဲန့ၣ်ဘျီန့ၣ်နၤ မိၢ်နဲၣ်ကၠီၤကုန့ၣ် ကၠီထီၣ်ဝဲမဲာ်ကယီကယီကယီနီၤ. ကဲ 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 တကးကံဧၢနီၤ နကွၢ်လၢယကူတၢ်ကၤဒၣ်နီၤ ယမ့ၢ်မတဂၤလဲၣ်န့ၣ် နသ့ၣ်ညါလီၤတမ့ၢ်ယၤနၤ. သ့ၣ်ညါနၤဝဲလဲၣ် တထံၣ်ပူဘၣ်နၤနီတဘျီဒီးတဲဝဲ. နမ့ၢ်ထံၣ်ပူဘၣ်ယၤဘၣ်န့ၣ်နီၤ ဆ့ၣ်နီၤဝၤကံၣ်လီၤဒ်သိး ယဝၤကံၣ်လီၤအံၤနီၤ သနာ်က့န့ၣ် သရိာ်ထီၣ်ပိာ်ယခံအီၤနီၤ. အါ ယရိာ်ကဲဝဲလဲၣ် ယအိၣ်ဝဲတၢ်လီၢ်တၢ်ကျဲဒီး ယဒိၣ်ကတၢၢ်လီၤဒီး ယမၤပိာ်နခံတမုာ်ဘၣ် တမုာ်ဘၣ်နၤ. အလါနၤ အဝဲကဲဖီၣ်လီၤဝဲဒၣ်မိၢ်နဲၣ်ကၠီၤကုန့ၣ် တကၠိနၤဧၢ မ့ၣ်အူလၢကဲထီၣ်ဖးအူနၤ ဝ့ၢ်ဝဲဖျိးမးသၢကဒါန့ၣ်တဲဝဲ. ဖျီဘၣ်ပျူတူပျူနၤဧၢ, ဝံကနၣ်ဝဲတလိၤညါလီၤမးနၤဧၢ, အ့ဟ့နၤ, ဖဲတၢ်လီၢ်တၢ်ကျဲတီၤဒုး ပှၤပာ်သးတဂၤယံၤနီၤ, မိၤဆိမးဟဲတဘူၣ်ဘၣ်နၤ, အနီၢ်ကီၢ်ဒီးမိၤဆိနီၤ ကသံတ့ၢ်ဝဲဖဲနဂၤ တဲဘၣ်ဝဲနီၤ, သနာ်က့ဒီးအဝဲအိၣ်ကဲန့ၣ် က့ၤထီၣ်က့ၤနီၤ, တၢ်တဂ့ၤတဝါဘၣ် လဲၤတဘၣ်က့ၤတဘၣ်လီၤ, က့ၤထီၣ်က့ၤပှၢ်ကစၢ်နီၤ, ဒ်န့ၣ်တဲဝဲ ခဲလၢာ်န့ၣ်နီၤ အဝဲမၤဝဲတဝီဝီမၤဝဲတန့ၢ်ဘၣ်နီၤ, အဝဲဖျီဝဲလီၤတဲဝဲ, ပှၤကနၣ်ဝဲတလိၤညါလၢၤဘၣ်နီၤ. ခဲန့ၣ် မ်နဲၣ်ကၠီၤကုန့ၣ် ကွၢ်ထီၣ်ဝဲမဲာ်ဃဲနီၤ, သးဟဲအိၣ်နၤအံၤ တၢ်ဆၢကတီၢ်တုၤနၤလံ လၢနကဘၣ်ထံၣ်ပူၤနၢကျဲ နကဘၣ်က့ၤလီၤ တကးပူၤပှၢ်နီၤ, နအိၣ်ဝဲပှၤကညီတဘျုးကၠိလံ သးသ့ၣ်ညါလီၤနီၤ, အဝဲအံၤ သးတဲနၤန့ၣ်ကနၣ်အီၤနီၤ, နကဘၣ်လဲၤထီၣ်က့ၤစိာ်ဃၣ်လၢသီလံ, ဝၤကံၣ်လီၤဒ်သိးယဝၤကံၣ်လီၤအံၤနီၤ, ယကနဲၣ်က့ၤနကျဲနီၤ, အဝဲနထံၣ်ပူၤနၢကျဲဘၣ် နကလ့လိာ်ဝဲပှၢ်တဘ့ၣ်လီၤ. မုၢ်နၤမုၢ်ဆါနသ့ၣ်ညါဘၣ် နၤတကးကံတဲဝဲ, ပှၢ်အဝဲကနၣ်ယၢ်ခီယၢ်ခီနီၤ, ပှၢ်တဖျၢၣ်ဝဲနၤတမီၢ်ဘၣ်တဲဝဲ, ပှၢ်တကၠိၢ်လီၤန့ၣ်နၤ အဝဲကွၢ်က့ၤဝဲမ်နဲၣ် ပကတဲမးနီၤ ကၠီၤကုန့ၣ် ကယီကယီကယီလီၤန့ၣ်နၤ အဝဲဝၤကံၣ်လီၤဝဲယဲလီၤတဲဝဲ, အဝဲဝၤကံၣ်လီၤလီၤန့ၣ်နၤ တကၠိၢ်မ်နဲၣ်ကၠီၤကုန့ၣ်တဲဝဲကဲ မ့မ့ၢ်ဒ်န့ၣ် ရိးထီၣ်ဘီယခံအီၤတဲဝဲ မ်နဲၣ်ကၠီၤကုန့ၣ် ရိးထီၣ်ဝဲတဖျၢၣ် အဝဲရိးထီၣ်တဖျၢၣ်, မ်နဲၣ်ကၠီၤကုရိးတဖျၢၣ် အဝဲရိးတဖျၢၣ်လီၤန့ၣ်နၤ ပှၢ်ဖးယံၤညါတဲဝဲ, ခဲန့ၣ်နၤ မ်နဲၣ်ကၠီၤကုန့ၣ်နီၤ ထူကဖၣ်သၣ်ကမဲာ်ဝဲတုၤလၢဝဲထူဖၣ်သၣ်ကမဲာ်ပိာ်ဝဲမ်နဲၣ်ကၠီၤကုအခံကတၢၢ်လီၤန့ၣ်တဲဝဲ, ပှၢ်လီၤဂာ်ဒ်သိးကလံၤအူလီၤန့ၣ် အခီၣ်န့ၣ်တတုၤလီၤဟီၣ်ခိၣ်လိၤလၢၤဘၣ် တဲဝဲ, လီၤဂာ်ဒ်သိးအဝဲကက့ၤန့ၣ် အဝဲထံၣ်ဝဲကျဲလံ တဲဝဲ, တၢ်ဘျုးတၢ်ဖှိၣ်လီၤ မ်နဲၣ်ဧၢ, မ်နဲၣ်ဧၢ, နသးနၢ်ဟူဘၣ်ယံၤနီၤ သးထံၣ်ဘျုးသးထံၣ်ဘှါနီတဘျီဘၣ်တဲဝဲ, တၢ်လီၢ်မ်နဲၣ်အံၤနီၤ အပိာ်ပာ်ကူတၢ်ကၤတၢ်ဒ်န့ၣ် ကူဝဲထူဘ့ၣ်ယွၤဘ့ၣ်လီၤ တဲဝဲ, က့ၤနဝဲနက့ၤနမုာ်မုာ်တကး အဝဲကကါကံနီၤ အဝဲဒီးသးဟဲတုၤအိၣ်နၤလၢသးကဘၣ်နဲၣ်က့ၤနကျဲလီၤတဲဝဲ ခဲန့ၣ်ဘျီန့ၣ်နီၤ ကလံၤအူလီၤန့ၣ် အဝဲတဲာ်ဝဲကဒၢကဒၢကဒၢနီၤ အကလုၢ်န့ၣ်နီၤ စံးဘျုးဝဲဒၣ်မ်နဲၣ်ကၠီၤကုဘျီန့ၣ်နီၤ အကလုၢ်န့ၣ်လီၤမၢ်ဝဲန့ၣ်လီၤ တဲဝဲ, မ်နဲၣ်ကၠီၤကုန့ၣ် ဆ့ၣ်နီၤအါထိးဝဲစံးတယါတဖျၢၣ်လီၤနီၤ, ခဲန့ၣ်ဒါလီၤလီၢ်ဒါလီၤကျဲလီၤန့ၣ်နီၤ လုာ်ထီၣ်ဝဲဒၣ်တၢ်ဘီန့ၣ် တဲဝဲဒၣ်မံဝဲဖဲပှၢ်တဘ့ၣ်န့ၣ်လီၤနီၤ, တၢ်လီၤတူာ်လီၤဆီတအိၣ်နီတမံၤလီၤတဲဝဲ, တုၤလၢမုၢ်ဝါထီၣ်န့ၣ်နၤ နၢ်ဟူဝဲထိဖိလံၣ်ဖိကိးသီၣ်ကမဲာ်စံစိၤနီၤ, ခဲန့ၣ်ဝဲဂဲၤဆၢထၢၣ်ဘါတၢ်တဖျၢၣ်နီၤ, အါထိးစံးတယါတဖျၢၣ်လီၤနီၤ, ခဲန့ၣ်ဝဲဝံထီၣ်က့ၤထၢၣ်ဖိမီၤဖိနီၤ ကူဘၣ်ထီၣ်ဝဲတၢ်ဘူးတၢ်ဘီလီၤန့ၣ်နီၤ, ခီဃီၤဝဲလိၤလိၤနီၤ ထီလီၤ တဲဝဲကွၢ်ဖဲခိၣ်ကတိၤနၢ်ကနၢၣ်လီၤတဲဝဲ, ထီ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 နၤ ပှၤကွၢ်ကၠိဝဲလၢအယံၤန့ၣ်နၤ ပှၤထံၣ်ဝဲလၢတဝီလီၢ်လံၤဖီဃးတဖျၢၣ်တဲဝဲ, တဝီလီၢ်လံၤဖီဃးဖျၢၣ်ဒုး ပှၤကညီတဘျုးကၠိလံဧါဒီး တဲတဘၣ်ဘၣ်တဲဝဲ, လီၤဂာ်ဒ်သိးကဲထီၣ်က့ၤပှၢ်လၢာ်လံနီၤ ဟံၣ်ထူၣ်နီၤ ဟံၣ်ဒ်သိးသ့ၣ်လၣ်တလးအီၣ်လၣ် ဟံၣ်လၣ်သ့ၣ်မးလီၤပှီၢ်လၢာ်လံတဲဝဲ, ဟံၣ်ခိၣ်သ့ၣ်တဖၣ်န့ၣ် အိၣ်န့ၣ် ကၠီလီၤဒံၣ်ဒၢမုၢ်ဆံဖိကွံာ်တီယုၢ်ဒီးတၢ်တကွံာ်တကွီၢ်န့ၣ်နီၤ သ့ၣ်ဃံဝၣ်ဘိလဲၤလဲၤတဲဝဲ ဟံၣ်ခိၣ်သ့ၣ်တဖၣ်န့ၣ် ခဲန့ၣ်ဝဲလဲၤလီၤလီၤနီၤ မ်နဲၣ်ကၠီၤကုန့ၣ်လဲၤလီၤလဲၤလီၤလဲၤလီၤနီၤ, လီၤဂာ်ဒ်သိးတၢ်မၤဘၣ်အသးန့ၣ် မျးကဒါလီၤနီၤ, တၢ်မၤအသးမျးကဒါလီၤန့ၣ်နီၤ လီၤဂာ်ဒ်သိးပကတဲမးနီၤ, ကွၢ်ကၠိဝဲတဝီဖျၢၣ်န့ၣ် တဲဝဲလၢအကတီၢ်ထံးန့ၣ်နီၤ အိၣ်ဒီးပှၤခိးလူလီၤစိၤတဲဝဲ, အံၤဟ့ ဒီးယလီၤဂီၤလီၤတဂၤအံၤ ထံၣ်ယၤတဘၣ်လဲၣ်နၤ, မ်ကိးဒီးတဝီလီၢ်လံၤဒီး အိၣ်ဒီးပှၤဒူဖိတဝီဒီး လူလီၤစိၤကနၤနီၤ ကဘၣ်တူၢ်လိာ်လီၤမးတဘၣ်ဘၣ် ခဲန့ၣ်လီၤန့ၣ်နီၤ မ်နဲၣ်ကၠီၤကုန့ၣ်နီၤ ခဲန့ၣ်နၤ ထုးထီၣ်ဝဲတၢ်ဒိးစိတပျီဖျၢၣ်န့ၣ်တဲဝဲ လဲၤလီၤဒိးစိလီၤတဲဝဲ, လဲၤလီၤဝဲဘူးထီၣ် ဘူးထီၣ်ဘူးထီၣ်သ့ၣ်ညါဝဲလံနီၤ တၢ်ဂဲၤအီၤန့ၣ်နီၤ တၢ်ဂဲၤအီၤန့ၣ် တၢ်အဲၣ်ဒိးဂဲၤအီၤဖးဒိၣ်ညါနီၤ တၢ်ဂဲၤအီၤတန့ၢ်ဘၣ်တဲဝဲ, လဲၤလီၤလီၤနၤ ခဲန့ၣ်နၤ လီၤဂာ်ဒ်သိးမ့ၤဖိထံဖိမူးနီၢ်နီၢ်တဲဝဲ, အဝဲတၢ်လူလီၤစိသ့ၣ်တဖၣ်န့ၣ်တဲဝဲ, လူလီၤဝဲစိတဂၤ တဂၤတဂၤနီၤ လီၤဂာ်ကွၢ်ဝဲမ်နဲၣ်ကၠီၤကုအမဲာ်သၣ်တဘူၣ်ဘၣ်တဲဝဲ စိလီၤခိၣ်တဲဝဲ ပိာ်မုၣ်ပိာ်ခွါနၤ အိၣ်ဒီဒူၣ်ညါတဲဝဲ, လၢဃုာ်ဒီးဖိဒံဖိသၣ်တဲဝဲ, လူလီၤစိလီၤန့ၣ်နီၤ မ်နဲၣ်ကၠီၤကုန့ၣ် ဒိးဝဲစိပှဲၤပှဲၤ အတပျီဖျၢၣ်န့ၣ်ပူၤလီၤန့ၣ်နီၤ ခဲန့ၣ်ဟးတလၢထီၣ်က့ၤတဝီဖျၢၣ်န့ၣ်တကုာ်ပူၤတဲဝဲ, ဟးတလၢထီၣ်ဝဲတဝီတဖျၢၣ်န့ၣ်တကုာ်လီၤန့ၣ်နီၤ အဝဲအိးထီၣ်ဝဲတပျီဖျၢၣ်န့ၣ် အခိၣ်ပ့ၤန့ၣ် နအိၣ်ဂ့ၤန့ၣ်သ့လၣ်အူဝၣ်လၣ်အူသ့ၣ်ကုာ်ဝၣ်ကျီလီၤတဲဝဲ, တၢ်အဲၣ်ဒိးဂဲၤအီၤဖးဒိၣ်ညါတဲဝဲ, ခဲန့ၣ်ဝဲလူလီၤက့ၤဝဲသ့လၣ်အူဝၣ်လၣ်အူသ့ၣ်တဖၣ်န့ၣ် ဝဲဒၣ်ဝံၤလီၤန့ၣ်နီၤ သဲဃၢၤက့ၤဝဲတပျီလီၤန့ၣ် ထိလီၤခိၣ်န့ၣ် ဟးက့ၤဝဲကဒါန့ၣ်လီၤနီၤ. ဟးက့ၤကဒါလီၤန့ၣ် တထံၣ်လၢၤပှၤသ့ၣ်တဖၣ်န့ၣ်လၢၤဘၣ်နီၤ. အဝဲဒုးမၤတဘၣ်ဝဲဖဲအကျိၤအကျဲကစၢ်ဒၣ်ဝဲဒုးသးကဘၣ်နဲၣ်အီၤကျဲလီၤနီၤ. မ်နဲၣ်ကၠီၤကုန့ၣ်နီၤ ဝးကံၣ်လီၤဝဲနီၤ ဝးကံၣ်လီၤန့ၣ်နၤ ရိးထီၣ်ဝဲနဲၣ်က့ၤဝဲပှၤသ့ၣ်တဖၣ်န့ၣ်အကျဲနီၤ. တဖျၢၣ်ဖိလီၤနၤဧၢနီၤ ပှၤလီၤဂာ်ထံၣ်မိၢ်လံၤမိၢ်ပှၢ်ဘၣ်နၤဧၢနီၤ. တၢ်ဘျုးတၢ်ဖှိၣ်လီၤ မ်နဲၣ်ဧၢ ထံၣ်ပူၤနၢကျဲလံ ထံၣ်ပူၤနၢကျဲနီၤ. အိၣ်ဝဲသ့ၣ်ပူၤပှၢ်ပူၤတဝီဖျၢၣ်အံၤနီၤ ပှၤကညီတဘျုးကၠိလံ အိၣ်ဘျဲတကဲလံဘၣ်နီၤ လဲၤတဘၣ်က့ၤတဘၣ် တအီၣ်ဘၣ်တအီတၢ်ဘၣ်နီၤ. တၢ်ဘျုးတၢ်ဖှိၣ်လီၤ တၢ်ဘျုးတၢ်ဖှိၣ်လီၤနီၤ. နၢ်ဟူကဒဲး ပှၤသူၣ်က့သးပှၢ်ကလုၢ်ဖိဒံဖိသၣ်ကလုၢ်ဒီးပာ်လီၤယံၤ မုၣ်ကနီၤဖိသၣ်ဝါကလုၢ်ဒီးပာ်လီၤယံၤတဲဝဲ. ဟံၣ်ခိၣ်န့ၣ် ကအိၣ်ဖဲဖျၢၣ် 10 ဘျဲၣ်ဘျဲၣ်လီၤတဲဝဲ. တကၠိၣ်လီၤန့ၣ် ကလံၤန့ၣ် အူထီၣ်ဝဲကဖီ ကဖီကဖီကဖီလီၤန့ၣ်နီၤ ဘီးနဲၣ်ကၠီၤကုန့ၣ် ကၠီၣ်ထီၣ်မဲာ်ကယီကယီကယီတဲဝဲ. ကူးဘၣ်ထီၣ်က့ၤဝဲတၢ်ဘီမူးမူးနီၢ်နီၢ်နီၤ ကးဘၣ်ထီၣ်က့ၤဝဲတၢ်ဘီမူးနီၢ်နီၢ်လီၤန့ၣ်နီၤ ထီၣ်ဝဲဒၣ်လၢမုၢ်ထီၣ်တခီန့ၣ် စဲးလဲၤဝဲန့ၣ်လီၤနီၤ. လဲၤလီၤ တဲဝဲလဲၤဝဲန့ၣ် ပှၤခံသီကျဲလီၤယ့ၣ်တဲဝဲ ပှၤလဲၤဃုဝဲတၢ်ဂ့ၤတၢ်ဝါအါထိးစံးတယါနီၤ မူးမူးနီၢ်နီၢ်တဲဝဲ. လဲၤတုၤဝဲတဝီဖျၢၣ်န့ၣ်အပူၤန့ၣ် ပှၤတဝီဒိၣ်တဲဝဲ အိၣ်လၢဖၠၣ်ဖျၢၣ်ဒီးယ့ၣ်တဲဝဲ. ဖၠၣ်ဖျၢၣ်တမံၤလၢဒိၣ်ဒိၣ်ထဲန့ၣ်တဘၣ်နီၤ. ခဲန့ၣ်ဘျီန့ၣ် ဘၣ်တဲလၢအဖုၣ်န့ၣ်နီၤ မိၢ်နဲၣ်ကၠီၤကုန့ၣ် လဲၤဝၢ်လီၤဝဲတဝီန့ၣ်, မိၢ်နဲၣ်ကၠီၤကုန့ၣ်နီၤ လဲၤဝၢ်လီၤဖဲတဝီဘျီန့ၣ် အ့ဟ့နၤ ပှၤဒူဖိတဝီသ့ၣ်တဖၣ်လီၤဂာ်သ့ၣ်ညါတၢ်တဲဝဲ. ပှၤဟဲယါန့ၣ် နမၤထီၣ်စုသိးဘါထီၣ်ဝဲမိၢ်နဲၣ်ကၠီၤကုန့ၣ်နၤ ကိးနံၤနီၢ်ဂၤဒဲးန့ၣ်တဲဝဲ. မိၢ်နဲၣ်ကၠီၤကုန့ၣ် ကွၢ်လီၤဝဲန့ၣ် တူၢ်လိာ်ယၤလၢသုဒူသုတဝီသးကညးတ့ၢ်ဖဲကန့ၢ်ဧါ, နတကၢ်ခွါတကၢ်မုၣ်တကၢ်ကၠံသ့ၣ်တဲဝဲ. န့ၢ်လီၤန့ၢ်လီၤ နန့ၢ်လီၤ မိၢ်နဲၣ်ဧၢတဲဝဲ န့ၢ်လီၤဒီး အံၤအခါအံၤဒုးမၤတဘၣ်ဘၣ်နီၤ က့ၤကညးဆိလၢသးဟံၣ်န့ၣ်နီၤ တဝီသးပှၢ်ဒီးယ့ၢ်လီၤတဲဝဲ. က့ၤတုၤဖဲလီၤန့ၣ်နီၤ မိၢ်နဲၣ်ကၠီၤကုန့ၣ်နီၤ မၤဘၣ်လိာ်သးမူးနီၢ်နီၢ်လီၤန့ၣ် တဲထီၣ် နသုတဝီဖျၢၣ်တဝီဖးဒိၣ်ညါမး တကၢ်မုၣ်တကၢ်ခွါတဲဝဲ ပှၤတၢ်လီၢ်တၢ်လီၢ်မုာ်မးနီၤ သးကွၢ်လၢသးသူၣ်အိၣ်သးအိၣ်ဒီးယ့ၢ်တဲဝဲ. သနာ်က့ဒုးမၤတဘၣ်ဘၣ် နမိၢ်နဲၣ်နီၤ သနာ်က့န့ၣ် ဖၠၣ်အိၣ်လီၤ လဲၤသးဒ်လဲၣ်တဲတဘၣ်ဘၣ်. သီခါဟဲတပၤပၤဒီးသီခါစံၣ်ဖျိး, သီခါမုၢ်ထီၣ်ဟဲဒီးသီခါမုၢ်ထီၣ်စံၣ်ဖျိးတဲဝဲ. သီခါမုၢ်နုာ်ဟဲဒီးသီခါမုၢ်နုာ်စံၣ်ဖျိးလီၤနီၤ သီခါဒုးဟဲသၢပၤစံၣ်ဖျိးသၢပၤလၢာ်လီၤနီၤ. ဖၠၣ်ဖျၢၣ်ဒုးပသူၣ်ထီၣ်ဒုးအနံၣ်အနံၣ် အနံၣ်အနံၣ်တယံာ်တမးမးနီၤ သနာ်က့အိၣ်လီၤကလီဒ်န့ၣ်လီၤနီၤ. ဖဲပဒူပတဝီဒီးပလိၣ်ဘၣ်သီဘူၣ်သီခါဒီးယ့ၢ် တဲဝဲနီၤ ဒ်သိး ပှၤတဝီဒီးအိၣ်ဒီးသံၣ်ဒီးဖၠၣ်နီၤ ပတဝီသ့ၣ်ပအိၣ်ဒီးသံၣ်ဒီးဖၠၣ်ယ့ၢ် သံၣ်ဖၠၣ်အိၣ်လီၤနီၤ သီခါတအိၣ်နီတပၤဘၣ်တဲဝဲ. မ့ၢ်သ့မ့ၢ်ဘၣ်ဒီးနကညးတ့ၢ်ဘၣ်ဖဲပဒူပတဝီယၤနီၤ ဆ့ၣ်နီၤပကတဲမးနီၤ အီၣ်ဖၠၣ်ဖဲပတဝီအံၤ တဝီသးပှၢ်န့ၣ်တဲထီၣ်ဝဲဒ်န့ၣ်တဲဝဲ. ခဲန့ၣ်မိၢ်နဲၣ်ကၠီၤကုန့ၣ် ကွၢ်လၢယၢ်ခီယၢ်ခီသ့ၣ်ညါဝဲလီၤ. တၢ်လၢတဝီဖျၢၣ်အပူၤအံၤနီၤ အိၣ်ဒီးပှၤနါခူသူၣ်တဂၤမုၢ်နီၤ ပှၤသ့ဝဲတၢ်အူတၢ်ပီသူသ့ၣ်တဖၣ်န့ၣ်နီၤ သနာ်က့န့ၣ် တဝီသးပှၢ်န့ၣ်နၤ တသ့ၣ်ညါဝဲဘၣ်နီၤ ဘၣ်မနုၤဃိလၢသီခါစံၣ်ဖျိးလဲၣ်န့ၣ်နီၤ သနာ်က့ဘၣ်ဒီးကဂဲၤဝဲသီခါဖးနးယါနီၤ တၢ်လၢတၢ်အူတၢ်ပီသရၣ်ဝံနါတဂၤန့ၣ် တၢ်အူတၢ်ပီသရၣ်နါထီၣ်ဒ်န့ၣ်တဲဝဲ. ခဲန့ၣ်လီၤန့ၣ်နီၤ မိၢ်နဲၣ်ကၠီၤကုန့ၣ်ကနၣ်တၢ်ယၢ်ခီ ယၢ်ခီ မ့မ့ၢ်ဒ်န့ၣ်ဒီးသးကအိၣ်တ့ၢ်သးကညးတ့ၢ်ဖဲန့ၣ်ယါနီၤ သနာ်က့သးကအိၣ်နီၢ်တသီခံသီ ခိးကနၣ်ကွၢ်မးနီၤ မ့ၢ်ဘၣ်အီၣ်ဖၠၣ်ပှဲၤဒီးကအီၣ်ဖၠၣ်နီၤ မ့ၢ်ဘၣ်လဲၤတကလဲၤလီၤနီၤ. တဝီသးပှၢ်ပှၤဒူဖိတဝီသ့ၣ်တဖၣ်ဃ့ဝံသးစူၤအီၤဒီတဝီန့ၣ်နီၤ တဝီတဝီဖးဒိၣ်ညါတဲဝဲ. နာ်က့န့ၣ်နီၤ မိၢ်နဲၣ်ကၠီၤကုန့ၣ် တဲပျးဘၣ်ဝဲတဝီသးပှၢ်ဒ်လဲၣ်န့ၣ်နီၤ အဝဲအံၤဒုး ဖဲသးဟဲတချုးတုၤနီၤတဝီဒံးဘၣ်နၤ သးထံၣ်ဝဲဒၣ်လၢတဝီဖိတဖျၢၣ်နီၤ သးထံၣ်ဝဲတဝီဖိတဖျၢၣ်န့ၣ်နၤ တၢ်ကဲထီၣ်သးဒီးဒ်န့ၣ်တဲဝဲ. ပှ့ၢ်တဝီသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီ အ့ၣ်မ့ၢ်မိၢ်နဲၣ်နီၤ ဘၣ်ဒီးတိၢ်နီၣ်နီၤ တိၢ်နီၣ်တပှၢ်လီၤနီၤ. သနာ်က့န့ၣ် စးထီၣ်ဖဲ တၢ်ကဲထီၣ်သးန့ၣ်နီၤ ပပှၤဒူဖိတဝီဖိဒုးတလဲၤလီၤဝဲနီတဂၤလၢၤဘၣ်တဲဝဲ. တၢ်ကဲထီၣ်သးဒ်လဲၣ်နၤတကးကၠံတဲဝဲ. တဲတဘၣ်ဘၣ်နၤ တဝီဖျၢၣ်န့ၣ်နီၤ လဲၤသးဒီးတၢ်အ့ၣ်လူတၢ်ဆါတဲဝဲ. တၢ်အ့ၣ်လူတၢ်ဆါန့ၣ်နီၤ ပှၤဘၣ်ကူဘၣ်ဂာ်ဝဲညီန့ၣ် ချ့သဒံးလီၤတဲဝဲ. သနာ်က့ပပှၤဒူဖိတဝီန့ၣ် ဘၣ်တဘျုးဂၤညါနီၤ သနာ်က့န့ၣ် သုတဘၣ်ကူဘၣ်ဂာ်ပှၤတဂ့ၤန့ၣ်နီၤ တဝီဖျၢၣ်န့ၣ် အိၣ်ဝဲဒ်န့ၣ်လီၤ တုၤလၢပှၤသံဝဲဒီတဝီန့ၣ်တဲဝဲ ပှၤသံဒီတဝီတဝီဖိလၢန့ၣ် ပှၤမၤဘူးတဘူၣ်နီတဂၤဘၣ်တဲဝဲ. ပှၤလဲၤမၤစၢၤဒီးပှၤလဲၤမၤစၢၤတဘူၣ်ဘၣ်နီၤ ဘၣ်ယိၣ်လၢတၢ်ဆူးတၢ်ဆါတၢ်အ့ၣ်လူခါန့ၣ် ကကူပှၤညီဒ်န့ၣ်တဲဝဲ. ခဲန့ၣ်ဘျီဒီး ပှၤလဲၤမၤဘူၣ်မၤဘါတအိၣ်ယံၣ်ဘၣ်နီၤ ပှၤနဲၣ်အကျဲတအိၣ်ဒီးယံၣ်ဘၣ်ဒီး တဝီဖျၢၣ်န့ၣ် အိၣ်က့ၤဝဲတဝီလီၢ်လံၤဖီဃာ်ဒီး ပှၤကညီသ့ၣ်တဖၣ်ဒီး အနံၣ်အလါယံာ်အီၤဘျီဒီး မ့ၢ်ဘၣ်တဲန့ၣ်နီၤ ကဲထီၣ်က့ၤဟီၣ်ခိၣ်ဒီး အိၣ်လီၤဘၢက့ၤဝဲဃံကွဲဝဲဟီၣ်ခိၣ်ဖီလာ်န့ၣ်လီၤသု သးဆိကမိၣ်န့ၣ်. ခဲန့ၣ်မိၢ်နဲၣ်ကၠီၤကုန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီ ဘၣ်ဒီးဒုးကဘၣ်မ့ၢ်ဒ်န့ၣ်နၤ တကးကၠံနီၤ ပှၤအဲၣ်ဒိးဂဲၤယၤ အဲၣ်ဒိးဂဲၤယၤဖးဒိၣ်ညါနီၤ နာ်က့တခါဒုးထံၣ်ပူၤနၢကျဲလၢာ်လံနီၤ ဘၣ်ဃးလၢတဝီဖျၢၣ်ပူၤဒုး တၢ်တကဲထီၣ်သးနီတမံၤလၢၤဘၣ်နီၤ သးကွၢ်ကျဲၤက့ၤဒီးသး နဲၣ်က့ၤအကျဲဒီးထံၣ်ပူၤနၢကျဲလၢာ်လံနီၤ. ခဲန့ၣ်နၤ တဝီသးပှၢ်န့ၣ် တဲထီၣ်က့ၤမိၢ်နဲၣ်ကၠီၤကုန့ၣ် ကဲ မ့မ့ၢ်ဒ်န့ၣ် မိၢ်နဲၣ်ဧၢနီၤ နကလဲၤကညးတ့ၢ်က့ၤလၢဖၠၣ်ဝါအံၤ သနာ်က့ဒီးသးကအိၣ်ဆိပာ်စၢၤဖဲအံၤနီၤ ခဲမုၢ်ဆ့ၣ်မးဒီးသးကလဲၤထီၣ်လၢဖၠၣ်လီၤတဲဝဲ. မ့မ့ၢ်ဒ်န့ၣ်ဒ်န့ၣ်တဲဝဲ. ပှၤတၢ်န့ၣ်တုၤလၢမိၢ်နဲၣ်ကၠီၤကုန့ၣ်နီၤ ကနၣ်ကွၢ်နီၤ မ့ၢ်တၢ်လီၤတူၢ်လီၤဆီမံၤမံၤဧါနီၤ အိၣ်ဒီးသရၣ်နါတဂၤတဲဝဲ ပှၤတသ့ၣ်ညါဘၣ်နီၤ သနာ်က့န့ၣ်နၤ ဘၣ်ဒီးဖဲတဝီဖျၢၣ်န့ၣ်ပူၤန့ၣ်နီၤ ပှၤပျံၤဘၣ်အီၤက့ၤဧါဒီးတဲတဘၣ်ဘၣ်တဲဝဲ. မ့ၢ်ဘၣ်တဲလၢဖုၣ်န့ၣ်နီၤ တုၤလၢမုၢ်ဝါထီၣ်နံၤလီၤန့ၣ်နီၤ တဝီသူၣ်က့သးပှၢ်ဒီးပှၤဒူဖိတဝီဖိန့ၣ်နီၤ လဲၤထီၣ်အးလီၤက့ၤဝဲဒၣ်မိၢ်နဲၣ်ကၠီၤကုဒီးဖၠၣ်န့ၣ်လီၤတဲဝဲ. မိၢ်နဲၣ်ကၠီၤကုန့ၣ် အိၣ်ဖဲဖၠၣ်န့ၣ်လီၤတဲဝဲ. မိၢ်နဲၣ်ကၠီၤကုန့ၣ် အိၣ်ဝဲဖၠၣ်လီၤန့ၣ်နၤ ပှၤဘၣ်လၢဖိသၣ်ဖိတဂၤဒီးယ့ၣ်နီၤ တလိၤဒိထီၣ်နီၤ ပ ပကတဲမး ပှၤကိးမံၤလၢဖးဒိးကၢ် ဖးဒိးကၢ်တဲဝဲ လဲၤထီၣ်ဃုအီၣ်တၢ်လၢသံၣ်ဘိပှၢ်ပူၤန့ၣ်နီၤ, ဟးက့ၤတၢ်ဒီးမုၢ်လီၤယဲၢ်ဘီဘီနီၤ, ဟးက့ၤယီၤဝဲဒၣ်တၢ်ဒိးတၢ်လၣ်န့ၣ်ဝဲ ဖးဒိးကၢ်တဂၤန့ၣ်, ဟးက့ၤဝဲလီၤန့ၣ်နီၤ ကွၢ်ကၠိဃီၤဝဲလၢဖံဂၤန့ၣ်နီၤ ထံၣ်ဝဲလၢ ပကတဲမးနီၤ မိၢ်နဲၣ်ကၠီၤကုတဲဝဲ ထံၣ်ဝဲမိၢ်နဲၣ်ကၠီၤကုလီၤန့ၣ် အ့ဟ့ ဒီးသီခါဟဲတပာ်လီၤလံ စံၣ်ဖျိးလံယၤသု တၢ်မၤတခိၣ်နီၤ, အဝဲဒုးကဘၣ်လဲၤတဲကျၢၤလီၤနီၤ, သီခါတဖၣ်အံၤဒုးအညၣ်ဘီၣ်တစဲးဖိနၤဧၢ, သီခါဟဲလၢညါသ့ၣ်တဖၣ်န့ၣ် ညၣ်ပှၢ်မးနီၤ, အါ ကဲထီၣ်ဝဲ ကဲထီၣ်ဝဲနီၤ ကဘၣ်လဲၤတဲပလီၢ်ဆိပာ်စၢၤလီၤနၤ, ပှၢ်ဖးဒိးကၢ်န့ၣ်နၤ သူၣ်ကညီၤသးကညီၤတၢ်သ့လီၤယ့ၣ်တဲဝဲ ဖးဒိးကၢ်န့ၣ် ပာ်လီၤဝဲတၢ်ဒိးတၢ်လၣ်ကုလီၤန့ၣ်နီၤ လဲၤထီၣ်ဝဲလၢဖံဂၤန့ၣ်တဲဝဲ, လဲၤထီၣ်ဝဲလၢဖံဂၤပူၤလီၤန့ၣ်နီၤ လဲၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ် မိၢ်နဲၣ်ဖျီၣ်ဒၣ်အံၤ အိၣ်တပာ်လၢ်နၤ, အိၣ်တပာ်လီၤမုၢ်တကးဖိတဲဝဲ, အံၤနၤ ပှၢ်တချုးတဲဒၣ်ဝဲန့ၣ်နီၤ ကွၢ်ကၠူကွၢ် ကွၢ်ယိၤကွၢ်ထီတၢ်နီၤ, မဲာ်သၣ်ချံအိၣ်မးခံတိၢ်တိၢ်သၢတိၢ်တိၢ်ယ့ၣ်လီၤ ဖးဒိးကၢ်တဂၤန့ၣ်ဝဲ, တဲထီၣ်ဝဲဒၣ်မိၢ်နဲၣ်ကၠီၤကုဒ်လဲၣ်နီၤ ကဲမိၢ်နဲၣ်ဧၢ အဝဲအံၤနၤဖံဂၤဖျၢၣ်နသ့ၣ်ညါလံဧါ, တၢ်အိၣ်သးန့ၣ်တဲဝဲ တဝီသးပှၢ်တဲပျးမုာ်သးမုာ်တဲဝဲ, တဝီသးပှၢ်မ့ၢ်တဲပျးနသးန့ၣ် မၤဘူးတဂ့ၤနီၤ, ဖံဂၤဖျၢၣ်ဒ်လဲၣ်ခီလဲၣ်တဲတဘၣ်ဘၣ်တဲဝဲ, သီခါဟဲတပၤပၤန့ၣ် နပှၤမ့ၢ်ထံၣ်တၢ်ဒ်လဲၣ်ခီလဲၣ်တဲတဘၣ်ဘၣ်တဲဝဲ ကးတကျၢၤလၢၤဘၣ်နီၤ, ကၠီထီၣ်ဝဲထီၣ်ဘိမီၤဘိတၢ်ဘူၣ်တၢ်စၢၤဖျိးလီၤတဲဝဲ, သီခါဟဲတပၤပၤတဖျိး ခံပၤပၤတဖျိးတဲဝဲ, သနာ်က့န့ၣ် ဘၣ်ဒီးကထံၣ်ဘၣ်တၢ်လီၤပျံၤလီၤဖုးဖးဒိၣ်ညါ တုၤလၢအီၣ်ဖၠၣ်ဟဲတဘူၣ်လီၤဘၣ်န့ၣ်တဲဝဲ, သနာ်က့သးတဲပလီၢ်ဆိပာ်စၢၤနၤ ဒ်န့ၣ်လီၤတဲဝဲ, မိၢ်နဲၣ်ဧၢနၤ ဘၣ်ကိၢ်ဘၣ်ဂီၤတဂ့ၤ နၤတကးဖိတဲဝဲ, နတၢ်ဖံးတၢ်မၤအိၣ်န့ၣ် က့ၤလီၤထီၣ်တဝီပူၤဖံးမၤတၢ်ဟီနီၤ, သးဒီးသးကူဝဲကၤဝဲတၢ်ဘီဒီးသးမၤတၢ်ဂ့ၤတၢ်ဝါ, တၢ်ထံတၢ်တီကစၢ်ဒီးကွၢ်သးလီၤသုနီၤ, မိၢ်နဲၣ်ကၠီၤကုန့ၣ်တဲထီၣ်ဝဲဒ်န့ၣ်လီၤတဲဝဲ, ခဲန့ၣ်တဘျီန့ၣ်နၤ, ဖးဒိးကၢ်န့ၣ်ကနၣ်လၢယါခီယါခီ, မ့မ့ၢ်ဒ်န့ၣ် မိၢ်နဲၣ်သးက့ၤလီၤလီၤတဲဝဲ က့ၤက့ၤဝဲလၢအတၢ်ဒိးတၢ်လၣ်ကုလီၤန့ၣ်နီၤ, ဖးဒိးကၢ်တဂၤန့ၣ် ထိလီၤခိၣ်လီၤန့ၣ် က့ၤက့ၤဝဲလၢအဟံၣ်န့ၣ်လီၤနီၤ. ပှၤတုၤလၢပကတဲမးနီၤ မုၢ်နၤခီလီၤန့ၣ်နီၤ မိၢ်နဲၣ်ကၠီၤကုန့ၣ်နၤ ပှၤဒူဖိတဝီန့ၣ် ခိးကနၣ်ဟုၣ်ဘၣ်ဒ်နီၤ. အဝဲအံၤ မုၢ်မ့ၢ်ဝါထီၣ်က့ၤကီးန့ၣ်နီၤ မိၢ်နဲၣ်ကၠီၤကုတပၤအံၤ မ့ၢ်ကဖျိး မ့ၢ်ကစံၣ်ဖျိးဧါတဲတဘၣ်ဘၣ်နၤ. ခိးကနၣ်တဂၤ တဂၤတဂၤနီၤ မိၢ်နဲၣ်ကၠီၤကုဒုးတဲအါတဲပိၢ်တၢ်ဘၣ်တဲဝဲ မုၢ်ဟါလီၤတုၤလီၤန့ၣ်နီၤ ဒွဲၣ်ထီၣ်ဝဲပနဲန့ၣ် ဘူၣ်ထီၣ်ဘါထီၣ်နီၤ တဖျၢၣ်ဖိယံၤတဲဝဲ တချုးမံန့ၣ်ဘၣ်န့ၣ်နီၤ အဝဲစံးဝဲသံၣ်လးမတၤနီၤ အထိးစံးတယါမတၤဝံၤလီၤန့ၣ် ခွဲးပျီလီၤဝဲဖျၢၣ်ပူၤန့ၣ် ပျီမးနီၤ. ခဲန့ၣ်နၤ စံၣ်လီၤဒၢန့ၣ်ထံဒၢန့ၣ်နိနီၤ ဒ်သိးပကတဲမးနီၤ ဒ်သိးဖျၢၣ် တချုးပှၤလဲၤထီၣ်ဒံးဝဲ အိၣ်ဒီးထံအီၣ်လီၢ်ယ့ၣ် သူၣ်ထီၣ်န့ၢ်ဝဲဒ်သိးဝၣ်န့ၣ်တဲဝဲ ပာ်လီၤဝဲဒီးတပၢၤဟီၣ်ခိၣ်ဖျၢၣ်ထံပှဲၤပှဲၤနီၤ ထံနီတဘျၢၣ်န့ၣ်မ့ၢ်ဝဲဒၣ်ဝၣ်လီၤတဲဝဲ ပာ်လီၤဒီးမိၢ်နဲၣ်ကၠီၤကုန့ၣ်နီၤ ကဲန့ၣ် ဒါလီၤဝဲအလီၢ်ကျဲမတၤဝံၤလီၤန့ၣ်နီၤ ဆိကမိၣ်သးဒီးကတီၢ်လီၤဒီးကမံလီၤနီၤ ဆိကမိၣ်သးကနီၣ်သးကကဲထီၣ်ဘါဂီၤတၢ်ဒ်န့ၣ်တဲဝဲ နၢ်ဟူထီၣ်ဝဲလၢဖံအခိၣ်ဒီန့ၣ်နီၤ တၢ်ကလုၢ်သီၣ်တခါနီၤ အိ နဲၣ်ဖိ အိ နဲၣ်ဖိ စံၣ်လီၤကွၢ်လၢဖံအပူၤတဘျီအံၤနၤ နဲၣ်ဖိနၤ မိၢ်နဲၣ်ကၠီၤကုန့ၣ် ဂဲၤထၢၣ်မးကယီကယီကယီနီၤ တကးကံဧၢ တၢ်အၢတၢ်သီနီၤ တၢ်လၢတဂ့ၤတဝါန့ၣ် ပတုာ်က့ၤအီၤနီၤ သ့ၣ်ညါက့ၤတၢ်ဂ့ၤတၢ်ဝါကျဲက့ၤ တကးကံနီၤ တၢ်သ့ၣ်တဖၣ်အံၤကဲထီၣ်န့ၢ်က့ၤနၤတၢ်ဒဲးဒိးတၢ်ဒဲးဘးသ့လီၤ တကးကံဧၢနၤ ဝဲလီၤဂာ်ဝဲကနၣ်ထံတၢ်နၤဧၢနီၤ ဝဲကနၣ်ထံအဖျါဖိလီၤန့ၣ် ဝဲတဲဝဲဒ်လဲၣ်နီၤ သးမၤတၢ်အၢတၢ်သီမတၤလဲၣ်နၤ သနာ်က့န့ၣ် သးကိးလီၤနၤကံလီၤ သနာ်က့န့ၣ် သးအဲၣ်ဒိးထံၣ်နၤနီၤ သးဟဲအိၣ်တကိးနၤတဲဝဲ ဒီးတၢ်ဆၢကတီၢ်ဒုးတအိၣ်လၢၤဘၣ် နၤတကးကံနီၤ အိၣ်တကိးဒီးအိၣ်တကိး ကွၢ်ခဲမုၢ်ဆ့ၣ်န့ၣ်ဘၣ်လဲၣ်နီၤ နာ်က့ဒီးပတိၢ်ဒိၣ်ပတိၢ်ကီၢ်လီၤသးခဲမုၢ်ဆ့ၣ်လီၤတဲဝဲ အါ သ့ဝဲလဲၣ် တသ့ဘၣ်သ့ဘၣ်ကံလီၤ ပှၤမိၢ်နဲၣ်ကၠီၤကုန့ၣ်တဲဝဲတကံလီၤဘၣ် တကးကံမုၢ်နၤယီၤလံနီၤ ပကဘၣ်မံဘၣ်ဂဲၤလီၤတဲဝဲ ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ဘၣ်ဒီးသ့ၣ်ညါဝဲဧါ တဲတဘၣ်အီၤနီၤ ကွၢ်ဟုၣ်တၢ်ဒုးထံၣ်တၢ်ဒုးထံၣ်တၢ်နီတမံၤဘၣ်နၤ ဘၣ်နီၤနီၤနၤ ကိးထီၣ်သးနီၤ ဟံၣ်တဖျၢၣ်ခံဖျၢၣ်နၤ ကွၢ်ဟုၣ်ကွၢ်လံၤတၢ်လၢဖၠၣ်န့ၣ်နီၤ ထံၣ်ဒုးထံၣ်တၢ်နီတမံၤဘၣ်တဲဝဲ တကၠိလီၤန့ၣ် မိၢ်နဲၣ်ကၠီၤကုန့ၣ်နီၤ ကနၣ်တၢ်တဘျီဖိလီၤန့ၣ် တၢ်ကလုၢ်ဂၤန့ၣ် လီၤဂာ်ဝဲလီၤမၢ်လီၤတဲဝဲ အဝဲလီၤမၢ်လီၤနၤ ပှၤနၢ်ဟူထီၣ်ဝဲလၢ ပကတဲမးနီၤ ပှၤဖိသၣ်ခွါကလုၢ်တဂၤနီၤ ပှၤဒိၣ်ထီၣ်သီဖဲ အနံၣ် 20 20 တနံၣ် 20 2 နံၣ် တၢ်တကွ့ၢ်တကီၢ်န့ၣ်တဲဝဲ အိ နဲၣ်ဖိ အိ နဲၣ်ဖိ ကံလီၤ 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 တၢ်လီၢ်တၢ်ကျဲဒီး နမ့ၢ်တၢ်လီၢ်တၢ်ကျဲဘၣ်နီၤ နဟဲအိၣ်ဒီးနပၢအီၤနပာ်အီၤ တၢ်လီၢ်တၢ်ကျဲတသ့ဘၣ်နၤ ကံလီၤမ့ၢ်ကံလီၤဝဲလဲၣ် ကဘၣ်လဲၤထီၣ်ထိနၤလၢဖၠၣ်ပူၤနၤ ဝ့ၢ်မိၢ်နဲၣ်ကၠီၤကုန့ၣ် တုၤလၢနၢ်ဟူထီၣ်ဝဲဒ်န့ၣ်လီၤန့ၣ် ဆၢထၢၣ်လီၤန့ၣ် ဝးကံၣ်လီၤဝဲန့ၣ်လီၤ. ဆၢထၢၣ်ဝးကံၣ်လီၤဒီးတဲတၢ်နီတအိၣ်နၤ ပှၤတဂၤန့ၣ် မၤဃၢဒီးယလီၤတဲဝဲ ပှၤမ့ၢ်ဒ်လဲၣ်ခီလဲၣ် တဲတဘၣ်အီၤနီၤ ပှၤတကၠိနၤဧၢ ကဲထီၣ်လၢဘီသိၣ်ဖးဒိၣ်တဒုတဲဝဲ က က့ၤထီၣ်ဝဲဘီသိၣ်ဖးဒိၣ်ဒ်နီၤန့ၣ် ညိထီၣ်ဝဲဖၠၣ်ပူၤန့ၣ် ကညီဘၣ်ရူရူနီၤ. မ်န့ၣ်ကၠီၤကုန့ၣ် ရိးလံနၤဧၢ, ထူကဖၣ်သၣ်ကမဲာ်မနုၤလဲၣ်တဲတဘၣ်ဘၣ် မ်န့ၣ်ကၠီၤကုန့ၣ်ဝဲ မ်န့ၣ်ကၠီၤကုန့ၣ် ရိးရိးရိးဖၠၣ်ပူၤနၤ ပှၤဘီသိၣ်ဒီးမၤသးတၢ်စီၣ်စုကၠီစုကၠီယ့နီၤ, သ့ၣ်ညါထီၣ်တယ့ၢ်တဲဝဲ. ပှၤလ့ၣ်လိၤလ့ၣ်ထီၣ်ဝဲဖၠၣ်ပူၤန့ၣ် ပှၤဒူဖိတဝီန့ၣ်နီၤ ပှၤနၢ်ဟူထီၣ်ဝဲဒ်လဲၣ်ဃီလဲၣ် တဘျီညါအံၤ ဘီသိၣ်ဒီးကိးသူသီၣ်လၢဖၠၣ်ပူၤဒီးနီၤ, အဝဲမ့ၢ်တၢ်ကဲထီၣ်သးဒီး မ်န့ၣ်ကၠီၤကုဒ်လဲၣ်တဲတဘၣ်ဘၣ်တဲဝဲ. သနာ်က့န့ၣ် ခိးကနၣ်ဟုၣ်ဝဲဒ်လီၤနီၤ, လဲၤထီၣ်ဒုးလဲၤထီၣ်တဘူၣ်နီတဂၤဘၣ်တဲဝဲ. ပှၤဘီသိၣ်န့ၣ် လူၤစၢ်ကွၢ်လၢယၢ်ကီ ယၢ်ကီ ယၢ်ကီတဖၠၣ်ဖိဒီးနီၤ ပှၤဘီသိၣ်န့ၣ်ကိးပသူတဲဝဲ. ဘီသိၣ်န့ၣ် ပှၤနၢ်ဟူလၢ ကိးပသူဝဲဒ်န့ၣ်နီၤ လီၤဂာ်တၢ်ဆူးတၢ်ဆါဘၣ်အီၤပျံၤတၢ်ဖုးတၢ်တဲဝဲ. ပှၤတကၠိဝဲညိလီၤဝဲဖၠၣ်ပူၤန့ၣ် ပှၤတက့ၤလၢတဝီပူၤလၢၤဘၣ်နီၤ, ခိၣ်တိခါန့ၣ် ဟဲထီၣ်န့ၣ် ခိၣ်လိၤတဝီပူၤတဲဝဲ. က့ၤဖဲဖၠၣ်တဘိတယံၤတၢ်ကတီၢ်ထံးန့ၣ် ကိးပသူတၢ်မ့ၢ်ဘီသိၣ်န့ၣ်တဲဝဲ. တကၠိလီၤလီၤဂာ်ဂုၤကသါ ဘီသိၣ်န့ၣ် ဂုၤကသါဝဲကယီကယီလီၤသံလီၤတဲဝဲဘီသိၣ်န့ၣ်. မ်န့ၣ်ကၠီၤကုန့ၣ်နၤ ကၠီထီၣ်ဝဲမဲာ်ကယီ ကယီကယီနီၤ. အဝဲအံၤန့ၣ်နီၤ တမ့ၢ်လၢယမၤသံသုတမ့ၢ်ဘၣ်, ဘီသိၣ်နၤတဒုအံၤနီၤ, သနာ်က့နကစၢ်တၢ်ဒဲးဒိးတၢ်ဘၣ်နကစၢ်လီၤနီၤ. မ်န့ၣ်ကၠီၤကုန့ၣ် လုာ်ထီၣ်ဝဲတၢ်ဘီဒီးမံဝဲန့ၣ်လီၤ. တုၤလၢမုၢ်ဝါဂီၤလီၤန့ၣ်ဒီး ပှၤဒူဖိတဝီန့ၣ်တဲဝဲ ဂဲၤထၢၣ်ဒုးဂဲၤထၢၣ်ဒီး စံၣ်လီၤကီၤလၤဒ့တဘူၣ်နီတဂၤဘၣ် ပျံၤတ့ၢ်ဝဲဘီသိၣ်မနၤဂၤတဒုန့ၣ်နီၤ, မ့ၢ်တၢ်အိၣ်ဖဲတဝီကတီၢ်ထံးယါဒီးတဲဝဲ ဘၣ်နီၢ်နီၢ်န့ၣ် အိၣ်တီပျိနာ်က့သ့ၣ်န့ၣ်နီၤ ဖီၣ်ဃာ်တီပျိန့ၣ် ကနီၢ်နီၢ်ကစုကစုဒီးယ့ၢ်လီၤတဲဝဲ. မ်န့ၣ်ကၠီၤကုန့ၣ် ကူဘၣ်ထီၣ်ဝဲတၢ်ဘံၣ်တၢ်ဘီမူးမူးနီၢ်နီၢ်လီၤန့ၣ်နီၤ ဟဲလီၤလၢတဝီသးပှၢ်ဟံၣ်န့ၣ်တဲဝဲ. ကဲ တဝီသးပှၢ်ဧၢနီၤ လဲၤထီၣ်ကွၢ်ကွၢ်နီၤ မဟါကပှၤတဂၤန့ၣ်နီၤ အဝဲလိာ်ကွဲဝဲဘီသိၣ်တၢ်အူတၢ်ပီနီၤ, သူဝဲကျဲလၢတဂ့ၤတဝါဘၣ်နီၤ, သနာ်က့ဒီးတၢ်ဒဲးဘးဒီးကစၢ်ဒီးယ့ၢ်လီၤနီၤ မၤတဘၣ်ဘၣ်တကးကံတဲဝဲ. အဝဲဒီးဆိကမိၣ်ဒီးပာ်ဒ့ၣ်ပာ်ကမၣ်သးတဂ့ၤတဲဝဲ. အါ မ်န့ၣ်ဧၢ ပာ်ဒ့ၣ်ပာ်ကမၣ်နၤသ့ဝဲလဲၣ်တဲဝဲ. ခဲန့ၣ်တဝီသးပှၢ်န့ၣ်နၤ ပှၤမၤသးလဲၤထီၣ်တဂၤလဲၤထီၣ်တဘူးလီၤယ့ၢ်ဘၣ်တဲဝဲ. ဘၣ်ဟးကိးန့ၢ်ပှၤဒူဖိတဝီဝဲန့ၣ်နီၤယ့ၢ် နၤဒီဒူၣ်ဒီထၢ ကၠီၤထီၣ်ဒီးဃဲဒီးကွၢ်တီပျိန့ၣ်နီၤ ပိာ်ထီၣ်ဝဲမ်န့ၣ်ကၠီၤကုခံလီၤတဲဝဲ. မ်န့ၣ်ကၠီၤကုန့ၣ် က့ၤတုၤဝဲဖၠၣ်တဘိတယံၤလီၤန့ၣ်နီၤ ဒုးနဲၣ်ဝဲ က့ၤလိၤလိၤဖဲတပီၤလၢ်အံၤ အမဲာ်ညါတကူးန့ၣ် နကထံၣ်လီၤတကးကံတဲဝဲ. တဝီသးပှၢ်န့ၣ်တဲဝဲကမ့ၢ်ဧါနၤ မ်န့ၣ် လဲၤဘူးဧါ ခဲကီးလဲၤတဖိဝဲဒုး အၢသံလံတဲဝဲ. လဲၤကွၢ်ဝဲန့ၣ်ဒီး လဲၤကွၢ်ဝဲဘူးထီၣ် ဘူးထီၣ် ဘူးထီၣ်ဒ်အံၤ ဖုးမးဆၢဖုးတဲဝဲဒၣ်. အခံတကူးန့ၣ် ဘီသိၣ် ခံမဲာ်ဖးထီနီၤတဲဝဲ. ကွၢ်ဝဲအခိၣ်တကူးန့ၣ်နီၤ ဘၣ်လၢသရၣ်ဖးဒိၣ်တၢ်အူတၢ်ပီပာ်ဒိၣ်ဖဲတဝီဖျၢၣ်န့ၣ်နီၤ အဖိခွါတဲဝဲ. မဲာ်သၣ်အိၣ်မးလံဟဲ နၤထီၣ်စိၣ်တကဲလံတဲဝဲ. အနီၢ်ကီၢ်န့ၣ်နီၤ အဝဲဘၣ်ဝဲဒီး မတၤလၢတဲတဘၣ်ဘၣ်တဲဝဲ. သနာ်က့န့ၣ်နၤ တၢ်မ်န့ၣ်ကၠီၤကုနာ်က့သ့ၣ်ဒီသဒၢလီၤသးယ့ၢ်လီၤမးနီၤ. အတၢ်န့ၣ်နၤ သံထီၣ်စိၣ်တကဲလံနီၤ. ပှၤဒူဖိတဝီသ့ၣ်တဖၣ်န့ၣ် မၤဘူးဝဲတဘူၣ်ဘၣ်နၤဧၢတဲဝဲ. မၤဘူးဝဲတဘူၣ်ဘၣ်လီၤန့ၣ်နီၤ ပှၤလၢသရၣ်ဖးဒိၣ်နီၤ ဖဲမဟါကဝဲမၢဝဲဖိခွါ စံၣ်လီၤဒီး လဲၤမၤပျံၤမၤဖုးဝဲဒၣ်မ်န့ၣ်ကၠီၤကုန့ၣ်တဲဝဲ. အကစၢ်န့ၣ်ပၢၢ်ထီၣ်လံ ဒီးပျဲၢ်တဂၤခံဂၤဒီးယ့ၢ်တဲဝဲ. ဟဲဝဲဘူးထီၣ် ဘူးထီၣ် ဘူးထီၣ် ဒီးဖျီၣ်တဝီသးပှၢ်တဲဝဲ. အၢ တဲတဘၣ်ဘၣ် တၢ်ဂၤလီၤဂာ်လၢနဖိခွါမးလဲၣ်နၤ သရၣ်ဖးဒိၣ်တဲဝဲ. နဲကွၢ်ကွၢ်တဘျီပူၤနၤ အကစၢ်န့ၣ်တဲအတဲပိၢ်တၢ်ဘၣ်တဲဝဲ. ခဲန့ၣ်လဲၤလီၤတုၤဖဲပကတဲမးနီၤ အဖိခွါအိၣ်လီၤန့ၣ် အကစၢ်န့ၣ်မၤသးမဲာ်တမုာ်နါတမုာ်ဘၣ်တဲဝဲ. အၢ အဝဲမၤတဘၣ်ဘၣ်နီၤ တဲဝဲဒၣ် သးဖိခွါတဂၤအံၤဒုးဒီး မ့ၢ်ကလဲၣ်ခီလဲၣ်နီၤ သးတဲအီၤလံ နီၤ နဲၣ်သီဟဲတပၤနီၤ နာ်က့မၤပ့ၤပိာ်အနီတမံၤတဂ့ၤ သးသိၣ်အီၤသီမူၣ်နီၢ်နီၢ်နီၤ သနာ်က့တဲအီၤတန့ၢ်အီၤလီၤဒီးမၤတဘၣ်ဒီးယ့ၢ်ဘၣ်နီၤ. တဲထီၣ်က့ၤဝဲကဲ တဝီသးပှၢ်ဧၢ အဝဲတဘျီညါနကဘၣ်မၤစၢၤယၤတၢ်တမံၤနီၤ ဃုန့ၢ်ယၤစၢၤယၤသ့ၣ်မုၢ်ဃိဝၣ်ဒီးသးကဒွဲၣ်ထီၣ်က့ၤဝဲဒၣ်သးဖိခွါအဂၤကၠိမးနီၤ. ခဲန့ၣ်ပှၤဒူဖိတဝီသ့ၣ်တဖၣ်န့ၣ်နီၤ ဒီးတသ့ၣ်ညါလီၤယ့ၢ်ဘၣ်နီၤ သရၣ်နါတဂၤအံၤနီၤ သနာ်က့နၤ မ်နဲၣ်ကၠီၤကုန့ၣ် ကွၢ်လီၤဝဲန့ၣ်သ့ၣ်ညါဝဲလီၤနီၤ မ်နဲၣ်ကၠီၤကုန့ၣ် တဲတၢ်နီတမံၤဘၣ်. ခဲန့ၣ်ဝဲကွၢ်ဝဲမ်နဲၣ်ကၠီၤကုဘျးဘျးဘျးလီၤနီၤ လီၤဂာ်တလဲၤတဲတၢ်မ်နဲၣ်ကၠီၤကုန့ၣ် နီတတိၢ်ဘၣ်တဲဝဲ. သနာ်က့န့ၣ် ကွၢ်ဟ့ကွၢ်အီတၢ်ဒ်န့ၣ်လီၤမးနီၤ. ခဲန့ၣ်နၤ တဘူးတယံၤဖဲဖၠၣ်ဃၢၤန့ၣ်နီၤ ပှၤကုထီၣ်ဝဲဒၣ်ဘီသိၣ်နီၤ ပှၤဂဲၤဝဲဘီသိၣ်တၢ်အူတၢ်ပီ တၢ်အူတၢ်ပီသရၣ်အဖိခွါန့ၣ်တဲဝဲ. ပှၤဒွဲၣ်ထီၣ်က့ၤဝဲတနံၤဃီဃီန့ၣ် လၢထီၣ်ယ့ၢ်လီၤနီၤ ပှၤတဝီလၢန့ၣ်နၤ စးထီၣ်ဖဲန့ၣ် ပှၤဒူဖိတဝီဖိဘၣ်န့ၣ်နီၤ ဟးဝ့ၢ်ဟးဝီၤလၢသံၣ်ပူၤပှၢ်ပူၤမးတဘူၣ်လီၤတဲဝဲ. ပျံၤတၢ်ဖုးတၢ်ဒီတဝီလီၤနီၤ သီခါမ်နဲၣ်နီၤ မ်နဲၣ်ကၠီၤကုန့ၣ် ကဘၣ်လူၤတဲက့ၤဝဲနီၤ. သုတၢ်ဖံးတၢ်မၤန့ၣ်နီၤ မ့ၢ်အိၣ်န့ၣ်လဲၤဟီ တဘၣ်နီတမံၤဘၣ်နီၤ. ဘၣ်မနုၤဃိလဲၣ် တၢ်သ့ၣ်တဖၣ်အံၤနီၤ အခါမ့ၢ်ဘၣ်န့ၣ် အကျဲဒီးကစၢ်န့ၣ် အလီၤမၢ်တၢ်တၢ်လီၤနီၤ ဘၣ်ကိၢ်ဘၣ်ဂီၤတဂ့ၤ. ခဲန့ၣ်နၤ လူၤတဲဝဲဟံၣ်ဖျၢၣ်ဘၣ်ဖျၢၣ်နီၤ ဟးအိၣ်တကိးဝဲဒၣ်တကးမုၢ်တကးခွါဟံၣ်ဖျၢၣ်ဘၣ်ဖျၢၣ်လီၤန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ ပှၤပျံၤတၢ်ဖုးတၢ်လီၤစှၤကယီကယီတဲဝဲ. ပှၤကညီလၢပျံၤတၢ်ဒိၣ်သ့ၣ်တဖၣ်ဒုးအိၣ်ဝဲဖဲဟံၣ်နီၤ လဲၤဝဲဃုအီၣ်ဃုအီတဘူးတယံၤဒ်န့ၣ်လီၤတဲဝဲ. ပှၤအိၣ်ဝဲန့ၣ်တဘျုးသီညါနီၤ ပှၤတၢ်အူတၢ်ပီသရၣ်တဂၤန့ၣ်နၤ ပှၤဝဲမၤလီၤတၢ်သ့တၢ်ဘၣ်လံတဲဝဲ. တၢ်တနံၤန့ၣ်နီၤ ဝဲမၤထီၣ်တၢ်သ့ၣ်တဖၣ်ဘၣ်လီၤ ဝဲတဲထီၣ်ပှၤပျဲၢ်ဒ်လဲၣ်. ကဲပျဲၢ်ဧၢ, ဒီးမ့ၢ်ဘၣ်တဲလၢဖုတနီၤ ကဲဒုးသးဖိခွါတဂၤဒုး သးဟ့ၣ်အီၤတၢ်သ့တၢ်ဘၣ်ဒီးမုၢ်မနီၢ်လီၤ. သနာ်က့န့ၣ်နၤ သီခါတဖၣ်အံၤအိၣ်ကျီဒီးတၢ်သ့တၢ်ဘၣ်ဒီးတဲတဘၣ်ဘၣ်. သီခါတဖၣ်အံၤတၢ်သ့တၢ်ဘၣ်မ့ၢ်တအိၣ်ဘၣ်ဒီး လၢမနၤကဒုးဘၣ်လီၤကစံၣ်ဖျိးဖးယံာ်လံမ့ၢ်နီၤ. သနာ်က့ဘၣ်တနၤန့ၣ် ကစံၣ်ဖျိးဖးယံာ်လံ. အဝဲတုၤလၢသးဖိခွါဘၣ်မၤတန့ၢ်ဘၣ်ဒီး ပှၤမ့ၢ်သးဒုးတၢ်သ့တၢ်ဘၣ်ဒုးအိၣ်ယဲၢ်, မ့ၢ်ကဘၣ်ဂဲၤကွၢ်နၤ, ကးကွၢ်အပျဲၢ်န့ၣ်ဝဲ. အပျဲၢ်န့ၣ်နၤ မၤသးစုကၠီၣ်စုကၠီၣ်တၢ်နာ်န့ၢ်အီၤတဒိၣ်လၢၤဘၣ်နီၤ. အပျဲၢ်န့ၣ်တဲထီၣ်ဒ်လဲၣ်, အပှၤ မၤမ့ၢ်သ့ဘၣ်မၤ, မၤမ့ၢ်တသ့ဘၣ်မၤတဂ့ၤ ရၣ်ဧၢနီၤ. ပှၤဝဲ တၢ်အဝဲဆၢမုၢ်လၢ်လၢအပျဲၢ်န့ၣ် ဟ့ၣ်ဆူၣ်ထီၣ်အသးသဟီနီၤ. တၢ်အၢတၢ်သီလၢအဝဲအဲၣ်ဒိးမၤန့ၣ် အဝဲဆၢမုၢ်လၢ်လၢအပျဲၢ်န့ၣ်နီၤ, ဟ့ၣ်ဆူၣ်ထီၣ်အဂံၢ်ဘါဒ်န့ၣ်နီၤ, မၤအီၣ်မၤအီၣ်ရၣ်တဘၣ်နီတမံၤဘၣ်ဒ်န့ၣ်နီၤ. သနာ်က့အပျဲၢ်န့ၣ် တုၤလၢတဲထီၣ်ဝဲတၢ်ဒ်န့ၣ်လီၤန့ၣ်နီၤ တကၠိဖိလီၤနၤဧၢ, တၢ်အူတၢ်ပီသရၣ်တဂၤန့ၣ်နီၤ တကဲထီၣ်လီၤတၢ်အူတၢ်ပီသရၣ်လီၤဝဲ. မ့ၢ်လီၤစ့ၤခီလီၤစ့ၤ, နဝံၣ်တကၠိနၤ နၢ်ဟူကၠိထီၣ်ဝဲလၢ တၢ်အူတၢ်ပီသရၣ်န့ၣ်ဟံၣ်န့ၣ်နီၤ. ပှၤပျဲၢ်ခံဂၤန့ၣ် ကိးပသူတၢ်မး, နကိးပသူဒီးကိးပသူ, ကိးပသူဒီးကိးပသူနၤဧၢနီၤ. ဝ့ၢ်ဝဲဒူဖိတဝီဒီးဆိကမိၣ်ထီၣ်ယဲလဲၣ် တၢ်အူတၢ်ပီသရၣ်ဟံၣ်ဒီးပျဲၢ်ကိးပသူညီတဘၢဘၢအံၤနၤ. တကၠိလီၤနၤဧၢ ပှၤဒူဖိတဝီဒီးကိးသးန့ၣ် ဖုလီၤကွၢ်ဝဲန့ၣ်, စံၣ်လီၤကွၢ်ဝဲန့ၣ်တဝဲ စံၣ်လီၤကွၢ်လီၤန့ၣ်နီၤ လီၤဂာ်ဒ်သိးလၢတၢ်အူတၢ်ပီသရၣ်န့ၣ်ဟံၣ်န့ၣ်နီၤ. သနာ်က့တၢ်အူတၢ်ပီသရၣ်န့ၣ် ညိလီၤလံတဝဲ, သူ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 နီၤ. သနာ်က့ ကအံၣ်ဝဲဖၠၣ်လီၤတဝဲ, စံၣ်ဝဲဖၠၣ်ဝဲလံနီၤ စံၣ်ဝဲလၢတဃာ်ကလၤလီၤ. ပှၤဒူဖိတဝီသ့ၣ်တဖၣ်န့ၣ်နၤ ထံၣ်ထီၣ်ဝဲဒ်န့ၣ်လီၤန့ၣ်နၤ ပှၤလဲၤမၤဘိးဝဲတဘူၣ်ဘၣ်နီၤ. တၢ်အူတၢ်ပီသရၣ်ဟံၣ်ဒီးပျဲၢ်ခံဂၤကိးပသူတၢ်မးလီၤဂာ်တၢ်သူသူဖုလီၤတဒုနၤ, ဟံၣ်ပူၤဒုးမ့ၣ်အူဖးဆါတက့ၤလီၤဘၣ်တဝဲ အိၣ်မးဘှ့ၣ်ယုာ်နီၤ. လီၤဂာ်ဒ်သိးလၢဖုဒါကစိးန့ၣ်နီၤ, လီၤဂာ်တၢ်ယွၤလီၤသီၣ်ကဲရဲၣ်ကဲရဲၣ်နီၤ ဒီးတၢ်လီၤကၠီၤသီၣ်တဝဲ, ဒ်သိးထံလီၤကၠီၤသီၣ်ပြးပြးဒ်န့ၣ်မးနီၤ. ခဲန့ၣ်ဘျီန့ၣ်နၤ ပှၤဒူဖိတဝီသ့ၣ်တဖၣ်န့ၣ် ကိးသးဒီးအူဒီးထၢလဲၤဝဲတဝီသးပှၢ်ဟံၣ်န့ၣ်တဝဲ, တဝီသးပှၢ်နၤ, တဝီသးပှၢ်နၤ နၢ်ဟူဧါ တၢ်ကိးပသူသီၣ်မကီးလၢ ဖုသရၣ်န့ၣ်ဟံၣ်န့ၣ်တဝဲ, ဒီးနၢ်ဟူမုၢ်, ဒီးဘၣ်မံၤမံၤဧါဒီး လဲၤကွၢ်ကွၢ်တဘျီနၤ, တၢ်အူတၢ်ပီသရၣ်ဖုသရၣ်ဟံၣ်န့ၣ် မ့ၢ်တၢ်ကဲထီၣ်သးဒ်လဲၣ် တဲတဘၣ်ဘၣ်. စးထီၣ်ဖဲအဖိခွါနီၤ လၢဂဲၤဝဲဘီသိၣ်တၢ်အူတၢ်ပီနီၤ သံတ့ၢ်ဝံၤအလီၢ်ခံန့ၣ်နၤ, အဟံၣ်ဖျၢၣ်မ့ၢ်တၢ်မၤသးဒ်လဲၣ် တဲတဘၣ်ဘၣ်တဝဲ, ဒီးကမံၤဧါဒီး မ့ၢ်တဝဲ ပှၤတဝီသးပှၢ်မၤတဘၣ်ဘၣ် ပှၤဒူဖိတဝီဒီး ဒူဒီးထၢနီၤ တဲလိာ်သးဘၣ်နၢ်ဘၣ်နၢ်လီၤနၤ ဝံၣ်ဧၢဧါနၤ, ဝဲတအံၤဝဲတၢ်အူတၢ်ပီသရၣ်ဟံၣ်န့ၣ် ဝးဝးနီၤ လဲၤထီၣ်ဝဲတနီၤ, ကွၢ်လီၤဝဲတၢ်အူတၢ်ပီသရၣ်န့ၣ်နီၤ အပျဲၢ်ခံဂၤန့ၣ် နကိာ်ပူၤညၣ်တဝဲ, ဒ်သိးဖီညၣ်ဝဲကိာ်ပူၤန့ၣ် တလဲၤကွၢ်နၤ ကွၢ်က့ၤဝဲ အဟၢဖၢန့ၣ် သဲဖးဝဲန့ၣ်ခံဂၤလၢာ်တဝဲ, သူၣ်ပှ့ၤကဖုယွၤလီၤဝဲဒ်န့ၣ် နအုၣ်သွံၣ်လီၤပှီၤယုတဝဲ ကွၢ်က့ၤဝဲလၢပကတဲမးကီးလးဒ့န့ၣ် တၢ်သွံၣ်မးတချၢတချၢနီၤ, ဝ့ၢ်တၢ်အူတၢ်ပီသရၣ်တထံၣ်လၢၤဘၣ်နၤ, တဝီသးပှၢ်ဒီးပှၤဒူဖိတဝီန့ၣ် တဲထီၣ်ဟ့ၣ်မၤဘိးတဂ့ၤ မၤဘိးတဂ့ၤ စံၣ်လီၤဆိ စံၣ်လီၤဆိတဝဲ, ပှၤဒူဖိတဝီဒီးတဝီသူၣ်က့သးပှၢ်န့ၣ် စံၣ်လီၤဝဲန့ၣ် နတဘျီဃီလဲၤထီၣ်လၢဖၠၣ်န့ၣ်ဝဲ လဲၤထီၣ်လၢဖၠၣ်လီၤန့ၣ် ဘၣ်လၢမိၢ်နဲၣ်ကၠီၤကူန့ၣ် သ့ၣ်ညါဝဲလီၤနီၤ, တယိၣ်စီၤလၢတသ့ၣ်ညါဘၣ်တဲဝဲ, ခဲဘျီန့ၣ် တဝီသးပှၢ်ဒီးပှၤဒူဖိတဝီလဲၤထီၣ်ကိးဝဲဒၣ်မိၢ်နဲၣ်ကၠီၤကူန့ၣ်, မိၢ်နဲၣ်, မိၢ်နဲၣ်နၤ, ဘၣ်လီၤတကးကံတဲဝဲ, လဲၤကွၢ်ကွၢ်တဘျီ, လၢဖုသရၣ်တၢ်အူတၢ်ပီသရၣ်ဟံၣ်န့ၣ်နီၤ သနာ်က့န့ၣ် မ့ၢ်တၢ်ကဲထီၣ်သးဒ်လဲၣ်တဲတဘၣ်ဘၣ်တဲဝဲ, လီၤပျံၤလီၤဖုးကွၢ် မၤတဘူၣ်ဘၣ်, နဝဲဒုး တဲနၤဒုးတဲနၤထီၣ်ဘၣ်လီၤဘၣ်တဲဝဲ ဒီးကလဲၤကွၢ်ကွၢ်တဘျီဝဲနၤ, မိၢ်နဲၣ်ကၠီၤကူဒီးဝံထီၣ်ဝဲဒီးထၢနီၤ, ကူဘၣ်ထီၣ်ဝဲတၢ်ဘီမုၢ်မုၢ်နီၢ်နီၢ်လီၤန့ၣ်နီၤ စံၣ်လီၤဝဲကယီကယီယီတဲဝဲ, ကဲလီၤဃီၤလၢတၢ်အူတၢ်ပီသရၣ်ဟံၣ်လီၤန့ၣ်နီၤ လဲၤထီၣ်ဝဲန့ၣ်နၤ, တဲထီၣ်က့ၤဝဲဒၣ်တဝီသးပှၢ်န့ၣ်, အဝဲတပာ်ယါတသ့ဘၣ်တဝီသးပှၢ်နီၤ, ပာ်အီၤဘံၣ်ဘံၣ်ဘၢဘၢနီၤ သနာ်က့န့ၣ်နီၤ လဲၤထီၣ်ယီၤလၢဖၠၣ်ကတီၢ်ထံးန့ၣ်နီၤ, ဖဲပှၤကုၢ်ဝဲဘီသိၣ်တဒုန့ၣ်အလီၢ်န့ၣ် မ့ၢ်ပှၤဒူဖိတဝီထီၣ်ယီၤဝဲန့ၣ်တဲဝဲ ပှၤဝဲတဲထီၣ်ဝဲဘၣ်နၢ်ဘၣ်နၢ်လီၤန့ၣ်နီၤ ဝဲထွါကစီဝဲတၢ်သွံၣ်တၢ်သံလီၤ ဝဲဘိထီၣ်ဝဲမုၢ်နီၢ်နီၢ်န့ၣ် ဝဲလဲၤထီၣ်ယီၤလၢဖၠၣ်ခီၣ်ထံးတဲဝဲ, ပှၤလဲၤထီၣ်ယီၤတုၤလၢဖၠၣ်ခီၣ်ထံးလီၤန့ၣ်နီၤ, ခဲန့ၣ်ဘျီန့ၣ်နၤ တဘိးတယံၤဘၣ်ဘျီန့ၣ် တဲဝဲနီၤ ပှၤညိလီၤလံနၤဧၢ, ဖဲတဘိးတယံၤဖၠၣ်ကတီၢ်ထံးန့ၣ် ပတၢ်ဒုဒုန့ၣ်လဲၣ် တဲတဘၣ်ဘၣ်နၤ, ဝ့ၢ် မဲာ်သၣ်အိၣ်မးဂီၤအိၣ်နၤ ခိၣ်ဖုရူနၢ်ဖးရၢ်နၤတဲဝဲ, နမ့ၢ်ကွၢ်ဝဲမဲာ်သၣ်တဘ့ၣ်န့ၣ် လီၤပျံၤလီၤဖုးဝဲဒ်န့ၣ် နတလီၤဆီဒီးတၢ်ဝံတၢ်နါဒီးတကးဘၣ် တဲဝဲ, နာ်က့သ့ၣ်န့ၣ်နီၤ မ့ၢ်ကွၢ်ဝဲလၢအကူအကၤနီၤ အကူတၢ်ကၤန့ၣ်နီၤ လီၤဂာ်ဒီးတၢ်အူတၢ်ပီသရၣ်န့ၣ် ကူအကၤလီၤနီၤ, ဝ့ၢ်တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ်နီၤ ပာ်လီၤဝဲပှၤကၠိလီၤန့ၣ် ဆိးမးလီၢ်ခံရီၤနၤ ဝ့ၢ်မိၢ်နဲၣ်ကၠီၤကူဧၢ မၤစၢၤ မၤစၢၤနီၤ ပျံၤတၢ်ဖုးတၢ်လၢာ်လံတဲဝဲ မိၢ်နဲၣ်ကၠီၤကူန့ၣ် ဒုးနဲၣ်ဝဲဒီးအစုန့ၣ်နီၤ နတဘၣ်ဟဲမၤဘိးပှၤဒူဖိတဝီဖိနီတဂၤတဂ့ၤနီၤ အခါအံၤန့ၣ်နီၤ နမ့ၢ်သရၣ်တဂၤလၢနဝံထီၣ်နါထီၣ်ဖးယံာ်လံနီၤ နမၤသံပှၤဒူဖိတဝီဖဲအံၤနၤတဘျုးဂၤညါတဲဝဲ, သနာ်က့န့ၣ် နမၤအၢမၤသီတၢ်ပှဲၤန့ၣ်ကဲလံနီၤ အဝဲအံၤနလိၣ်ထီၣ်နဂ့ၤထီၣ်ဧါနီၤ မ့တမ့ၢ်န့ၣ် သးကဘၣ်မၤဟးဂီၤနတၢ်သ့တၢ်ဘၣ်အိၣ်လၢနလိၤသ့ၣ်တဖၣ်အံၤဧါ သးမ့ၢ်ဘၣ်မၤဟးဂီၤနတၢ်သ့တၢ်ဘၣ်အိၣ်လၢနလိၤသ့ၣ်တဖၣ်အံၤနီၤ သးမၤဟးဂီၤန့ၢ်လီၤ. အဝဲအံၤန့ၣ်နီၤ နကဘၣ်ပီၢ်ယၢ်လီၤက့ၤနသးနီၤ ဘၣ်ဃးလၢနမၤတၢ်အၢတၢ်သီသ့ၣ်တဖၣ်န့ၣ် သနာ်က့န့ၣ် မၤလီၤတဂ့ၤနီၤ နတူၢ်လိာ်ယၤဘၣ်ကသ့ဧါနၤ. ပှၤ ဝဲတရူးခိၣ်သၣ်ဃံဆဲးမုာ်ထီၣ်သးနၤဧၢ, နတၢ်သံတၢ်ဘၣ်ကအိၣ်ထဲလဲၣ် နပျးလီၤကွၢ်နတၢ်လၢ်ဖိဒံးနၤ, နပျးလီၤတၢ်လၢ်ဖိနီၤ မ့ၢ်တသ့တဘၣ်ဘၣ် မ့ၢ်တနၢၤယၤဘၣ်န့ၣ် အဝဲအံၤကအီၣ်သူအီၣ်ကလီနၤလီၤ, ကအီၣ်သူအီၣ်ကလီနၤလီၤနၤ. တဝီသးပှၢ်ဒီးပှၤဒူဖိတဝီဖိန့ၣ် တဲတဂ့ၤနၤ ဘၣ်နီၢ်နီၢ်က့ၤလီၤ ကၠံလၢဟံၣ်န့ၣ် ပ့ၤက့ၤကရဲၣ်ထီလၢဟံၣ်ဖိတနီၤလီၤဝဲ. ခဲန့ၣ်ဘျီန့ၣ်နၤ မ်နဲၣ်ကၠီၤကုန့ၣ်နီၤ ထုးထီၣ်ဝဲတၢ်ဘီက့ၤတက့ၢ်လၢသီခါဖးဒိၣ်နီၤ, တချုးဘၣ်ဒီးမိၢ်ဝၤတဲတ့ၢ်အီၤ တၢ်ဘီတဘ့ၣ်န့ၣ်တဲဝဲ. ပှၤတၢ်ဒုးန့ၣ်နၤဧၢ, ဟဲကံၣ်မးဆီဆီဆီနၤဧၢနီၤ, အဝဲအံၤကအီၣ်သူအီၣ်ကလီနၤလီၤ, ပာ်ဖျါထီၣ်က့ၤနတၢ်သံတၢ်ဘၣ်န့ၣ်တဲဝဲ. ဟဲဝဲတဘိးတယံာ်ဘၣ်လီၤန့ၣ်နီၤ မ်နဲၣ်ကၠီၤကုန့ၣ် ရိးထီၣ်ဝဲဒၣ်ပကတဲမးနီၤ, တၢ်သံတၢ်ဘၣ်လၢသီခါဖးဒိၣ်ဟ့ၣ်အီၤလီၤန့ၣ်နၤ ကွံာ်ဃီၤဝဲတၢ်ဘီက့ၤတက့ၢ်န့ၣ်နီၤ, တၢ်ဘီက့ၤတက့ၢ်န့ၣ် ယူၤထီၣ်လံတဲဝဲ. တၢ်ဘီက့ၤတက့ၢ်န့ၣ် ယူၤယူၤယူၤနၤဧၢနီၤ, လၢယူၤလီၤန့ၣ်နီၤ ပှၤတၢ်အူတၢ်ပီသရၣ်ဝံနါန့ၣ် ကွၢ်ထံတၢ်လီၤနၤဧၢတဲဝဲ. ဖဲတၢ်အူတၢ်ပီသရၣ်ကွၢ်ထံတၢ်ဆၢကတီၢ်န့ၣ်နီၤ ပှၤမ်နဲၣ်ကၠီၤကုန့ၣ်နီၤ ဆ့ၣ်နီၤဝးက့ၣ်လီၤရိးလီၤနီၤ, ရိးရိးနၤ တၢ်ဘီက့ၤတက့ၢ်နၤဧၢ ယူၤဝဲယူၤဝီဝဲန့ၣ်နၤ, ပှၤတၢ်အူတၢ်ပီသရၣ်ဝံနါန့ၣ် ကွၢ်ဝဲလီၤတူၢ်လီၤဆီအံၤနၤ, အ့ဟ့ လၢဃၢၤဝဲနၤ နဲၣ်ဖိတဖၣ်န့ၣ် တၢ်သံတၢ်ဘၣ်မူနီၢ်မူနၤ, အ့ဟ့နၤ အဝဲကအီၣ်လီၤဝဲကအီၣ်လီၤတဲဝဲ, ပှၤနီၢ်ထံလီၤနၢ်ထံလီၤတဲဝဲ. ဟဲဝဲတချုးတုၤမ်နဲၣ်ကၠီၤကုဒီးဘၣ်န့ၣ်နီၤ တၢ်ဘီဘ့ၣ်ဖျီၣ်တအံၤအီၤဒ်န့ၣ်နၤ, ကိးပသူလံနၤဧၢနၤ, တၢ်အူတၢ်ပီသရၣ်ဝံနါတဲဝဲ, ကိးပသူဒီးကိးပသူ ကိးပသူဒီးကိးပသူနၤဧၢ, ကိးပသူတကဲတကီလီၤန့ၣ်နၤ အိၣ်မးဘှ့ၣ်ယုၢ်တဲဝဲ. ဖဲအိၣ်ဘှ့ၣ်ယုၢ်ဆၢကတီၢ်န့ၣ်နီၤ မ်နဲၣ်ကၠီၤကုန့ၣ် တဲဝဲတဝီသးပှၢ်န့ၣ် ကဲတဝီသးပှၢ်နီၤ လဲၤဟံးန့ၢ်က့ၤ ယတၢ်ဘီက့ၤတက့ၢ်န့ၣ်နီၤ, နတပျုာ်ကၠီတစဲးဖိနီၤ ချံးအီၣ်န့ၢ်ယၤမူနီၢ်နီၢ်လီၤန့ၣ် ဟးက့ၤပာ်လီၤဖဲခီၣ်ထံးအံၤတဲဝဲ. ပှၤကဲလီၤန့ၣ်နၤ တဝီသးပှၢ်န့ၣ်နီၤ လဲၤဟံးန့ၢ်ဝဲတၢ်ဘီတဘ့ၣ်န့ၣ် ချံးထီၣ်ဝဲမူနီၢ်နီၢ်လီၤန့ၣ် ကွၢ်လီၤက့ၤဝဲဒ်အုၣ်အုၣ်ဒီးတၢ်အူတၢ်ပီသရၣ်န့ၣ် ကဲထီၣ်ဖးဆါတုၤကဲလီၤလံတဲဝဲ. လီၤကမူၣ်ကဖ့ဝဲဖဲန့ၣ်ဘျီဃီပြးန့ၣ်တဲဝဲ. ခဲလီၤန့ၣ်နၤ တဝီသးပှၢ်န့ၣ် ကိးပူအီၤ မၤယဲလီၤထံၣ်ဘၣ်နီတဘျီဘၣ် တၢ်ကါအံၤတဲဝဲ. ခဲန့ၣ်ဘျီန့ၣ်နီၤ တၢ်အူတၢ်ပီသရၣ်ဝဲလဲၣ်နီၤ တဝီသးပှၢ်န့ၣ်တဲဝဲ ဟးက့ၤဟ့ၣ်လီၤက့ၤဝဲဒၣ် မ်နဲၣ်ကၠီၤကုတၢ်ဘီဖဲအမဲာ်ညါလီၤန့ၣ် မ်နဲၣ်ကၠီၤကုန့ၣ် ဂဲၤထီၣ်ဝဲကယီကယီကယီ, နထံၣ်ဘၣ်လံတမ့ၢ်ယၤ တဝီသးပှၢ်တဲဝဲ. ထံၣ်ဘၣ်လံ, ထံၣ်ဘၣ်လံ ထံၣ်ဘၣ်လံ မ်နဲၣ်ဧၢတဲဝဲ. ဘၣ်ဃးလၢသီဘူသီခါဟဲလၢညါသ့ၣ်တဖၣ်န့ၣ်ဒံးဧါ, မ့ၢ်ဝဲတၢ်အူတၢ်ပီသရၣ်ဝံနါဂၤအတၢ်ဖံးတၢ်မၤ အတၢ်ရဲၣ်တၢ်ကျဲၤလီၤနီၤ, တမ့ၢ်တၢ်ဂ့ၢ်နီတမံၤဘၣ်. ပှၤအိၣ်ဖျဲၣ်တဘူၣ်ဘၣ်န့ၣ်နီၤ ပှၤထံၣ်ဘၣ်ခီဖျိလၢ သီခါသ့ၣ်တဖၣ်န့ၣ်နီၤ ခီဖျိလၢပကတဲမးနီၤ တၢ်လဲၤခီဖျိစှၤ မ့ၢ်သီခါလၢအထိးစံးလၢယါနာ်က့သ့ၣ်န့ၣ်နီၤ အဝဲပကတဲမးဒ်သိး သံလၤတကျၢၤဒိၣ်ဒိၣ်ဘၣ်မ့ၢ်နီၤ, တၢ်သ့ၣ်တဖၣ်အံၤဂဲၤဝဲနီၢ်စံၣ်ဝဲမၤပျံၤမၤဖုးဝဲညီကၣ်က့ၤလီၤနီၤ. သနာ်က့န့ၣ်နၤ မၤတဘၣ်ဘၣ်အံၤ တၢ်ကဲထီၣ်သးဒ်လံ. အဝဲအကမူၣ်ကဖ့သ့ၣ်တဖၣ်န့ၣ်နီၤ ကဘၣ်ကုၢ်ထီၣ်ဃုာ်ဒီးအပျဲၢ်ခံဂၤအံၤလီၤနီၤ. ခဲန့ၣ်ဘျီန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ တနၤဃီဃီန့ၣ် ပှၤတပာ်ဝဲသ့ၣ်လၢၤဘၣ်မ့ၢ်နီၤ. ပှၤကုၢ်ထီၣ်က့ၤဝဲဒၣ်တၢ်အူတၢ်ပီသရၣ်အကမူၣ်သ့ၣ်တဖၣ်န့ၣ်မ့ၢ်နီၤ, တၢ်အူတၢ်ပီသရၣ်ဝံနါတဂၤန့ၣ်ဝဲ ဒီးပျဲၢ်ခံဂၤန့ၣ် တဲဝဲပှၤတလၢလၢအူအီၣ်ကလၢာ်န့ၣ်နၤ ပှၤအိၣ်ဒီးတၢ်သံတၢ်ဘၣ်ဒီးတၢ်အူတၢ်ပီမ့ၢ်ပှၤ မၤသးနကုၢ်ဘၣ်ဖးကီယ့ၣ်တဲဝဲ. မ်နဲၣ်ကၠီၤကုန့ၣ်နီၤ အူသူၣ်လီၤဝဲရိးထီၣ်ဝဲတဖျါဖိလီၤနီၤ, ပှၤကုၢ်လၢာ်က့ၤလီၤတကၠိၢ်လီၤ. တကၠိၢ်ပှၤကုၢ်လၢာ်လီၤန့ၣ်နီၤ မ်နဲၣ်ကၠီၤကုန့ၣ် တဲဝဲကဲအဝဲဘၣ်မၤဘူၣ်မၤဘါန့ၢ်အတၢ်ယံၤမ့ၢ်နီၤ, သနာ်က့ဒီးမၤတဘၣ်ဘၣ်. အဝဲဒီးအိၣ်ဖဲန့ၣ်တဝီဒီး မ့ၢ်ဝဲဒၣ်နီၤတဝီဖိတဂၤဒီး ယဲၢ်လီၤတဝီသးပှၢ်နီၤ အဝဲပကဘၣ်နဲၣ်က့ၤကျဲလီၤနီၤ. တဝီသးပှၢ်န့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ မၤဘူၣ်မၤဘါနီၣ်န့ၢ်ဝဲတၢ်အူတၢ်ပီသရၣ်ဝံနါဂၤန့ၣ်ဒီးအဖိနီၤ, ဒီးပျဲၢ်ခံဂၤန့ၣ် တဲဝဲပှၤမၤဘူၣ်မၤဘါဒီး ပှၤဖံးဝဲလဲၣ်နီၤ, သီခါပကတဲမး အဝဲနဲၣ်ကၠီၤကုန့ၣ်နီၤ, နဲၣ်ဝဲအကျဲမူနီၢ်နီၢ်လီၤနီၤ, လၢခံဒီးပှၤနဲၣ်က့ၤကျဲမတၤလီၤန့ၣ် တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်တဲဝဲ. စးထီၣ်ဖဲန့ၣ်နၤ ပှၤသံသံဃဲနီၤ. ခဲလီၤဒီးပှၤရိးက့ၤဝဲတၢ်အူတၢ်ပီသရၣ်ဝံနါအဟံၣ်အဃီန့ၣ်ဝဲ ပှၤဒွဲၣ်ထီၣ်က့ၤဘျီန့ၣ်နီၤ, ပှၤတလဲၤသူၣ်လၢအဟံၣ်ဘျီန့ၣ် ပှၤတလဲၤသူၣ်လၢအဟံၣ်လီၢ်နီတဂၤလၢၤဘၣ်တဲဝဲ. လၢခံမ်နဲၣ်ကၠီၤကုန့ၣ်နီၤ အိၣ်ဝဲဖဲဖံယါလွဲၢ်လီၤနီၤ, တလဲၤတၢ်က့ၤတၢ်နီတကၠိၢ်လီၤတဲဝဲ. ယံာ်ထီၣ်ယံာ်ထီၣ်လီၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ နာ်အီၣ်အီၤတုၤလီၤတီၤလီၤလံနၤ ပှၤသူၣ်ဒိၣ်ထီၣ်ဝဲဖံယါတဲဝဲ. လၢခံလီၤပှၤဒူဖိတဝီဖိအါထီၣ်ယံာ်နီၤ လၢခံဒီးပှၤကးနဲၣ် ပှၤကးတပှဲၤအါထီၣ်ယံာ်တဲဝဲ. စးထီၣ်ဖဲလီၤန့ၣ်နီၤ မ်နဲၣ်ကၠီၤကုန့ၣ်နီၤ ဆ့ၣ်နီၤအီၣ်ဖၠၣ်ကၠီထဲးဝဲဒၣ်ဖဲတဝီတဖျၢၣ်န့ၣ်လီၤနီၤ. OK ဒီပုၢ်ဝဲၢ်နီၤ, သနာ်က့ဘၣ်ဃးလၢတၢ်တဲနီၢ်ကီၢ်သ့ၣ်တဖၣ်အံၤနီၤ, သနာ်က့မ့ၢ်ဧါတမ့ၢ်ဧါဒုးတဲတဘၣ်ဘၣ်နီၤ, သနာ်က့ဒီးမ့ၢ်တနာ်ဘၣ်ပာ်လၢတၢ်တဲမုာ်နၢ်ဒီးဝံၤလီၤနီၤ. ဘၣ်မနုၤအဃိလဲၣ် ပှၤဆှၢန့ၢ်ပှၤယါအံၤဒီး ပကဘၣ်တဲဒ်အံၤလီၤနီၤ. ဒ်သိးတဲတ့ၢ်သုလီၤနီၤ, တနံၤညါလီၤတူၢ်လီၤဆီတအိၣ်နီတမံၤဘၣ်နီၤ, အိၣ်ဒၣ်ပှဲၤလီၤ တဲဒၣ်မ့ၢ်လီၤတူၢ်လီၤတဲ မ့ၢ်ဘုးတံၢ်ဘုးတၢ် လဲၤသးမ့ၢ်ဘျ့စီဝဲန့ၣ်နီၤ ဃ့ဝံသးစူၤပှၤဒိကနၣ်ဖိကိးနံၤနီၢ်ဂၤဒဲးနီၤ, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်နီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. တၢ်ဘျုး.